ကဲ ကဲ ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါတနံၤညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီး ပကဟဲတဲပျးဂ့ၤ တမူတကိးမုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢနတဲတၢ်တဲလၢအသီတဖျၢၣ်ဒီး ကနၣ်မ့ၢ်မုာ်ဒီး လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယ့ၤနီၤ. ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢ တဲဖိၣ်ဃဲတခိးဖျိနီၤ, ဖိၣ်ဃဲတခိးဖျိ, ဖိၣ်ဃဲတခိးဖျိဒီး ကစီၤပၤဖိမုၣ် ဒီးမ့ၢ်တၢ်တဲဖျၢၣ်ဒီးနီၤ အဂ့ၢ်အကျိၤဒီးကမၤသးဒ်လဲၣ်နီၤ, တမူတကိး မုၢ်ဂၢ်ဖါတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒီးနီၤ ပတမၤယံာ်မၤနီၢ်ပသးလၢၤဘၣ်. ပကလဲၤညီလၢနတဲ ဖိၣ်ဃဲတခိးဖျိအဂ့ၢ်အကျိၤလီၤနီၤ. ပှၤနီၤ ပှၤတဲစိၤဝဲဒၣ်လၢခံလၢညါန့ၣ်တဘျီနီၤ, လၢနတဲသဝီန့ၣ်အိၣ်ဝဲဒၣ်တဖျၢၣ်ယ့ၤနီၤ, လၢသဝီပူၤန့ၣ် အိၣ်ဒီးဝဲဒၣ်ဒီးကစီၤပၤအခူအဝ့ၢ်န့ၣ် လီၤဘီလီၤမုၢ်န့ၣ် အိၣ်ဝဲဒၣ်တဖျၢၣ်ယ့ၤနီၤ. တၢ်လၢကစီၤပၤတဂၤန့ၣ်ဒုး အိၣ်ဒီးဝဲဒၣ်ဒီးအဖိမုၣ်န့ၣ်နွံဂၤနီၤ. အဖိမုၣ်နွံဂၤန့ၣ် ဒိၣ်တၢ်ဒုးဂ့ၤသံဝဲဂီၤ တလီၤဆီဒီးနတဲမုၢ်ဃးမုၢ်ဘၣ်နီၤ. လၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးဖိၣ်ဃဲအိၣ်တဂၤယ့ၤနီၤ. ဖိၣ်ဃဲတဂၤန့ၣ်နီၤ လၢခီၣ်ထံးန့ၣ် အိၣ်ဝဲဒၣ်ဖဲဒူပူၤသဝီပူၤန့ၣ်လီၤ. လၢနတဲဒူဖိသဝီဖိန့ၣ်နီၤ ကွၢ်တမုာ်ဘၣ်ဒီး ဝဲနီၢ်စံၣ်ကွံာ်ဝဲဒီးနီၢ်ဟးကွံာ်ဝဲနီၤ. လၢခံန့ၣ်နီၤ ဖိၣ်ဃဲန့ၣ် ဘၣ်က့ၤအိၣ်ဝဲဒၣ်ဒ်သိးလၢနတဲထံကွၢ်ခံန့ၣ် ဖိၣ်ဃဲဒုးအိၣ်ဝဲတဂၤလီၤနီၤ. အမိၢ်တအိၣ်ဘၣ် အပၢ်တအိၣ်ဘၣ်နီၤ ဒီပုၢ်ဝဲၢ်န့ၣ်တအိၣ်ဝဲနီတဂၤဘၣ်နီၤ. ဖိၣ်ဃဲန့ၣ်ဒုး ဖံးတၢ်မၤတၢ်တအိၣ်ဝဲ ဘၣ်ဟးတူၢ်ငါလဲၤအီၣ် ဟးကျီသ့ၣ်မုၢ် ဟးဆါသ့ၣ်မုၢ်န့ၣ်နီၤ ဟးမၤစၢၤဝဲတၢ် မၤဝဲဒၣ်ဒ်န့ၣ်လီၤနီၤ ဖိၣ်ဃဲန့ၣ် ဖိၣ်ဃဲန့ၣ်နီၤ ပှၤဝဲဖံးတၢ်မၤတၢ်ဖဲန့ၣ်န့ၣ်ဒုး မၤဝဲနတဲအီၣ်ဝဲတနံၤဂီၢ်တနံၤဂီၢ်န့ၣ်နီၤ ဒ်သိးလၢနတဲဖိၣ်ဃဲတဂၤန့ၣ်နီၤ ဖဲအတ့ထီၣ်ဒဲကပိာ်ကပၤန့ၣ် အိၣ်ဒီးဝဲဒၣ်ဒီးနတဲတခိးမံၤ ဖးဒိၣ်ဖဲန့ၣ် အိၣ်ဒီးဝဲတထူၣ်ယ့ၤနီၤ တၢ်လၢတခိးမံၤတထူၣ်န့ၣ်ဒုး ပှၤ ဖဲန့ၣ်ဆၢကတီၢ်န့ၣ် ဘၣ်ယၤလၢနတဲအသၣ်ဒီးနီၤ ပှၤသၣ်အီၤလံယ့ၤနီၤ ပှၤဖိၣ်ဃဲန့ၣ်ဒုး နတဲဘၣ်တနံၤန့ၣ်နီၤ ဝဲကွၢ်ဒၣ်လၢတခိးတခိၣ်န့ၣ် ထိၣ်ဖိလံၣ်ဖိန့ၣ် ဟဲအီၣ်ဝဲတၢ်ဂ့ၤမးနီၤ ပှၤအကစၢ်ဒုးနီၤ ကအီၣ်ဝဲဒၣ်နီၤ ပှၤထီၣ်ဝဲတမုာ်နီၤ ဒ်သိးလၢနတဲတၢ်တနံၤန့ၣ် ဝဲလဲၤမံနီၤဝဲဒၣ်သးလၢ နတဲ တခိးထူၣ်တထူၣ်န့ၣ်အဖီလာ်န့ၣ်နီၤ ဝဲမံနီၤဝဲဒၣ်ဖဲန့ၣ်ဃဲ ဝဲခိးအီထီၣ်ဝဲဒၣ်ဒီးအခၣ်န့ၣ်နီၤ ပှၤ ဝဲအိၣ်ခိးဝဲဒၣ်ဒ်သိးလၢနတဲတခိးသၣ်န့ၣ်နီၤ အတၢ်ကလီၤတဲာ်န့ၢ်အီၤန့ၣ်နီၤ တၢ်မ့ၢ်တလီၤတဲာ်လိၤလိၤကိာ်ပူၤဘၣ်န့ၣ်နီၤ ဝဲတအီၣ်ဝဲဒၣ်ဘၣ် တၢ်လၢဖိၣ်ဃဲတဂၤန့ၣ် ဝဲအိၣ်ခိးအိၣ်ခိးဖဲန့ၣ်န့ၣ် ဒီနံၤလံန့ၣ် တခိးသၣ်န့ၣ် တလီၤတဲာ်နီတဖျၢၣ်ဘၣ်နီၤ လီၤတဲာ်ဒုးလီၤတဲာ်နီၤ လီၤတဲာ်န့ၣ်တဝၢ်လၢကိာ်ပူၤနီတဖျၢၣ်ဘၣ်နီၤ ပှၤဖိၣ်ဃဲဒုးဆိကမိၣ်အ့ဟ့ၣ်နီၤ ယဟဲမံနီၤတၢ်ဒီနံၤကျၢၤလံဒီး တခိးသၣ်ကျါဒီးလီၤတဲာ်ဒီးတဘၣ်လၢယကိာ်ပူၤနီတဖျၢၣ် ပှၤမ့ၢ်တဘၣ်ဒီး ယတအီၣ်ဘၣ်နီၤ အိၣ်ခိးအိၣ်ခိးဝဲမုၢ်ဘၣ်နီၤ မုၢ်ဘၣ်တဘျီညါနီၤ ဝဲက့ၤအိၣ်ဒီးလၢအဒဲန့ၣ် က့ၤဖီအီၣ်မ့ၤဖီအီထံ အီၣ်မ့ၤအီထံဝံၤ ဝံၤဒီးဖိၣ်ဃဲန့ၣ်မံဝဲနီၤ ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်ဒုး ပှၤဖိၣ်ဃဲန့ၣ်မၤဝဲဒ်သိးကန့ၣ်နီၤ ဝဲလဲၤမံနီၤဒီးဖဲနတဲ တခိးမံၤဖးဒိၣ်တထူၣ်န့ၣ်အဖီလာ်န့ၣ်နီၤ ဝဲမံနီၤဝဲဒၣ်ဖဲန့ၣ်ဃဲ ခိးကွၢ်တၢ်လၢနီၤ တခိးသၣ်ဒီးနီၤ အသၣ်လီၤလီၤဒီးကလၢာ်လီၤဒီးအံၤဒုး မၤကၢ်လဲၣ်တဲဝဲ ပှၤအိၣ်တ့ၢ်က့ၤမါတဖျၢၣ်ဒီးနီၤ ပှၤဖိၣ်ဃဲဒုး အံၤတဲဝဲသးကအိၣ်ခိးဖဲလီၤနီၤ ပှၤတဲဝဲမံနီၤအိၣ်ဝဲဒၣ်တကၠိဖိဒီးနတဲ ထိၣ်တဘ့ၣ်နီၤ ဟဲကၠီၤတဲာ်ဝဲဒၣ်ခိၣ်မဲာ်န့ၣ် ခရၣ်ဒံးဂီၤန့ၣ် ပလီၤတဲာ်ဝဲထံဂီၤန့ၣ် လၢနတဲဖိၣ်ဃဲန့ၣ်အကိာ်ပူၤန့ၣ်နီၤ ပှၤဖိၣ်ဃဲတဲ အ့ ဒီးဆိကမိၣ်သးဒီးတဲဝဲ ကအိၣ်ခိးအီၣ်မးလၢအကစၢ်လီၤတဲာ်ဒီး ပှၤထိၣ်ဖိလံၣ်ဖိမၤလီၤတဲာ်ယါဒီး တအီၣ်ဘူးတအီၣ်တံၢ်လၢၤဘၣ်နီၤ ဝဲ န့ၢ်ဝဲတခိးသၣ်ဖျၢၣ်န့ၣ်နီၤ ပှၤ ဝဲထူဖံးဝဲဖံးဖံးဖံး ဝဲနထီၣ်ဝဲဒၣ်ဒီးနတဲ ဒီးတၢ်ခိၣ်ထီန့ၣ် ကွဲကွဲကွဲဝဲန့ၣ် ပှၤ ဝဲကၢလီၤဝဲဒၣ်လၢနတဲထံကျိပူၤန့ၣ်နီၤ ဒ်သိးလၢနတဲကစီၤပၤအဖိမုၣ်နွံဂၤန့ၣ် နဘၣ်ဒီးလၢနတဲမုၢ်ဟါလီၤန့ၣ်နီၤ ဟဲလီၤဒၢးထံဒၢးနိ ဟဲလီၤအီလုၢ်ထံယၢ်ဒီး ဟဲလီၤဝဲဒ်သိးလၢနတဲထံကျိတဘိန့ၣ်နီၤ ဒ့ဝဲဒၣ်ထံန့ၣ် မ့မ့ၢ်လၢနတဲအဒီပုၢ်ဝဲၢ်မုၣ်အနီၢ်ဃုဂၤန့ၣ်နီၤ ဒ့ဝဲဒၣ်ထံတဝံၤလံနီၤ အိၣ်တ့ၢ်က့ၤလၢနီၤ အပုၢ်တဒါန့ၣ် အပုၢ်သဒါန့ၣ်ဒီး ဖဲဝဲလဲၤဒၢထံလဲၤအီလုၢ်ထံန့ၣ် တခိးသၣ်ဘျီန့ၣ် တၢ်ဟဲလီၤရံးလီၤရံး တၢ်လီၤရံးညါလၢ နတဲအထံဒဲးနုၢ်ပူၤန့ၣ်နီၤ, လီၤရံးလၢအထံဒဲးနုၢ်ပူၤတဘျီညါန့ၣ် ပှၤဝဲကွၢ်တၢ်တခိးသၣ်ဖျၢၣ်ဒီး လီၤအီၣ်လီၤအီဒီး တဲဝဲ ပှၤမ့ၢ်တအီၣ်ဘၣ်ဒုးစိနၤနီၤ, ဝဲကွၢ်တၢ်ဒီးဝဲအီၣ်ဝဲတခိးသၣ်ဖျၢၣ်န့ၣ် အီၣ်ဝဲဒၣ်လၢာ်ကၠီနၤနီၤ. အီၣ်ဝဲဒၣ်လၢာ်တဘျီညါဝဲန့ၣ် အဒီပုၢ်ဝဲၢ်ဃုဂၤန့ၣ် ဟးက့ၤဝဲန့ၣ်နီၤ, ဟးက့ၤ ဟးက့ၤ ဟးက့ၤဒီးတုၤဒီးဝဲလၢအဒၢးန့ၣ်, ဟးက့ၤတုၤလၢအခူအဝ့ၢ်လၢအဒၢးတဘျီညါန့ၣ်နီၤ ဒ်သိးလၢနတဲ အသဒါတဂၤန့ၣ် ဝဲအီၣ်ဘၣ်ဒဲးဖိၣ်ဃဲတခိးဖျိတခိးသၣ်ဝံၤတဘျီညါန့ၣ်ဒီး ပှၤဒ်သိးလၢ တူၢ်ဘၣ်ဝဲဒၣ်တမုာ်ဘၣ်နၤနီၤ, တူၢ်ဘၣ်ဝဲဒၣ်ဒ်သိးသူၣ်ကလဲၤသးကလဲၤကဲကဲ မုၢ်သးဘှီကဲကဲ ဒ်သိးဝဲဒ်သိးပှၤဒၢထီၣ်န့ၣ်နီၤ ဖိသၣ်န့ၣ်ဟဲဝဲယါန့ၣ်, ပှၤမ့မ့ၢ်လၢအမိၢ်ကဒီးဖိဒါဧၢ ဒီးတဲဝဲ မ့ၢ်တဘၣ်ဒီးယဲတၢ်မနုၤလဲၣ်တဲဝဲ, သ့ၣ်ညါဘၣ်ဒီးမိၢ်, သးဘၣ်ယဲတၢ်မနုၤလဲၣ်မး သးကစၢ်န့ၣ် သးတကျၢၤလီၤသးသးဘၣ်တဲဝဲ လီၤဂာ်မးဒ်သိး ယအီၣ်တၢ်န့ၣ်တဝံၣ်ဘၣ် ယအီၣ်တၢ်န့ၣ်တနုာ်ဘၣ်တဲဝဲ, ယအီၣ်တၢ်န့ၣ် ဘူးကဟဲထီၣ် ဘူးကဖျိးထီၣ် ဘူးကဖျိးထီၣ်, ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲအမိၢ်န့ၣ်နီၤ က့ၤတဲပျးဘၣ်ဝဲဒဲးလၢ နတဲကစီၤပၤယဲနီၤ, ပှၤတဲဝဲ ပှၤဖုပှၢ်ဧၢ, နဖိမုၣ်တဂၤဒီး တဲဝဲ အအီၣ်တၢ်တဝံၣ်ဘၣ် အီၣ်တၢ်တနုာ်ဘၣ်, မ့ၢ်အဘၣ်ယဲတၢ်မနုၤလဲၣ်ဒီး ပှၤတသ့ၣ်ညါဘၣ်တဲဝဲ, အ့ဒီးတဲဝဲ, သးတထံၣ်မးဒီးတၢ်ဟးမးဒီးပိာ်တၢၢ်ပိာ်ခွါနီတဘျီဒီးတဲဝဲ, မ့ၢ်ယဲမတၤဒုးကဲထီၣ်အသးလဲၣ်တၢ်အံၤဒီး, အါ တဲဝဲ ခိးကွၢ်ပၠးဒံး ခိးကွၢ်ပၠးနီၢ်ခံလါသၢလါန့ၣ်, မ့ၢ်တၢ်မ့ၢ်မၤသးန့ၣ် တဲဝဲသးသ့ၣ်ညါလီၤနီၤ, ဝဲအိၣ်ခိးကွၢ်ဒၣ်ဖဲန့ၣ် အိၣ်ခိးကွၢ်ဒၣ်ဖဲန့ၣ်ဒုးခံလါသၢလါယဲနီၤ, ဒ်သိးလၢနတဲအဖိမုၣ်သဒါန့ၣ်ဒုး တၢ်ဒၢဒိၣ်ထီၣ်တကဲးတကဲးနၤ, အ့ဒီးအပၢ်ကွၢ်ဝဲ ပှၤတၢ်တခါဒုးတလိၤညါလၢၤဘၣ် ပှၤမုၣ်ပှၢ်ဧၢ, အအံၤဒုး ဒ်သိးလၢ ကဲဝဲဒ်သိး ဒူဖိတဝီဖိမ့ၢ်သ့ၣ်ညါ ခူဝ့ၢ်လၢဃၣ်ဃၢၤမ့ၢ်သ့ၣ်ညါဒီး ပှၤတဂ့ၤလၢပဂီၢ်ဘၣ်တဲဝဲ, ကတဲဒီးဝဲကဲညီလၢစီၤပၤဖိမုၣ်ဒီးမၤထီၣ်သးဆးကျးဒးယါဒီး ပှၤခဲကိးဒုး မံၤကဟးဂီၤသၣ်ကဟးဂီၤတဲဝဲ, အအံၤဒုးမ့ၢ်ကျီသံဝံၤဆိဒုး ကဂ့ၤဒၣ်ဟီဧါဒီး, ပှၤဖုပှၢ်ဧၢနီၤ မၤဒံးကန့ၣ်ဒံးတဂ့ၤတဲဝဲ တၢ်တမ့ၢ်တၢ်ဖိတၢ်လံၤဒီးတဲဝဲ, ကဲဝဲပှၤကူပှၤကညီယဲဒီး နမၤယါန့ၣ်ဒုးနမၤတသ့ဘၣ်တဲဝဲ မ့ၢ်ညါန့ၣ် ခိးကွၢ်ပၠးဘၣ်ဒီးထံၣ်ဒီးတဲဝဲ, ခိးကွၢ်ခိးဒၣ်ဖဲန့ၣ် အတၢ်အိၣ်, တၢ်အိၣ်လီၤန့ၣ် နတဲကစီၤပၤဖိမုၣ်သဒါန့ၣ် အဖိခွါအီၤ, ပှၤ မ့မ့ၢ်အပၢ်ဖဲလဲၣ်ဖဲလဲၣ်ဒုးနီၤ ပှၤတသ့ၣ်ညါဝဲဒၣ်ဘၣ်နီၤ, ပှၤတုၤလၢတၢ်အိၣ်လီၤတဘျီညါန့ၣ်နီၤ ဒ်သိးလၢကစီၤပၤန့ၣ်နီၤ တဘၣ်သူၣ်ဘၣ်သးတအဲၣ်ဝဲဒိၣ်ဒိၣ်ဘၣ်နီၤ, ပှၤမုၣ်ပှၢ်ဧၢ အအံၤဒုး နမ့ၢ်အိၣ်ခိးကွၢ်အိၣ်ခိးကွၢ်လဲၤလိာ်တဲဝဲအံၤ, ယတဲမနၤဒၢဒၢအံၤန့ၣ် အဖိအိၣ်မးလံမးအံၤ, တဲဝဲ, ခိးကွၢ်ဒီး နီၢ်ခံလါသၢလါ နီၢ်တနံၣ်ခံနံၣ်နီၤမး တဲဝဲ ပှၤဖုပှၢ်ဧၢ, လိၣ်မၤကရီဒံးဘၣ်တဲဝဲ တလိၣ်မၤသံအီၤဒံးဘၣ်တဲဝဲ, ဝဲအိၣ်ခိးကွၢ်ဒီးနီၤ အိၣ်ခိးကွၢ်ဒၣ်ဖဲန့ၣ် တုၤလၢတၢ်န့ၣ်ညီခံနံၣ်သၢနံၣ်ယဲနီၤ, တုၤလၢတၢ်န့ၣ်ခံနံၣ်သၢနံၣ်တဘျီညါန့ၣ် တၢ်ဟးလိာ်ကွဲဒုးသ့ထီၣ်လံနီၤ, ပှၢ်နီၤ ကစီၤပၤဒုးနီၤ ဆိကမိၣ်ထီၣ်ဒုးတမုာ်ဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ တၢ်ကူၣ်ထီၣ်လံယဲနီၤ ကစီၤပၤတၢ်ကူၣ်ထီၣ်ဒ်လဲၣ်, ဝဲတဲဝဲအပျဲၢ်ဖိမိၢ်ကၠံမးယၤန့ၣ် ကဲမိၢ်ကၠံမးယၤ, အအံၤဒုးလဲၤလီၤလၢဒူပူၤတဝီပူၤန့ၣ်တဲဝဲ, လဲၤတဲဘၣ်ဒူဖိတဝီဖိန့ၣ် ကယဲၢ်မ့ၢ်ပှၤဖိသၣ်ခွါန့ၣ် အိၣ်ဖဲလဲၣ်အိၣ်ဖဲလဲၣ်န့ၣ် မ့ၢ်ဟဲကိးဂၤဒဲးတဲဝဲ ကစီၤပၤဖိခွါ သထ့ဖိခွါ လဲၤတဲဘၣ်ခဲလၢာ်, အအံၤဒုးသးဖိမုၣ်တဂၤဒုးတဲဝဲ, အတၢ်ဖိအိၣ်အပၢ်တအိၣ်ဘၣ်ဒုးတဲဝဲ ဘၣ်သးတမုာ်ဘၣ်တဲဝဲ, တုၤလၢဖိသၣ်တဂၤန့ၣ်နီၤ ပှၤဟဲဖိမ့ၤလီၤန့ၣ်နီၤ သးကမၢကွၢ်တဲဝဲ, ကွၢ်ကွၢ်ဝဲဒၣ်ဒီး မ့ၢ်ဖီၣ်ဝဲဒၣ်အစုန့ၣ်ဒုး ကဘၣ်မ့ၢ်ဝဲအပၢ်ပှၤတဂၤန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်ဒုး မိၢ်ကၠံမးယၤဒုးလဲၤလီၤလၢသဝီပူၤလံနီၤ တဲဝဲ, ကဲဒူဖိတဝီဖိ, ပှၤကယဲၢ်မ့ၢ်ပှၤဖိသၣ်ခွါအိၣ်ဖဲဒူပူၤတဝီပူၤအံၤ, ခဲမုၢ်ဆ့ၣ်ကီးဒုး ကစီၤပၤန့ၣ် မၢသုလဲၤထီၣ်လၢန့ၣ် ကိးဒံနီၢ်ဂၤဒဲးတဲဝဲ, မၢလဲၤသု မၢသုလဲၤခဲလၢာ်လီၤတဲဝဲ, ဒီးတဲဝဲမၢလဲၤမၤလၢတသ့ၣ်ညါဘၣ် တဲဝဲ မၢလဲၤမၤမတၤဒုမတၤဒုလဲၣ်ဒုး ဝဲတတဲပျးပှၤဘၣ်တဲဝဲ, တဲဝဲလၢမၢသုလဲၤဒီးသုကဘၣ်လဲၤလီၤတဲဝဲ သုတဘၣ်လိာ်တဲပိၢ်တဲအါတၢ်နီတဂၤတဂ့ၤတဲဝဲ, မ့ၢ်နီၤ ပှၤအၢၣ်လီၤဖဲန့ၣ်ပြးနီၤ ဒ်သိးလၢနတဲ ပှၤဟဲခဲလၢာ်အကျါန့ၣ်နီၤ ပှၤဟးတဲဟးတဲဝဲဒီးဖိၣ်ဃဲတခီဖျိန့ၣ် ဝဲနၢ်ဟူဒီးဝဲဒၣ်ယဲနီၤ ဖိၣ်ဃဲတခီဖျိန့ၣ် ဝဲနၢ်ဟူဝဲဒၣ်တဘျီညါန့ၣ်နီၤ ပှၤဒ်သိးလၢမုၢ်ဆ့ၣ်ထီၣ်ပှၤလဲၤန့ၣ် အဝဲလဲၤယဲနီၤ နတဲဖိၣ်ဃဲတခီဖျိန့ၣ် ပှၤတထံၣ်ညါန့ၣ်ဒုး မၤသ့မၤဘၣ်လၢၤဘၣ်နီၤ ကယဲၢ်မ့ၢ်ပိာ်ခွါန့ၣ်နီၤ ရဲၣ်လီၤဝဲသးဖဲနတဲကစီၤပၤ အနူၢ်မဲာ်ညါဒုးပှဲၤပှဲၤယဲလီၤနီၤ. မ့မ့ၢ်လၢနတဲဖိၣ်ဃဲတခီဖျိန့ၣ် အိၣ်ဝဲလၢနတဲ ကစီၤပၤနူဃၢၤန့ၣ်နီၤ အိၣ်ဝဲလၢသ့ၣ်ဖးဒိၣ်တခိၣ်န့ၣ်ခီထံးန့ၣ်, ကဲ အအံၤဒုးပကစးထီၣ်ပတၢ်ဂ့ၢ်တၢ်ကျိၤလီၤ တဲဝဲ, ဒူဖိသဝီဖိသ့ၣ်ဧၢ, အအံၤဒုး ယဖိမုၣ်တဒါဒုးတဲဝဲ ပှၤ ဖိအိၣ်ဒုးတဲဝဲအပၢ်တအိၣ်ဘၣ်, အအံၤဒုးယကမၢလၢတဲဝဲ ယလံၤခွါန့ၣ်ကွၢ်, ယလံၤခွါကွၢ်မ့ၢ်ဖီၣ်ထီၣ်သုစုဒုး အပၢ်ဒုးကဘၣ်မ့ၢ်သုလီၤတဲဝဲ, ပှၤဖဲန့ၣ်ဆၢကတီၢ်န့ၣ်ဒုး တၢ်ကစီၤပၤဖိမုၣ်သ့ၣ်ဒိၣ်ဒုးတစိၤဝဲနီၤ, တထံၣ်ညါန့ၣ်ဒုးမၢဝဲအလံၤဖိကွၢ်လံနီၤ, အလံၤဖိန့ၣ်ကွၢ်ဝဲဒၣ်ပှၤကွၢ်ဝဲဃဲ ဃဲဃဲ, ကွၢ်ကွၢ်ကွၢ် ပှၤနီၤ ပှၤကညီထီၣ်ဘးညီလၢနတဲ 200 300 န့ၣ် တမ့ၢ်ဝဲနီတဂၤဘၣ်နီၤ, တထံၣ်ညါတမ့ၢ်နီတဂၤဘၣ်နီၤ, ဝဲဟးကွၢ်ကွၢ်ဝဲထံၣ်ဝဲဒီးလၢနတဲဖိၣ်ဃဲတခီဖျိန့ၣ်နီၤ ဝဲကွၢ်ဝဲဒၣ်န့ၣ်နီၤ ဝဲနံၤထီၣ်ဝဲဃဲနီၤ တဲတၢ်ဖိသၣ်တဖၣ်န့ၣ် မ့မ့ၢ်လၢဖိၣ်ဃဲအီၤဒုးဟဲဃီၤအံၤနီၤ, တထံၣ်ညါန့ၣ်နီၤ ဝဲလဲၤဖီၣ်ထီၣ်ဝဲနတဲဖိၣ်ဃဲစုန့ၣ်နီၤ လီၤဂာ်မးဒ်သိးဒီးပှၤဒီဖိပၢ်န့ၣ် တဲဝဲခံဂၤန့ၣ်, ပှၤမ့မ့ၢ်လၢကစီၤပၤဒီးကွၢ်ဃီၤဒုး သးပှံၢ်ထီၣ်မးသးပှံၢ်ထီၣ် သးဖိမုၣ်န့ၣ်တဲဝဲ, ဒူပူၤတဝီပူၤသထ့ဖိခွါ စီၤပၤဖိခွါ ပှၤတၢ်အိၣ်တၢ်ယၢၤဒီးအိၣ်ဒီဒူၣ်ဒီးတဲဝဲ, ဘၣ်ဒီးတထံၣ်ဝဲဒၣ်ဘၣ်, ပဝဲထံၣ်ထီၣ်ဝဲဒၣ်လၢဖိၣ်ဃဲဘှံးမဲာ်ဒီး, မိၢ်တအိၣ်ပၢ်တအိၣ်ဘၣ်ဒီးတဲဝဲ ပှၤဖှီၣ်သံယာ်ဂီၤဒီး, အအံၤဒုးတဲဝဲဖိမုၣ်ဧၢ ဘၣ်ဃးလၢနၤတဂၤဒီး ဘၣ်ဃးဖဲခူဝ့ၢ်ပူၤဒုးနအိၣ်တန့ၢ်လၢၤဘၣ်တဲဝဲ, လဲၤအိၣ်က့ၤဒီးနဝၤန့ၣ်လီၤတဲဝဲ, သုမ့ၢ်တလဲၤအိၣ်ဘၣ်ဒီး ယကကျီသံဝံၤသု, နၤဒီးနဝၤဒီးနဖိကလာ်လီၤနီၤ, ဝဲဖဲန့ၣ်ဆၢကတီၢ်ဒီးအဖိတဒါဒီးမၤတၢ်တဘၣ်ဘၣ်, ပၢ်ဧၢ, ကွၢ်လၢနၤလီၤတဲဝဲ, နမ့ၢ်နီၢ်ဟးဝဲဒီးပကဟးနီၤ တဘၣ်တၢ်နီတမံၤဘၣ် ဖဲန့ၣ်ဆၢကတီၢ်န့ၣ် ဘိၣ်ထီၣ်ဝဲဒၣ်ဒီးအတၢ်ဘိၣ်တၢ်စၢၤနီၤ, တထံၣ်ညါဘိၣ်ထီၣ်ဝံၤတဘျီညါန့ၣ်နီၤ မ့မ့ၢ်လၢ ဖိၣ်ဃဲတခီဖျိန့ၣ်နီၤ ကၠီန့ၢ်ဝဲအဖိန့ၣ်, ကစၢ်ဒီးပုၢ်ဝဲတၢ်ဘိၣ်န့ၣ်နီၤ ပှၤပျးသးခံတဲ, ဒီဖိမိၢ်ဒီဖိပၢ်သၢဂၤဒီးပဟးက့ၤဝဲနီၤ, ဟးက့ၤဟးက့ၤဟးက့ၤဒီးတုၤဝဲလၢတၢ်လီၢ်တၢ်ကျဲလၢနတဲထံခွါခံတပၤန့ၣ်နီၤ, ဟးက့ၤတုၤဝဲတဘျီညါဒီး မ့မ့ၢ်လၢဖိၣ်ဃဲန့ၣ် ဖီအီၣ်ဂုာ်ဝဲနတဲအမါတၢ် တ့အီၣ်ဂုာ်ဝဲအမါတၢ်အီၣ်လၢကကနးယ့ၢ်လီၤနီၤ, တ့အီၣ်ဖီအီၣ်ဝံၤတဘျီညါန့ၣ် ကဲ တဲဝဲပှၤမုၣ်ပှၢ်ဧၢ, လိၣ်ဆိကမိၣ်ဆိကမးတၢ်နီတမံၤဘၣ်, အီၣ်မ့ၤအီထံအီၤတဲဝဲ တဘၣ်လိၣ် သူၣ်ကိၢ်သးဂီၤတၢ်နီတမံၤဘၣ်တဲဝဲ နဟဲအိၣ်ဒီးကၠီဖဲသ့ၣ်န့ၣ် ကၠီန့ၣ်ကွၢ်ဆွဲနၤကနးလီၤတဲဝဲ, တၢ်ဆိကမိၣ်နီတမံၤဘၣ် တဲဝဲကၠီ, ကဲ အအံၤန့ၣ် ပအီၣ်ကိးမံၤအီၤနီၤ အီၣ်တကိးမံၤဝဲနတဲဒီဖိမိၢ်ဒီဖိပၢ်သၢဂၤန့ၣ် လၢနတဲဖိၣ်ဃဲနီၤ အိၣ်ဝဲဒၣ်ဖဲန့ၣ်ဒီးမၤအီၣ်ဂုာ်ဝဲနတဲအမါခုးအမါသံယ့ၣ်နီၤ, ဖဲအီၣ်ဂုာ်ဝဲအမါခုးအမါသံမၤအီၣ်ဝဲဒၣ်ကန့ၣ် နတဲတနံၣ်ဂီၢ်တနံၣ်ဂီၢ်န့ၣ်နီၤ, မၤဒီးဖဲန့ၣ်ဒုးနတဲတယံာ်တမီၢ်နီၤနီၤ ဒ်သိးလၢနတဲဖိၣ်ဃဲန့ၣ်နီၤ, အဖိအိၣ်ဒီးဝဲလၢသီတၢ်နီၤ, အဖိအိၣ်ဒီးဝဲလၢသီတၢ်ဒုး ဖိမုၣ်ယ့ၣ်လီၤ, ဖိမုၣ်တၢ်ဒုးဒိၣ်တၢ်ဒုးဂ့ၤသံဝါဂီၤယ့ၣ်လီၤနီၤ တလီၤဆီဒီးအမိၢ်ဘၣ်နီၤ ဒိၣ်တၢ်ဒုးပှၤ ဒ်သိးလၢနတဲဖိၣ်ဃဲန့ၣ်နီၤ, တမ့ၢ်ဘၣ်အံၤ တဲဝဲ, အအံၤဒုးပှၤမုၣ်ပှၢ်, အိၣ်ဒုးတဲဝဲ ဖံးအီၣ်မၤအီၣ်တၢ်ဒီးချုးတဲဝဲ ဆိကမိၣ်နၤလၢကလဲၤဃုအီၣ်ဃးအီၣ်ဘၣ်တနံၤဧါတဲဝဲ, ဒီးနမ့ၢ်သးလဲၤဒီးနလဲၤယၤတဲဝဲ ပှၤဖုပှၢ် တမ့ၢ်ပတဲနၤလၢလဲၤတဂ့ၤမၢတဲဝဲ, နမ့ၢ်သးလဲၤဒီးလဲၤဟီတဲဝဲ တဘၣ်တၢ်နီတမံၤဘၣ်, ဒီးမ့ၢ်ကန့ၣ်ဒုးလိၣ်ဂီၤဒီး ယကလဲၤဃုအီၣ်တၢ်ဖဲနီၤတဲဝဲ ဒီးနလဲၤနလဲၤတဲဝဲ ဘၣ်နီတမံၤလဲၣ်, ကဲဒၣ်ယတခွဲးန့ၣ်အိၣ်တဘ့ၣ်တဲဝဲ, ပှၤဝဲက့ၤထုးဒီးပၠးန့ၢ်ဝဲအမါန့ၣ် အံၤမးတဲဝဲ တဲဝဲသးတခွဲးန့ၣ်အိၣ်တဘ့ၣ်တဲဝဲ, လိၣ်အသးကလဲၤတခွဲးအီၣ်ညီလၢတဲဝဲ, ယဲထံကျိတဘိဒံးဧါတဲဝဲ, အၢဒီးနမ့ၢ်လဲၤဒီးလဲၤယၤ ဘၣ်နီတမံၤဘၣ် ခဲမုၢ်ဆ့ၣ်တဲဝဲ, ဂဲၤဆၢထၢၣ်ဖီန့ၢ်သးမ့ၤမ့ၢ်ဂီၤတဲဝဲ, တဲဝဲအမါန့ၣ် အၢ ဂီၤလံတဲဝဲ တဘၣ်တၢ်နီတမံၤဘၣ်, ဒ်သိးလၢတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ, ဖိၣ်ဃဲန့ၣ်နီၤ အမါန့ၣ်ဂဲၤဆၢထၢၣ်ဖီန့ၢ်အမ့ၤဂီၤမးနီၤ, အမါဖီန့ၢ်အမ့ၤတ့အီၣ်ဂ့ၤအတၢ်အီၣ်မံကနၣ်တဘျီညါဝဲန့ၣ် လၢနတဲဖိၣ်ဃဲဒုးမံတဂဲၤဆၢထၢၣ်နီၤ, က့ၤကိးဝဲဒၣ်န့ၣ်နီၤ, အိၣ်ကၠီဖိၣ်ဃဲ, အိၣ်ကၠီဖိၣ်ဃဲ, အါ ဃိးထီၣ်, နတဲမ့ၢ်နကလဲၤတခွဲးအီၣ်ဒီးတဂီၤညါဒီးနတဃိးထီၣ်လၢၤ, အ့ ဒီးမ့ၢ်ဝဲဒၣ် မံမုာ်ဒိၣ်တလၢာ်တဲဝဲ မံဒ်တနီၣ်သးလဲၣ်တဲဝဲ, အါ ဂဲၤဆၢထၢၣ်တဲဝဲ ပျၢ်မဲာ်ပျၢ်နါ, အီၣ်မ့ၤအီထံဝံၤအီၤဒုး နတဲမ့ၢ်နကလဲၤတခွဲးဒီး နမ့ၢ်လဲၤတလဲၤယၤတဲဝဲ, အၢဒီး ဖဲန့ၣ်ဆၢကတီၢ်န့ၣ်နီၤ ဝဲဂဲၤဆၢထၢၣ်အီၣ်မ့ၤအီထံ ဝံၤတဘျီညါန့ၣ်နီၤ ထုးထီၣ်ဝဲဒၣ်ဒီးတခွဲးတဘ့ၣ်, ဘိၣ်ထီၣ်ဝဲဒၣ်ဒီးမ့ၤတဘိၣ်ဒီးပထွဲဝဲန့ၣ်နီၤ, ဝဲထွဲထွဲတုၤဝဲလၢနတဲထံကျိပူၤနံၤန့ၣ်, တုၤလၢထံကျိနံၤတဘျီညါန့ၣ်နီၤ အဝဲစးအီၣ်တခွဲးလံ ပ တခွဲလီၤဝဲဒၣ်ဒီး ပှၤထံထံဒီးတဘၣ်, တခွဲလီၤဝဲဒီးထံထံဒီးတဘၣ်, အ့ဟ့ တဲဝဲတၢ်တခါဒီးတၢ်လၢ်လဲၣ်ဒီး တခွဲဒီးတဘၣ်နီၤထံၣ်ဒီး မ့ၢ်အကျူၤကျ့ၣ်ညီကလဲၣ်နၤ, ပှၤတထံၣ်ညါဒီးမုၢ်ထူၣ်ထီၣ်လံယဲနီၤ, ဒ်သိးလၢနတဲဖိၣ်ဃဲတခိးဖျိန့ၣ် လီၤဘဲထီၣ်မ့ၤ, လီၤဘဲထီၣ်ထံလံယဲ, ပှၤတဲဝဲကဘၣ်အီၣ်ဆိမ့ၤတမီၤ, ဝဲထုးဒီးဝဲမ့ၤတဘိဒီး ပအီၣ်ဝဲမ့ၤ အီၣ်ဝဲမ့ၤဝးဝးန့ၣ်နီၤ, အီၣ်ဝဲဒၣ်ဝံၤတဘျီညါန့ၣ် ပှၤ ဝဲမံနီၤအိၣ်ဘှံးအိၣ်သါတကၠိဖိယဲနီၤ, အိၣ်ဘှံးအိၣ်သါဝံၤတဘျီညါန့ၣ်ဒုး ဝဲထုးထီၣ်ဒီးတခွဲဒီး ဝဲပဲာ်ထီၣ်ဒီး ဝဲပဲာ်ပဲာ်အ့ဟ့ဒီး တဲဝဲတၢ်အံၤဒုးမုၢ်ဘၣ်လံဒီး တခွဲဒီးတဘၣ်နီၤထံၣ်ဒုး လီၤတိၢ်လီၤဆီလၢ်လဲၣ်နၤ တဲဝဲတၢ်တခါအံၤနီၤ, တထံၣ်ညါန့ၣ်ဒီး ဝဲပဲာ်လီၤဒၣ်လၢ တဲကွံဖးဒိၣ်န့ၣ် အိၣ်ဖဲန့ၣ်တကွံယဲနီၤ, ဝဲပဲာ်လီၤဒၣ်ပျီ ထံၣ်ညါန့ၣ် ခိးနၢ်ဝဲထုး ခိးနၢ်ဝဲ တၢ်ခါဒုးတၢ်ယိတခွဲမ့ၢ်နီၤ, တၢ်ယိတခွဲ ကရုကရုကရု ဝ့ၢ် ပှၤဖိၣ်ဃဲတဲဘျးလံဘျးလံဝဲဒုးဘျးလံ ဝဲထုးထီၣ်ဝဲဒၣ်န့ၣ်, ဝဲထုးထီၣ်ဝဲဒၣ်န့ၣ် တၢ်ဘၣ်လၢ တဲချံးတဘ့ၣ်ယဲနီၤ, တၢ်လၢချံးတဘ့ၣ်န့ၣ်ဒုး ချံးသူချံးပိၤလီၤနီၤ, ချံးတဘ့ၣ်န့ၣ် ကဲဝဲဒၣ်ကစီၤပၤလၢထံလာ်န့ၣ်နီၤ အဖိခွါန့ၣ်, ဆိကမိၣ်သးလၢနီၤ ကဟဲထီၣ်ဟးဒ်သိးလၢတဲ လၢခိခိၣ်လၢထံဖံးခိၣ်န့ၣ်နီၤ, ပှၤတုၤလၢဝဲဘၣ်ဒီးနတဲဖိၣ်ဃဲတခွဲတဘျီညါန့ၣ်နီၤ, ဝဲတဲဝဲဖိၣ်ဃဲန့ၣ် ပှၤတဲဝဲခွါဖိၣ်ဃဲဧၢ, အအံၤဒုး အီၣ်ယၤတဂ့ၤတဲဝဲ, ပျၢ်ကွံာ်ယၤနီၤ, ဒ်သိးလၢ နမ့ၢ်လိၣ်ဘၣ်တၢ်မၤစၢၤဒံကဒါဒီး ယကမၤစၢၤနၤဒၣ်ဝဲ, တဲဝဲတလိၣ်အီၣ်ယၤဘၣ်, အါခွါဧၢ, တၢ်မ့ၢ်တၢ်လၢန့ၣ်ဒီး ပဒံၣ်ပဖိဖိမါအီၣ်မ့ၤတၢ်တအိၣ်နီတမံၤဘၣ်န့ၣ်ဒီး ပဟဲဃုအီၣ်ပဟဲဃးအီၣ်အံၤ တဲဝဲ, ဒီးပဘၣ်အီၣ်ဝဲနၤယၤ ဝံသးစူၤ တဲဝဲ, ခွါဖိၣ်ဃဲဧၢ တလိၣ်အီၣ်ယၤဘၣ်, တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ် တဲဝဲ, အဟံးဒုး တဲဝဲတဲဘၣ်ယၤ ယကဟ့ၣ်လီၤနၤ နသ့ၣ်ညါကွၢ်လၢ နတၢ်ဂ့ၤတၢ်ဝါန့ၣ် အိၣ်ညီမတၤဒုးလဲၣ်နၤ တဲဝဲ, ပှၤတဲဝဲ သးတၢ်ဂ့ၤတၢ်ဝါဒုးအိၣ်မး တဲဝဲ, အိၣ်မးတဲဝဲ သးနီၢ်ယူၤသံ ဒီးတဲနီၢ်ယူၤမူန့ၣ်နီၤ, တၢ်လၢနီၢ်ယူၤသံဒီး နီၢ်ယူၤမူန့ၣ် တဲဝဲ, နမ့ၢ်ယိၤလီၤ နမ့ၢ်ကယဲၢ်မ့ၢ်တၢ်လၢနမိၣ်န့ၢ်သးလီန့ၣ် တဲဝဲ, နမၤလီၤန့ၢ်ခဲလၢာ်လီၤ, လီၢ်ကီၢ်ခူဧါ လီၢ်ကီၢ်ဝ့ၢ်ဧါ လီၢ်ကီၢ်ပျဲၢ်ဧါ လီၢ်ကီၢ်ဘီၣ်ဧါ တဲဝဲ, ကယဲၢ်မ့ၢ်နမိၣ်န့ၢ်သးလီန့ၣ် နယၢၤထီၣ်ဒီးနတီၢ်လီၤဒီး နကန့ၢ်ဘၣ်ခဲလၢာ်လီၤ, မ့ၢ်ယၤတဲဝဲ, ခွါ, အါ မ့ၢ်တပှၢ်တၢၢ်လီၤ ခွါဖိၣ်ဃဲဧၢ, တမ့ၢ်ယခံအူနၤဘၣ်နီၤ, တဲဝဲ, မ့မ့ၢ်ကန့ၣ်ဒုးယကပျၢ်က့ၤနၤ တဲဝဲ, ဝဲပျၢ်က့ၤဝဲချံးတဘ့ၣ်န့ၣ်နီၤ, မ့မ့ၢ်လၢချံးအီၤဒီးဟ့ၣ်လီၤဝဲဒၣ်ဒီးနီၢ်ယူၤသံတဘိ ဒီးနီၢ်ယူၤမူတဘိ ပှၤမ့မ့ၢ်လၢဖိၣ်ဃဲအီၤဒီး တဲဝဲခွါဧၢ တၢ်ဘျုးလီၤ တဲဝဲလၢနမၤစၢၤယၤအံၤ တဲဝဲ, အါ တဘၣ်နီတမံၤဘၣ်ခွါဧၢ တဲဝဲ, အအံၤဒုး ယကဘၣ်က့ၤလီၤ တဲဝဲ, မုၢ်ဒုးခံးလီၤထီၣ်ညီတဲတစဲးဖိတစဲးဖိလံနီၤ, မ့မ့ၢ်လၢနတဲဖိၣ်ဃဲတခီဖျိအီၤဒီး ဟးက့ၤဝဲန့ၣ်လီၤ, ဟးက့ၤ ဟးက့ၤ ပှၤ ဟးက့ၤ ကွ့ၢ်ပၠးကလံၤမၤပၠးထါဘၢဘၢဘၢနီၤ, ဟးက့ၤတုၤဒီးထံၣ်ထီၣ်ဝဲဒၣ်အမါန့ၣ် ပှၤန့ၢ်ပၠးကမူကမူနီၤ, မ့မ့ၢ်လၢအမါသ့ၣ်တၢ်နံၤဆၢအီၤယဲနီၤ အမါစး ဒီးဖဲလီၤဖုပှၢ်တဲဝဲ နလဲၤဃုအီၣ်ဒၣ်ဒီးနတန့ၢ်အီၣ်နီတမံၤဧါ, တဲဝဲန့ၢ်အီၣ်နီတမံၤဘၣ် တဲဝဲ တခွဲတဘၣ်တဲဝဲ, ပှၤမုၣ်ပှၢ်ဧၢ, တလိၣ်နီတမံၤဘၣ်တဲဝဲ, ဘၣ်ဘၣ်ဆိ, တၢ်လၢနဃုအီၣ်တၢ်ဒုး အိၣ်ဒီးဘၣ်ဘျီဘျီတဘၣ်ဘၣ်ဘျီဘျီမး အမါတဲအီၤ, ဒီးကန့ၣ်ဒီးနီၤ, ပှၤ မ့မ့ၢ်လၢ တဲ ဖိၣ်ဃဲတခီဖျိန့ၣ်နီၤ, ပှၤဝဲက့ၤကၠီၤဒၣ်ဒီးနီၢ်ယူၤသံ ဒီးနီၢ်ယူၤမူန့ၣ် ဝဲပာ်ထီၣ်ဝဲဒၣ်လၢ တဲတပှၢ်ခိၣ်န့ၣ်ဃဲနီၤ, တထံၣ်ညါန့ၣ်ဒီးအမါဖီအီၣ်တ့ၤအီၣ်ဂ့ၤအတၢ်မံတဘျီညါန့ၣ်ဒီး အီၣ်တကိးမံၤဝဲန့ၣ်တဲဒီမိၢ်ဝၤခံဂၤသၢဂၤလွံၢ်ဂၤဒီးအဖိန့ၣ်နီၤ, အီၣ်ဝဲတဘျီညါ ဝံၤတဘျီညါန့ၣ်ဒီး ပမံဝဲန့ၣ် အီၣ်မ့ၤအီထံဝံၤတဘျီညါန့ၣ်န့ၣ် မံမံဒ်သိးလၢနတဲဖးဖီမုၢ်ဂၤတကွၢ်မုၢ်ဂၤန့ၣ်နီၤ, ဒ်သိးလၢနတဲဖိၣ်ဃဲတခီဖျိန့ၣ် ဝဲထုးထီၣ်ဝဲလၢနတဲနီၢ်ယူၤသံ ဒီးနီၢ်ယူၤမူန့ၣ်နီၤ, ပှၤတထံၣ်ညါဒုး ဝဲတီၢ်လီၤန့ၣ်, ကဲ အအံၤဒုးနီၢ်ယူၤမူဧၢ, ယလိၣ်ဘၣ်မၤလၢခူလၢဝ့ၢ်တဖျၢၣ်လဲၣ် တဲဝဲအအံၤ, တထံၣ်ညါဒီးဝဲတီၢ်လီၤန့ၣ် ပှၤတၢ်ကဲထီၣ်ညီလၢခူလၢဝ့ၢ်ဒီး အိၣ် လီၤဘီလီၤမုၢ်ဒုး တဲသ့တဲဘၣ်လၢၤဘၣ် ဒိၣ်နီၢ်မ့ၢ်ဒ်နတဲလၢအမံၤပှၢ်ဝ့ၢ်န့ၣ်ဒုး ခံစးသၢစးဒ့နီၤ တဲမးတသ့လၢၤဘၣ်. ပှၤတထံၣ်ညါန့ၣ်ဒီး အိၣ်ကွၢ်ဒၣ်ဒုး တၢ်အံၤဒုးမုၢ်ကဝါလီၤမၢ်, သးကဘၣ်တီၢ်, ဝဲထုးထီၣ်ဒီးလၢနတဲနီၢ်ယူၤသံဘိနီၤ ဝဲတီၢ်လီၤက့ၤဝဲဒၣ်ဒီး ပှၤနတဲခူဝ့ၢ်န့ၣ်လီၤမၢ်လၢာ်နီၤ, ဝဲတဒုးထံၣ်ဝဲအမါဒံးဘၣ်. မ့ၢ်လၢဖိၣ်ဃဲအီၤဒီး တထံၣ်ညါဒီး ပှၤသူၣ်ခုသးခုလံယဲနီၤ, အိၣ်ဝဲဃဲနီၤ တဖံးအီၣ်တမၤအီၣ်တၢ်နီတမံၤလၢၤဘၣ်. ဒီးအမါတဲတမ့ၢ်ဘၣ် ပှၤဖုပှၢ် နအိၣ်မးတၢ်တသီခံသီ တထံၣ်မးနလဲၤနက့ၤနီတကၠိၢ်လၢၤလဲၣ်ဒီး နအိၣ်မးဖဲဒၢးဝံၤတဲဝဲ ဘၣ်အိၣ်ဘှံးအိၣ်သါဘျီဘျီယါယါ တဲဝဲပှၤမုၣ်ပှၢ်ဧၢ, တၢ်ဖံးတၢ်မၤဒုးတဲဝဲ မ့ၢ်ဖံးမ့ၢ်မၤဒုးအိၣ်ဒီဒူၣ်ဝဲ တဲဝဲ, လၢဖံးက့ၤတကဲမၤက့ၤတကဲလၢၤဘၣ်ဟီတဲဝဲ, ဒီးအမ့ၢ်ယဲတဲဝဲပှၤဖုပှၢ်နတဲန့ၣ်ဘၣ်ဒၣ်ဟီ, သးဆိကမိၣ်ဒုးတဲဝဲဘၣ်ဃးလၢ သးအိၣ်တၢ်လီၢ်တကဝီၤဒုးခဲကီးဒုး သးကမၤ သးကတ့ထီၣ်က့ၤလၢခူလဝ့ၢ်လီၤ တဲဝဲပှၤမုၣ်ပှၢ်ဧၢ ဒီးနကတ့ထီၣ်လၢခူလဝ့ၢ်ယၤလဲၣ်တဲဝဲ နတၢ်တအိၣ်နီတမံၤတဲဝဲ, ပှၤဖုပှၢ်, နခိးကွၢ်ဘၣ်, အခါမ့ၢ်ဘၣ်, အခ့မ့ၢ်ဘၣ်န့ၣ်တဲဝဲ နထံၣ်ဘၣ်လီၤတဲဝဲ တဘၣ်တၢ်နီတမံၤဘၣ်. အၢဒီးတဲဝဲ သးခိးကွၢ်ပၠးထံၣ်တဲဝဲနတၢ်, ခိးကွၢ်ပၠးဒီးတဲဝဲပှၤမုၣ်ပှၢ် ဒ်သိးလၢနတဲမုၢ်ဟါလီၤဒီးလံနီၤ ဘၣ်လၢဖးဖီမုၢ်ယ့ၤ, တကွၢ်မုၢ်ယ့ၤန့ၣ်နီၤ ပှၤဖိၣ်ဃဲန့ၣ်နီၤ, ထုးထီၣ်ဒီးနတဲနီၣ်ယူၤသံဒီးနီၣ်ယူၤမူဒီးလံနီၤ တထံၣ်ညါဒုး ဝဲတီၢ်လီၤဝဲဒၣ်န့ၣ်နီၤ ကဲထီၣ်ညီလၢခူလၢဝ့ၢ်န့ၣ် လီၤဘီလီၤမုၢ် ပှၢ်နတဲသ့တဲဘၣ်လၢၤဘၣ်နီၤ ထံၣ်ညါန့ၣ်ဒုး, အအံၤဒီးဝဲတီၢ်လီၤထံဒီးကဲ, နီၣ်ယူၤသံဧၢ, ကဲ, နီၣ်ယူၤမူဧၢ အအံၤဒုးသးလိၣ်ဘၣ်ဒီးလၢနီၤ သးပျဲၢ်သးဘီၣ်နီၤ, ဝဲတီၢ်လီၤဝဲထံဒုး ဘၣ်ဃးလၢပျဲၢ်ဖိဘီၣ်ဖိဒုးနီၤ ပှၢ်, နမၤသ့မၤဘၣ်လၢ်နီၤ ဝဲပှဲၤကတ့ပာ်ယၤနီၤ အအံၤ နီၣ်ယူၤမူ သးလိၣ်ဘၣ်ဒီးလၢတၢ်ဖိတၢ်လံၤလၢကသ့ကဆီလၢကျီလၢပနၢ်, ဝဲတီၢ်လီၤဒီး ကၠိဖိန့ၣ်နီၤ တၢ်ကဲထီၣ်ဝဲလၢကျီပနၢ်ကသ့အကဆီဒီး ဒီဒူၣ်ဒီထၢလီၤနီၤ, ဒ်သိးလၢနတဲမုၢ်ဝါထီၣ်န့ၣ်နီၤ, အမါန့ၣ် ဝဲမံဂဲၤဆၢထၢၣ်လံနီၤ, မ့မ့ၢ်လၢနတဲဖိၣ်ဃဲအီၤဒီးနီၤ က့ၤမံကဒါက့ၤဃဲနီၤ, အမါပကွၢ်ဒ်န့ၣ် အ့ ဒီး တၢ်တကးဒုးဘၣ်ထံၣ်ဘၣ်နီတဘျီလံ တဲဝဲလီၤဘီလီၤမုၢ်ဒီးပျဲၢ်ဒီးဘီၣ် ဒီးကသ့ဒီးကဆီဒီးပနၢ်ဒီးကျီစိမၤပြးမုၢ် တၢ်တထံၣ်ညါဒုးတဲဝဲ, မ့ၢ်ယမတၤဒုးမၤသးလိၣ်သးသ့မးတဘၢဘၢလဲၣ်နီၤ, အမါကွၢ်ဒ်န့ၣ် အ့ အမါန့ၣ်ဖုးသံပျီသံမး ဘၣ်မၤသးလၢနီၤ, ပှၢ်ဖဲ တဲဖဲန့ၣ်ဆၢကတီၢ်န့ၣ် ဝဲကိးဝဲဖိၣ်ဃဲလံနီၤ, ပှၢ် ကိးဝဲ, ဝဲဖုပှၢ်, ဝဲဖုပှၢ်, အံၤ တဲဝဲနဂဲၤဆၢထၢၣ်ကွၢ်ဝဲတထံၣ်အံၤ, ကွၢ်ဝဲဒ်မ့ၢ်ခူဝ့ၢ်တဖျၢၣ်ဒီး တဲဝဲ မ့ၢ်ပလီၢ်ပကျဲယၤတဲဝဲ, အဝဲန့ၣ်ကွၢ်ဝဲ ဒီးတဲဝဲ အတမ့ၢ်ဒီးလီၢ်ကျဲယၤလီၤ နအိၣ်ဖဲဒီး တဲဝဲ ကမ့ၢ်ဒၣ်နလီၢ်ကျဲလီၤဒီး တဲဝဲ, တဲဝဲ ပအိၣ်ဒီး တဲဝဲ တမ့ၢ်လၢပခူပဝ့ၢ်အိၣ်ဒီး တဲဝဲ အိၣ်ပဒဲဖိဘဲးတဖျၢၣ်လီၤဒီး တဲဝဲ, တၢ်တခါဒုးမ့ၢ်အလီၤတိၢ်လီၤဆီရၤလံနၤ တဲဝဲ, တၢ်ကါဒုးတထံၣ်ဘၣ်နီတဘျီဒီး တဲဝဲ ဒီးပျဲၢ်ဒီးဘီၣ်လီၤဘီလီၤမုၢ်မးတဘၢဘၢ, ယတဲနၤဝံၤလံတမ့ၢ်အီၤ တၢ်လၢယတဲနၤန့ၣ် ယကမၤဝဲန့ၣ် ယကမၤလီၤ. ဝဲတဲဝဲဒၣ်မါယၤန့ၣ် ပှၢ်ဖဲန့ၣ်ဆၢကတီၢ်ဒီးအမါန့ၣ် ပှၤအဲၣ်အီၤဒိၣ်မးနီၤ, အမါန့ၣ် အမါန့ၣ်ပာ်ကဲက့ၤဝဲနတဲဖိၣ်ဃဲတခီဖျိန့ၣ်, ပှၢ်တထံၣ်ညါလၢနတဲဖိၣ်ဃဲတခီဖျိဒီး ဘၣ်ဃးလၢတၢ်လီၢ်တကဝီၤန့ၣ်ဒုး ကဲဝဲစီၤပၤခိၣ်ဒိၣ်လၢကတၢၢ်အံၤလီၤနီၤ. ဒီးအဖိမုၣ်ဒီးအဖိခွါဒီးအမါန့ၣ် အိၣ်ဝဲဒၣ်ဖဲန့ၣ် ဒီးပျဲၢ်ဒီးဘီၣ်န့ၣ်စိပြးအံၤလီၤ. ဒ်သိးလၢနတဲအပၢ်ဟီန့ၣ်နီၤ အဲၣ်ဒိးသ့ၣ်ညါဝဲဒၣ်ယဲနီၤ, ဒီးမ့ၢ်သးဖိမုၣ်တၢ်တဲဝဲ, တၢ်ပျဲၢ်ထီၣ်ညီအဝၤခံဒီး မ့ၢ်တၢ်အိၣ်ဒီး မ့ၢ်တၢ်သံလၢတဲဝဲတသ့ၣ်ညါဘၣ်, အအံၤဒုးမ့ၢ်တၢ်အိၣ်မူအိၣ်ဂဲၤဒၣ်, မ့ၢ်သးသ့ၣ်ညါဝဲဒၣ်ယဲနီၤ, မ့ၢ်သးထံၣ်ဝဲဒၣ်အဖိမုၣ်ယဲ တၢ်န့ၣ်လၢကျီလၢကျါန့ၣ်, ဖဲန့ၣ်ဆၢကတီၢ်န့ၣ် ဝဲကိးဖှိၣ်ဝဲဒၣ်ပျဲၢ်ဘီၣ်န့ၣ် ကဲ, ပျဲၢ်ဖိဘီၣ်ဖိဧၢ, အအံၤဒုးယကမၢလီၤသုနီၤ, သုကဘၣ်လဲၤတဲဝဲ လဲၤဃုပၠးန့ၢ်ဝဲသးလၢနီၤ သးဖိတဒါဒံးတဲဝဲ, မ့ၢ်အတၢ်အိၣ်ဒံးတဲဝဲ, မ့ၢ်အတၢ်တအိၣ်လၢၤဘၣ်တဲဝဲ, လဲၤဃုသ့ၣ်ညါန့ၢ်ယၤလၢအဂ့ၢ်အကျိၤနီတစဲးဖိတဲဝဲ. အၢဒီး ဖဲန့ၣ်ဆၢကတီၢ်န့ၣ် မၢလီၤဒၣ်အပျဲၢ်ဖိန့ၣ် အိၣ်သၢဂၤလွံၢ်ဂၤယဲနီၤ, အပျဲၢ်ဖိဒုးလဲၤဝဲန့ၣ်နီၤ, လဲၤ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 , လဲၤထံၣ်ဝဲဒ်သိးလၢနီၤ ဒ်သိးလၢပှၢ်ပူၤလၢတီၤလၢဒဲန့ၣ်, ပှၤကွၢ်ဒီးကျီၢ်ဖိန့ၣ် အိၣ်ဒီးတဂၤယဲနီၤ. ကးဒၣ်ဒီးဖါတံၢ်ဧၢ, ဒီးနအိၣ်ဖဲန့ၣ် ဘၣ်ဃးလၢပှၤကိးဝဲဖိၣ်ဃဲတခီဖျိအမါန့ၣ် စီၤပၤဖိမုၣ်န့ၣ်မ့ၢ် နထံၣ်ဘၣ်တဲတီၤယၤ ဒီးတဲဝဲအတၢ်အိၣ်မးဖဲမး အိၣ်မးဒီးအဝၤန့ၣ်တဲဝဲ, ဒီးတမ့ၢ်ဘၣ်အံၤ, နတၢ်လိၣ်ဒီးအိၣ်မးထဲပှၤခူပှၤဝ့ၢ်လဲၤလဲၤဒီး, အဝဲဒၣ်န့ၣ်တမ့ၢ်ကဲပှၤကဲဒိၣ်ပှၤကဲလၢကၠီၤလိၣ်ကၠီၤပၤတမ့ၢ်ဒီးတဲဝဲ, အခူဝ့ၢ်တၢ်အိၣ်ပၠးလီၤတဲဝဲ, တဲဝဲတမ့ၢ်တနၤနလဲၤကွၢ်ပၠးဘၣ်, နဘၣ်လိၣ်တဲပိၢ်တဲအါတၢ်ဘၣ် ယမ့ၢ်တဲနၤဝဲန့ၣ် နဘၣ်ကနၣ်ယၤလီၤတဲဝဲ, တၢ်လီၢ်တကျါဒီးဘၣ်ဃးလၢဖိၣ်ဃဲတခီဖျိတၢ်လီၢ်လဲၤလဲၤဒီးတဲဝဲအံၤ အီၤ မ့ၢ်အီၤမ့ၢ်အါဒီးပှၤတဂၤဒုး ပဝဲဒ်ရၤမ့ၢ်ဒ်လၢအမံၤပှၢ်ဒံးမးတဲဝဲ, ဒီးသ့ၣ်ညါရၤရဲၣ်ဧါ, တၢ်ကစၢ်ဟးက့ၤအိၣ်ဝဲဖးယံာ်လံဒီးမၤဝဲန့ၢ်ယၤဒီး ဒ်သိးလၢနတဲကစီၤပၤအပျဲၢ်န့ၣ် လဲၤဃီၤလဲၤဃီၤဝဲန့ၣ် ပှၤထံၣ်ဝဲလၢနတဲ ကစီၤပၤဖိမုၣ်တဒါန့ၣ် ကွၢ်ကၠိဝဲအ့ဒီး တၢ်ရၤန့ၣ် ကစီၤပၤဖိမုၣ်တဒါမးနီၤ. ပှၤဒ်သိးလၢကစီၤပၤဖိမုၣ်တဒါဟီန့ၣ် တၢ်ထံၣ်ကၠိအီၤယဲ, ဒီးပှၤဟဲသၢဂၤလွံၢ်ဂၤလီၤဂာ်မးလၢသးပၢ်ပျဲၢ်တဲဝဲ, အၢဒီးတဲဝဲ, မ့မ့ၢ်နပၢ်ပျဲၢ်ဒီးနကိးဒီးနီၤ. အကၠီဖိၣ်ဃဲန့ၣ်တဲ, ပှၤထံၣ်ညါန့ၣ် အဝဲကိးဝဲ, ဝ့ၢ်ဖါတံၢ်, ဝ့ၢ်ဖါတံၢ်, အါ တဲဝဲ လ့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  တဲဝဲ. ပှၤထံၣ်ညါန့ၣ်လဲၤဃီၤအ့ဒီး ကွၢ်ဝဲ နီၢ်တဒါနၤလီၤမုၢ်, အၢ ယၤလဲၣ် တဲဝဲဖါတံၢ်, အၢ ဒီးတဘျီညါနအိၣ်ဒီးမးဒီးနခူဒီးနဝ့ၢ်လီၤဘီလီၤမုၢ် တဘၢဘၢဒိၣ်နီၢ်မ့ၢ်ဒံးလၢနပၢ်ဝ့ၢ်န့ၣ်ဒုး ခံဘျီသၢဘျီနထိၣ်တြီၤသ့နီတစဲးဘၣ်နၤအံၤ, အ့ ဒီးအံၤဒုး ပှၤ နခူတဝ့ၢ်ဖျၢၣ်ဒီးမုာ်ဂ့ၤတဲနၤတဲဝဲ, ဒီးဖါတံၢ်တဲဝဲ နအီၣ်မ့ၤအီထံဝံၤလံဧါတဲဝဲ, အၢ အီၣ်ဘၣ်မ့ၤအီဘၣ်ထံဒံးဘၣ်ဒီးနီၤ. ပှၤဖဲန့ၣ်ဆၢကတီၢ်မၢဝဲပျဲၢ်ဖိဘီၣ်ဖိန့ၣ်, ကဲတဲဝဲပျဲၢ်ဖိဘီၣ်ဖိ, မၤလီၤန့ၣ်တဲဝဲ သးဖါတံၢ်မ့ၤတၢ်အီၣ်တၢ်အီတၢ်သူတၢ်သၣ်ကိၣ်ဖိနီၢ်ဖိထံးတဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဒုး ပှၤပာ်လီၤကယဲၢ်မ့ၢ်တၢ်အီၣ်တၢ်အီဒုးစိပြးအံၤလီၤနီၤ. ပှၤထံၣ်ညါန့ၣ် ကစီၤပၤပျဲၢ်အီၣ်ဝဲဒၣ်န့ၣ်နီၤ, အီၣ်ဝဲဒၣ်ဝံၤတဘျီညါနီၤ ဆိကမိၣ်ဒၣ်ဝဲ, တၢ်ဒုးယက့ၤဘၣ်မုၢ်လဲၤလဲၤတဲဝဲ, ယအိၣ်ညီဖဲဒုးမုာ်တၢ်ခီမုာ်တဲဝဲ, ယအိၣ်ဖဲဒုးမုာ်နီၢ်မ့ၢ်ဒံးလၢယအိၣ်လၢကစၢ်စီၤပၤအိၣ်သၢဘျီတဲဝဲ. ပှၤအံၤဒုး ယက့ၤတမုာ်လၢၤဘၣ်တဲဝဲ, နီၢ်တဒါဧၢတဲဝဲ, ယက့ၤလၢနပၢ်အိၣ်တမုာ်လၢၤဘၣ်, ယကက့ၤန့ၢ်က့ၤလိၤညီနပျဲၢ်ဖဲလီၤတဲဝဲ, ယကအိၣ်ဖဲလီၤတဲဝဲ, ဒီးက့ၤတဲကျၢၤဘၣ်ဒီးယပၢ်နီတစဲးယဲဒီး ဟၢအၢတဲဝဲ, တၢ်မ့ၢ်လီၤမၢ်လၢခံသီသၢသီန့ၣ်တဲဝဲ တၢ်ကဘၣ်ဟဲဃုသးဒၣ်ဟီ, တၢ်မ့ၢ်တဟဲဃုသးဘၣ်ဒုးတသ့ဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒ်သိးလၢနတဲကစီၤပၤအပျဲၢ်သၢဂၤလွံၢ်ဂၤဒ်နီၤ, တက့ၤလၢၤဘၣ်နၤနီၤ, လံတက့ၤနၤ နတဲပှၤခံဂၤသၢဂၤလွံၢ်ဂၤန့ၣ်, ပှၤတထံၣ်ညါန့ၣ်ဒုးမၤသ့မၤဘၣ်လၢၤဘၣ်နီၤ. မ့မ့ၢ်လၢကစီၤပၤဒုးအိၣ်ခိးဒၣ်လဲာ်န့ၣ်ဒီး အပှံၤဒုးမၤပှံၤဒီး, တဲဝဲပျဲၢ်ဖိဘီၣ်ဖိဒုးမၢထီၣ်ဒုးဘၣ်အိၣ်ကါအံၤ တဲဝဲ, ဟးက့ၤပၢၢ်ထီၣ်ဒၣ်ဝဲတထံၣ်တဲဝဲ, လၢပၢၢ်ထီၣ်ဒီးယကမၤသံဝံၤခဲလၢာ်လဲၣ် တဲဝဲဘၣ်တကျး, မၢထီၣ်တၢ်န့ၣ် တဲဝဲတကျိးတကျးနီတဂၤ, ပျဲၢ်ဖိဘီၣ်ဖိဒုးမၤဒၣ်ဝဲတဲဝဲနီၤ. ပှၤဖဲန့ၣ်ဆၢကတီၢ်န့ၣ် အမၤသ့အ့န့ၢ်အီၤယဲနီၤ, နတဲလၢစီၤပၤန့ၣ် တဘၣ်လိၣ်ဒုးလၢနပျဲၢ်ဖိဘီၣ်ဖိဘၣ်, တၢ်လၢခီၣ်ထံးန့ၣ် လိၣ်နကစၢ်လီၤတဲဝဲ, နနီၢ်ဟးဝဲညီဝံၤ နနီၢ်ဟးဝဲန့ၣ် နမၢဃု, အအံၤ နပျဲၢ်ဖိဘီၣ်ဖိန့ၣ် မ့ၢ်အလဲၤတုၤဖဲလဲၣ်က့ၤတုၤဖဲလဲၣ်န့ၣ် နသ့ၣ်ညါအီၤန့ၣ်, ဒီးပသ့ၣ်ညါဝဲလဲၣ် တဲဝဲပှၤမုၣ်ပှၢ် ဒီးနမ့ၢ်သးလဲၤထံၣ်နဖိဒါအဂ့ၢ်အကျိၤဒီး တဲဝဲလဲၤလၢနကစၢ်န့ၣ်ဒီး တဲဝဲ, ဘၣ်လိၣ်မၢနပျဲၢ်နဘီၣ်ဘၣ်. ဒ်သိးလၢနတဲမုၢ်ဆ့ၣ်ထီၣ်န့ၣ် ပှၤကစီၤပၤန့ၣ်နီၤ ကတဲာ်ကတီၤထီၣ်သးလံယဲနီၤ, အဲၣ်ဒိးလူၤဃုသ့ၣ်ညါဝဲနတဲအဖိဒါအဂ့ၢ်အကျိၤန့ၣ်နီၤ. ပှၤတထံၣ်ညါန့ၣ် ပျးထီၣ်သးခံဒီမိၢ်ဝၤခံဂၤန့ၣ် ဟးဝဲဒ်သိးနတဲပှၤသဝီဖိန့ၣ်နီၤ, ဟးဝဲဒ်သိးနတဲပှၤမုၢ်ဆ့ၣ်မုၢ်ဂီၤန့ၣ်နီၤ. ဝဲလဲၤ တဲဝဲန့ၣ်နီၤ, ဝဲလဲၤလဲၤတုၤဒီးဝဲလၢနတဲသဝီဖျၢၣ်န့ၣ်, ဒီးကးဝဲ, တမ့ၢ်ဘၣ်အံၤ တဲဝဲ ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢ တဲဝဲ ကူသ့ၣ်ဒိၣ်သ့ၣ်, ဘၣ်ဃးလၢသးဖိမုၣ်နီၢ်တဒါန့ၣ် မ့ၢ်သုသ့ၣ်ညါဘၣ်သုထံၣ်ဘၣ်ယၤ, ဒီးပအိၣ်ဖဲသဝီဖျၢၣ်ပူၤဒုး, ဘၣ်ဃးလၢနီၢ်တဒါဒုးနီၤ, ဘၣ်နၢ်ဟူဘၣ်နီတဘျီလဲၣ်တဲဝဲ. ဒီးတဲဝဲမ့တမံၤမ့တမံၤန့ၣ် လဲၤကးပျးဘၣ်လၢနီၤ ပှၤသဝီလၢဃၣ်ဃၢၤန့ၣ်မး တဲဝဲ. အၢဒီးနီၤ, ခံဂၤန့ၣ် ပျးသးခံဒီးပစဲးလဲၤဒီးဝဲနီၤ, ဝဲလဲၤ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  ဝဲထံၣ်ဝဲလၢနတဲ ဖိၣ်ဃဲတခီဖျိန့ၣ် အပျဲၢ်အဘီၣ်န့ၣ် ဟဲလီၤဒိးဝဲဒၣ်ကဆီန့ၣ်နီၤ, ဟဲလီၤဒုးအီၣ်လုၢ်ကဆီထံန့ၣ် ကဲမဲာ်လီၤ. ဝဲဒီး တဲကစီၤပၤန့ၣ် နၢ်ဟူဝဲဒၣ်ပှ့ၤဒီးတၢ်လီၢ်တကျးအိၣ်မးဒီးကသ့ၣ်ဒီးကဆီစိမုၢ်တဲဝဲ, လၢခံလၢညါဒီးတထံၣ်မးကသ့ၣ်ကဆီအိၣ်ဒီး, တထံၣ်ညါန့ၣ် အဝဲလဲၤလီၤလၢနတဲ ဖိၣ်ဃဲတခီဖျိအပျဲၢ်ဝဲန့ၣ်နီၤ, ပှၤတမ့ၢ်ဘၣ်ဖိဒိၣ်တဲဝဲအံၤ, သး နအိၣ်တၢ်လီၢ်တၢ်တခွ့တခွီန့ၣ်နီၤ ဘၣ်ဃးလၢနီၤ ပှၤကိးနီၢ်တဒါန့ၣ် နသ့ၣ်ညါယဲဧါတဲဝဲ, ဒီးပသ့ၣ်ညါဝဲတဲဝဲ, နီၢ်တဒါဒီးပကစၢ်မုာ်ဒီးတဲဝဲ, အိ တဲဝဲ, အကဲနကစၢ်မုာ်ဧါ, အမ့ၢ်ဂၤလီၤနဟးတဲကြီတၢ်ဒီးဖိဒိၣ်တဲဝဲ, ပှၤဖါတံၢ်ဖါတံၢ် နကွၢ်ယမဲာ် နဆိကမိၣ်ယၤဖိသၣ်တဲဝဲ, အံၤမ့ၢ်တၢ်ဖိတၢ်လံၤတကျါအံၤန့ၣ် ကဲဝဲနီၢ်တဒါတၢ်ခဲလၢာ်လီၤတဲဝဲအံၤ နဆိကမိၣ်မတၤတၢ်လီၤတဲဝဲ အတၢ်လဲၤလဲၤလီၤ ပကဲန့ၢ်အပျဲၢ်ခဲလၢာ်လီၤအံၤ, အါ ဖိဒိၣ်နဟးကးကီၤယၤန့ၣ်ရ့ၣ်, ဖါတံၢ်ဖါတံၢ် နမ့ၢ်တနာ်ဘၣ်န့ၣ် လဲၤကွၢ်လၢနကစၢ်န့ၣ်, နကးဘံဘူယၤယံၤယံၤ ကၠိဖိ ယကပာ်ဘၣ်နဖျိ, အံၤဒီး တဲဝဲ မၤဒီးပှၤတဒူၣ်ဒူသံကိးသံမၤတဘၢဘၢအံၤ မၤယါလီၤတဲဝဲ, ထံၣ်ညါန့ၣ်ဝဲပျးသးခံမတဲဒီမိၢ်ဝၤခံဂၤန့ၣ် ဝဲလဲၤဃီဝဲ, ဝဲလဲၤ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 ကွၢ်ဝ့ၢ်ဒီး ခူဝ့ၢ်ကျါဒီး လၢခံလၢညါဒီး ဘၣ်ထံၣ်ဘၣ်လဲၣ်တဲဝဲ ပှၤမုၢ်ပှၢ်, တ တၢ်တဘျီညါဒီး ခူဝ့ၢ်ဖျၢၣ်ဒုး နထိၣ်တြီၤဒီးပခူပဝ့ၢ်ဒုးလဲၤအသးနီတစဲးဝဲလဲၣ်တဲဝဲ, ပဝ့ၢ်ဒီးအိၣ်တစဲးဖိဒီး ဝ့ၢ်တဖျၢၣ်ဒီးလီၤဘီလီၤမုၢ်ဒီးပျဲၢ်ဖိတဘၣ်ဖိ နကွၢ်ဒ်ပှဲၤကတဲယၤအံၤ, တၢ်ကဒုးထံၣ်ဘၣ်နီတဘျီဘၣ်နီၤ, ဝဲလဲၤကွၢ်လဲၤကွၢ် အဝဲထံၣ်ဝဲလၢနတဲအပျဲၢ် တၢ်ဟဲလၢညါခံဂၤသၢဂၤလွံၢ်ဂၤ ဝဲကွၢ်ဝဲ, အိ, သုတဒူၣ်အံၤ သုတဒူၣ်အံၤ, သုအိၣ်ဘၣ်လီၢ်ဘၣ်လီၢ်မုာ်အီၤဒုး သုတက့ၤလၢၤဘၣ် သုကၢ်ဃီမၢ ထံၣ်ညါဝဲကွၢ်ကွၢ်ဝဲထံၣ်ဝဲလၢ အဖိမုၣ်တဒါန့ၣ်နီၤ, အဖိမုၣ်တဒါန့ၣ်ဒီး ပှၤထံၣ်ညါဒုးကွၢ်ဃီၤဒၣ်ဒုး တဲဝဲပှၤမုၣ်ပှၢ်ဧၢ, နကွၢ်ဃီၤဒ်တဲဝဲတၢ်တဂၤဒုး သးဖိတဒါမၢတဲဝဲ, မ့မ့ၢ်ယၤတဲဝဲ, နကွၢ်နီၣ်က့ၤနဖိဒါဘၣ်ဒီးယၤ, ဝဲလဲၤဃီၤဝဲန့ၣ်နီၤ, ဝဲလဲၤဃီၤလဲၤဃီၤအပၢ် ဒ်သိးလၢနတဲ အဖိတဒါန့ၣ်နီၤ တၢ်ထံၣ်ဒီး ကွၢ်ဃီၤဒၣ် ဒီးတၢ်တဒါသးပၢ်မ့ၢ်ကီး ဝဲပၢ် ဒီးနဟဲပၢၢ်ထီၣ်မၤတုၤလဲၣ်ယဲမးပၢ်, ဖိတဒါဧၢ, ဒီးလီၤမၢ်ပသ့မါထံအိၣ်မးနံၣ် 10 20 ဒီးထံၣ်ညါဒီး နမၤထီၣ်မၤဒီးနခူနဝ့ၢ်ဒိၣ်နီၢ်မ့ၢ်ပၢ်ခံဘျီသၢဘျီအံၤ, ပၢ်ဒီးပှၤ မ့ၢ်စးကီသးဒီးနၤဒိၣ်မးတဲဝဲ, တဘၣ်နီတမံၤဘၣ်တဲဝဲ, ပၢ်ဧၢ ခိၣ်ဃိမန့ၣ် တဲဝဲအံၤ နပျဲၢ်ခံဂၤသၢဂၤ နမၢဟဲကိးယၤ နဟဲဝဲဘၣ်အံၤ, အက့ၤကဒါက့ၤလၢအလီၢ်ခံန့ၣ် တမုာ်လၢၤဘၣ်န့ၣ် တဲဝဲ, သးကအိၣ်ဒီးယၤဖဲလီၤ တဲဝဲ, သးကကဲန့ၢ်က့ၤနပျဲၢ်ဖဲလီၤ တဲဝဲ, သးမၢက့ၤ က့ၤဝဲတမုာ်လၢၤ တဲဝဲ, မ့မ့ၢ်လၢအမိၢ်န့ၣ် တဲဝဲမိၢ်ဧၢ တထံၣ်ဘၣ်နၤမၤဒုးဖးယံာ်လံ တဲဝဲမိၢ်, ဒီးနအိၣ်ဒီးပၢ်လဲၣ်န့ၣ်မး နအိၣ်ဒုးစ့ပျ့လီၤမ့ၢ်ဧါ တဲဝဲ, ဘၣ်ဂီၢ်ဘၣ်ဒွါလီၤမ့ၢ်ဧါ, တဲဝဲ ဘၣ်ဂီၢ်ဘၣ်ဒွါလဲၣ်တဲ, ဒီးလၢနၤမး တဲဝဲ ဖိသဒါ နအိၣ်ဖဲ ယၤန့ၣ်တဘၣ်နီတမံၤဘၣ် တဲဝဲ, အံၤမး တဲဝဲ, နလံၤခွါလၢအအိၣ်ဒီးနၤခိၣ်တီန့ၣ် လၢပစံၣ်လီၤဟံၣ်ပူၤဃီပူၤန့ၣ်အံၤ ခါကန့ၣ်ဒုးဖိသၣ်ခွါလံ တဲဝဲ, ဖိသၣ်ခွါကြုၢ် လၢအပိာ်မုၣ်ဒီးဟီန့ၣ် ဟဲက့ၤအိၣ်ဖျဲၣ်ဝဲလၢ ဖဲပအိၣ်တၢ်လီၢ်တၢ်ကျဲဖဲလီၤ တဲဝဲ, တဲဝဲနလံၤမုၣ်ဒၣ်, ပှၤဖဲန့ၣ်ဆၢကတီၢ်န့ၣ် ဝဲလဲၤဖီၣ်ဟုဒၣ်ဝဲလံၤမုၣ်န့ၣ်နီၤ, ပှၤတဲဝဲတၢ်လံၤမုၣ်ဧၢအံၤ ဖံတထံၣ်ဘၣ်နၤနီတဘျီဒီး တဲဝဲ, ပီထံၣ်ဘၣ်နၤခါတဘျီ, မ့မ့ၢ်လၢကစီၤပၤဟီန့ၣ် အဝဲပာ်လီၤက့ၤအသးတဘၣ်လၢၤနီၤ, ကဲ, မ့မ့ၢ်လၢနတဲဖိၣ်ဃဲတခီဖျီ, တဲဝဲ မိၢ်ပၢ်ဧၢ, အအံၤဒုးနဟဲထီၣ်အိၣ်ဘှံးအိၣ်သါလၢဒၢးပူၤ တဲဝဲ, ဟဲထီၣ်အီၣ်မ့ၤအီထံ, အီၣ်တဘျုးတၢ်ယၤ တဲဝဲ, ဟဲထီၣ်အီထံချီလၢဒၢးပူၤနီၤ, ပှၤကိးထီၣ်ဝဲအမိၢ်ပၢ်န့ၣ် ဟဲထီၣ်အိၣ်ဝဲလၢ လၢနတဲကစီၤ နတဲဖိၣ်ဃဲအနူၢ်ပူၤန့ၣ်နီၤ, ကွၢ်ဒၣ်ဒီးဖိၣ်ဃဲအနူၢ်ဝ့ၢ်တဖျၢၣ်ဒီး ကပြုၢ်ကပြီၤပှၤ တဲတသ့တဲတဘၣ်လီၤဘၣ်တဲ, ကွၢ်ဒီးကွၢ်ဝဲဂ့ၤပကနၣ် တဲဝဲခူဝ့ၢ်တဖျၢၣ်န့ၣ်, ကဲ အအံၤဒုး နက့ၤဒီးအပၢ် တဲဝဲဟါညါအံၤ, ယဆိကမိၣ်ဒုးက့ၤမုာ်လၢၤပှၤလီၤ တဲဝဲ, ဘၣ်အိၣ်တ့ၢ်လိာ်ဒီးနၤဖဲလၢ် အါပၢ်ဧၢ ကလိလိ နဟဲက့ၤအိၣ်ဒီးနဘၣ်က့ၤတဲတကိးတၢ်ဒီးနပဲဖိဘၣ်ဖိလၢန့ၣ် တဲဝဲ, ဒီးနဖိမုၣ်ဒီးလၢန့ၣ် အိၣ်တယံၤဒီး တဲဝဲ, က့ၤတဲတကိးတၢ်ဒီးနီၤ နအိၣ်မ့ၢ်တမုာ်လၢၤဘၣ်ဒီး ဘၣ်ဃးလၢနခူနဝ့ၢ်လၢန့ၣ်ကျါဒီး နဖိမုၣ်အိၣ်ဒီးဃုဂၤညါဒီး မၢပၢက့ၤဒီး တဲဝဲ, ဒီးထီၣ်ပှၢ်လၢာ်လံမ့ၢ်ဧါ ကးဝဲပၢ်န့ၣ်, တဲဝဲ ထီၣ်ပှၢ်ဒီးလၢာ်လံ တဲဝဲ တၢ်အိၣ်ယၤန့ၣ်, တၢ်အီၣ်ယၤန့ၣ်လီၤ တဲဝဲ တၢ်မၤယၤန့ၣ်အီၣ်ယၤန့ၣ်လီၤ တဲဝဲ တၢ်လၢ နနီၣ်လွံၢ်ဂၤယဲၢ်ဂၤဃုဂၤန့ၣ် တဲဝဲ, ဒီးက့ၤတဲကျၢၤဘၣ်က့ၤအီၤ, လၢနကစၢ်ဒီး တၢ်နသူၣ်က့သးပှၢ်လံဒီး နဟဲအိၣ်က့ၤဒီးပှၤဖဲအံၤ, ပှၤမ့မ့ၢ်ဒ်သိးလၢနတဲ ဖိၣ်ဃဲအီၤန့ၣ် နတဲကစီၤပၤန့ၣ် ဝဲမံတ့ၢ်ဝဲဒၣ်ဒီးနတဲ အဖိမုၣ်ဖဲန့ၣ်တနၢ်နီၤ, မ့မ့ၢ်လၢနတဲအမိၢ်တဂၤန့ၣ် ဒါန့ၢ်ဝဲဒၣ်န့ၣ် လၢချီၣ်ထူဒီဘ့ၣ်, ခိၣ်တခၢၣ်န့ၣ်လၢထူဒီဖျၢၣ်နီၤ, မ့မ့ၢ်လၢအပၢ်န့ၣ် ဒါလီၤန့ၢ်ဝဲလၢချီၣ်စ့ဒီဘ့ၣ်, ခိၣ်တခၢၣ်န့ၣ်လၢစ့ဒီဖျၢၣ်အံၤလီၤနီၤ, ဝဲဒီးဖိၣ်ဃဲတဲဝဲ နတဲကစီၤပၤတဲဝဲ, ဒီးပအိၣ်လၢပခူပဝ့ၢ်ဒီးတဲဝဲတၢ်ကါအံၤ မ့ၢ်ပတမံဘၣ်လၢထူခိၣ်လၢစ့ခိၣ်နီတဘျီအံၤ, အအံၤဒုးတဲဝဲ သးမၤတၢ်ဒုး လၢအပူၤကွံာ်ဒုး သးတဲကမၣ်ဘၣ်ဒီး သးကဘၣ်ဃ့ဝံသးစူၤအီၤလီၤ, ဝဲဒုး မၤတဘၣ်ဘၣ်, ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်ဃဲနီၤ, ဝဲမံဝဲန့ၣ်နီၤ, ဝဲမံမံဒ်သိးလၢနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ, ပှၤတထံၣ်ညါန့ၣ်ကစီၤပၤန့ၣ်နီၤ လၢပၢၢ်ထီၣ်ဒီးတၢ်အီၣ်န့ၣ် ဟဲတုၤညီလၢခီၣ်ထံးဒီးမျိုးစိအံၤလီၤနီၤ, ဆ့ၣ်နီၤအီၣ်တကိးဒၣ်န့ၣ်တဲ ဒီးအမါဒီးအဖိမုၣ်တဒါဒီးအလံၤဒူၣ်န့ၣ်နီၤ, မ့မ့ၢ်လၢကစီၤပၤဒီးတဲဝဲဒၣ် အမါတဒါန့ၣ် ကဲမါတဒါဧၢနီၤ, လၢအပူၤကွံာ်လၢယတဲဘၣ်နၤတကျါဒီး ပှၤဝံသးစူၤဘၣ် ပၢ်ဖးဒိၣ် တဲဝဲအအံၤဒုး, မ့ၢ်ပာ်တၢ်ကမၣ်လီၤ တဲဝဲ, တဘၣ်နီတမံၤဘၣ်ပၢ်ဧၢ တဲဝဲ, တၢ်လၢပကဲထီၣ်ပှၤကညီန့ၣ် တဘျီတခီၣ်ဒီး ပကတိၤတၢ်ဒီး အိၣ်ဒီးကမၣ်အိၣ် တဲဝဲ, အိၣ်ဒီးဘၣ်အိၣ်လီၤ, ပတဘၣ်လိၣ်ပာ်လၢပသးကံၢ်ပူၤနီတမံၤဘၣ်နီၤ တဲဝဲဒၣ် အမံၤပှၢ်ယါန့ၣ်, တဲဝဲဘၣ်နီတမံၤဘၣ် တဲဝဲ ပၢ်ဧၢ ပှၤဖဲန့ၣ်ဆၢကတီၢ်န့ၣ် အီၣ်တကိးအီၣ်တကိးဝံၤတဘျီညါန့ၣ်နီၤ ဒ်သိးလၢနတဲ ကစီၤပၤဒီး ဟီန့ၣ် အဝဲက့ၤဝဲန့ၣ်နီၤ, မ့မ့ၢ်လၢနတဲအမါဒီး က က့ၤတၢ်န့ၣ် တဲဝဲပှၤဖုပှၢ်ဧၢ, ယဲဒၣ်ဒီးယကအိၣ်တ့ၢ်ဒီးယဖိဒါဖဲလီၤ တဲဝဲ, က့ၤမၢလီၤက့ၤ တဲဝဲ နပျဲၢ်နဘီၣ်မ့ၢ်ဂ့ၤနီၤ, ဒီးနဖိနလံၤအိၣ်တ့ၢ်လၢနကျးမ့ၢ်ဂ့ၤ, ပှၤတထံၣ်ညါန့ၣ် လၢကက့ၤလီၤန့ၣ် တဲဝဲ, ဒ်သိးလၢနကၠိဖိဃဲပျဲၢ်ဘီၣ်န့ၣ်နီၤ, ကဲ ပျဲၢ်ဖိဘီၣ်ဖိ အအံၤဒုးလဲၤဆှၢက့ၤဝဲသးပာ်ဒ်အဲၣ် တဲဝဲ, ထံၣ်ညါန့ၣ် ပှၤပိာ်ထီၣ်ဝဲလ့ဒီး ပှၤလဲၤဆှၢက့ၤဝဲကစၢ်စီၤပၤန့ၣ်နီၤ, ပှၤလဲၤဆှၢဆှၢတုၤဘျီညါ တုၤဝဲလၢအခူအဝ့ၢ်န့ၣ်နီၤ, လၢတုၤလၢအခူအဝ့ၢ်တဘျီညါန့ၣ်ဝဲန့ၣ် က့ၤထီၣ်ဝဲဒၣ်န့ၣ်နီၤ, ပှၤတမ့ၢ်ဘၣ်ကစၢ်စီၤပၤ, နလဲၤတၢ်ဒ်လီၤမၢ်လိာ်ညီတသီတဲဝဲ, အါ လီၤမၢ်ဒုး တဲဝဲ လဲၤကွၢ်ပၠးလၢနီၤ တဲဝဲသး ဖိတဒါခူဝ့ၢ်န့ၣ် တဲဝဲ, နထိၣ်သတြီၤဒီးသးခူသးဝ့ၢ်တလဲၤနီတစဲးဝဲလဲၣ်, တၢ်ပာ်ဝ့ၢ်တဖျၢၣ်န့ၣ် လီၤဘီလီၤမုၢ်မးတဘၢဘၢ, အအံၤဒုးပျဲၢ်ဖိဘီၣ်ဖိ တဲဝဲ ဖိမုၣ်သ့ၣ်ဧၢ, ဘၣ်ဃးလၢသးခူသးဝ့ၢ်တဖျၢၣ်ဒုး တဲဝဲသးတအိၣ်လၢၤဘၣ်, သးက့ၤအိၣ်က့ၤဒီးသးဖိဒါလၢန့ၣ်လီၤ တဲဝဲ, ဘၣ်ဃးလၢခူဝ့ၢ်လၢဒီးသုအိၣ်က့ၤအီၤ သုပၢက့ၤအီၤ သုဒီပုၢ်ဝဲၢ်ဃုဂၤအံၤ တဲဝဲ, ဒီးသုမ့ၢ်လဲၤဟးလၢသုပုၢ်ဒါအိၣ်ဒီးသုလဲၤဟးအိၣ်တကိးန့ၣ်သ့ တဲဝဲ တဘၣ်တၢ်နီတမံၤဘၣ်, မ့မ့ၢ်လၢသးဒုး ဒီးနမိၢ်ဒုး တဲဝဲ ပက့ၤအိၣ်ဒၣ်က့ၤလၢန့ၣ်လီၤ တဲဝဲ, အၢဒီး နမ့ၢ်က့ၤအိၣ်ဒီးက့ၤအိၣ်ယၤ တဲဝဲ ပၢ်ဘၣ်နီတမံၤဘၣ်, ဘၣ်ဃးလၢခူဝ့ၢ်သ့ၣ်တဖၣ်န့ၣ်နီၤ ပကွၢ်ဆွဲနၤသ့လီၤ တဲဝဲ, ဝဲတဲက့ၤတဲလီၤဝဲအပျဲၢ်ဖိဘီၣ်ဖိနီၤ အခူ အဖိမုၣ်သ့ၣ်တဖၣ်န့ၣ် ဝံၤတဘျီညါဝဲန့ၣ် ဝဲဟးက့ၤဝဲန့ၣ်နီၤ, ဝဲဟးက့ၤဟးက့ၤဟးက့ၤဒီးတုၤဝဲလၢနတဲလၢအဖိတဒါအိၣ်န့ၣ်နီၤ, ဟးက့ၤတုၤလၢအဖိတဒါအိၣ်တဘျီညါန့ၣ် ဒ်သိးလၢနတဲကစၢ်စီၤပၤန့ၣ်ဒုး အိၣ်က့ၤဝဲဒ်သိးနတဲပှၤမုၢ်ဆ့ၣ်မုၢ်ဂီၤန့ၣ်နီၤ, အိၣ်က့ၤဒ်သိးနတဲပှၤမုၢ်ဆ့ၣ်မုၢ်ဂီၤသ့ၣ်နီၤ ဘၣ်ဃးလၢတၢ်ဖံးတၢ်မၤဒုးနီၤ, ဖိၣ်ဃဲတခီဖျိန့ၣ် တဒုးမၤဝဲနီတမံၤဘၣ်နီၤ, အိၣ်တကုၢ်တအီလီၤ တၢ်လၢနတဲစီၤပၤတၢ်န့ၣ်နီၤ. မ့မ့ၢ်လၢနတဲအခူအဝ့ၢ်နီၤ လၢအကစၢ်ဝ့ၢ်န့ၣ်ဒီး မၢက့ၤဝဲအဖိမုၣ်ပၢဒၣ်န့ၣ် မ့မ့ၢ်လၢအဖိတဒါဝ့ၢ်အီၤဒီး အိၣ်ဝဲနတဲဖိၣ်ဃဲတခီဖျိန့ၣ်နီၤ ဘၣ်ပၢက့ၤဝဲခူဝ့ၢ်ဖဲန့ၣ်, တၢ်ခူဝ့ၢ်ဒုး ဒိၣ်မ့ၢ်ပှၤဝ့ၢ်ဃၣ်ဃၢၤနီၤ ပှၤကစီၤပၤထံၣ်ညါဒုး အိၣ်က့ၤဝဲဒၣ်ဒီးအဖိတဒါဒီးအလံၤန့ၣ် ဒီးအမါဒါမၤနီၤ ပှၤသူၣ်ဖှံသးညီနီၤ မ့မ့ၢ်လၢဖိၣ်ဃဲနီၤဒုး ထံၣ်ဘၣ်က့ၤဝဲအမံၤပှၢ်ခံန့ၣ်ဒီး ပှၤသူၣ်မုာ်သးမုာ်ဒီး အိၣ်မုာ်အိၣ်ခုၣ်က့ၤဝဲဒၣ်ဒီးကတၢၢ်ဝဲဖဲန့ၣ်နီၤ, ဖိၣ်ဃဲတခီဖျိနီၤ ဖိၣ်ဃဲတခီဖျိ အဲၣ်ဘၣ်ဒီးစီၤပၤဖိမုၣ်တဒါနီၤ, အဂ့ၢ်အကျိၤဒုးကတၢၢ်ဖဲလီၤ. ဒီးတၢ်တဲဖိဖျၢၣ်အံၤနီၤ ကဖုတပျၢ်တစဲးဖိ, ဒီးခါကန့ၣ် ပကစးတဲဒီးလၢ ဘၣ်ဃးဒီးလၢနတဲနၤ တၢ်တဲဒီးလၢအသီတဖျၢၣ်ဒီးအိၣ်နီၤ, ဒီးတၢ်တဲလၢအသီတဖျၢၣ်ခီန့ၣ် ယယုၢ်မ့ၢ်မံၤလၢနတဲနၤ မိၤဆိဖါထီးတံၢ်နီၤ, မိၤဆိဖါထီးတံၢ် လၢဘၣ်လဲၤမၤသံက့ၤဘီၣ်သိၣ်လၢအီၣ်ပှၤကညီနီၤ, လၢဘၣ်လဲၤမၤသံက့ၤဘီၣ်သိၣ်လၢအီၣ်ပှၤကညီ, ဒီးမ့ၢ်ဘၣ်ဃးလၢနတဲနၤ မိၤဆိဖါထီးတံၢ်ဒုးနီၤ, အဂ့ၢ်အကျိၤန့ၣ် ကမၤသးကၢ်လဲၣ်ကၢ်လီၢ်န့ၣ်ဒီးနီၤ ပတသ့ၣ်ညါယဲၢ်ဘၣ် တမံၤဂ့ၤတမံၤဂ့ၤနီၤ ပဆိကမိၣ်ဒီးပတမၤယဲၢ်ဒီးပတမၤထီလၢၤဘၣ်, ပကလဲၤညီလီၤဘၣ်ဃးလၢနတဲနၤ မိၤဆိဖါထီးတံၢ်နီၤ, မိၤဆိဖါထီးတံၢ် လၢနတဲနီၤ ဘၣ်လဲၤမၤသံက့ၤဘီၣ်သိၣ်လၢအီၣ်ပှၤကညီန့ၣ်ဒီး အဂ့ၢ်အကျိၤဒ်န့ၣ်လီၤ. ပှၤနီၤ ပှၤတဲကၠိဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, လၢနတဲ သဝီ ကစၢၢ်ခိၣ်န့ၣ်အိၣ်ဝဲတဖျၢၣ်နီၤ, တၢ်လၢနတဲသဝီတဖျၢၣ်န့ၣ် အိၣ်ဝဲဒၣ်ဒ်သိးလၢပှၢ်ဖးဒိၣ်ပူၤလီၤနီၤ. ပှၤဟံၣ်ခိၣ်ဒီးကအိၣ်ဖဲနတဲဖျၢၣ် 10 20 န့ၣ်လီၤနီၤ. ဒူဖိ ဒ်သိးလၢနတဲဒူဖိသဝီဖိသ့ၣ်တဖၣ်န့ၣ်နီၤ မၤအီၣ်ဝဲခုး မၤအီၣ်ဝဲသံနီၤ. အသုသ့ၣ်န့ၣ်နီၤ မ့ၢ်မၤအီၣ်ခုးမၤအီၣ်သံန့ၣ် မၤန့ၢ်ဒီးလိာ်သး မၤစၢၤလိာ်သးလီၤနီၤ. ဒ်သိးလၢနတဲသဝီတဖျၢၣ်န့ၣ်ပူၤန့ၣ် အိၣ်ဒီးဝဲဒၣ်ဒီး ပှၤဒီမါဝၤအိၣ်ခံဂၤယဲနီၤ. တၢ်လၢနတဲပှၤဒီမါဝၤခံဂၤန့ၣ်ဒုး ဘၣ်တနံၤန့ၣ်နီၤ ဝဲလဲၤမံဝဲလၢအဒဲန့ၣ် အခ့အခါဘၣ်ညီလၢနတဲကဘၣ်ကူးဘု ကဘၣ်ကူးဟုလံ. လၢအမါဟီဒုးတဲဝဲ ပှၤတဲဝဲ ပှၤဖုပှၢ်ဧၢနီၤ, တၢ်တနံၤညါဒုးတဲဝဲ ပအီၣ်မ့ၤအီထံဒုး တၢ်တအိၣ်နီတမံၤဘၣ် တဲဝဲ. အအံၤဒုးတဲဝဲ အိၣ်ဒုးတၢ်ကၢၣ်တၢ်ကျူသးဒိၣ်မး. အအံၤတဲဝဲ တၢ်တနံၤညါဒုး ယကလဲၤဃုအီၣ်မၤတၢ်လၢဒ်သိးပှၢ်ခိၣ်လၢပှၢ်ပူၤ ဒ်သိးလၢထံကျိထံကွၢ် နီၢ်တကၠိၢ်ဖိဝဲ အဝၤတၢၢ်အီၤန့ၣ်မး တဲဝဲ ပှၤမုၣ်ပှၢ် ဘုဖိဟုဖိဒုးတဲဝဲ သးကူးပာ်စၢၤဘၢဘၢ တဲဝဲ. အအံၤဒုး နမ့ၢ်လဲၤဃုအီၣ်ဒီး တခဲမဟါဒီးပကီး ဘၣ်ညီကသူတကပၤယဲ ဒီးတဲဝဲ မ့မ့ၢ်ယၤန့ၣ်ယၤန့ၣ်နီၤ ဒ်သိးလၢအမါဒီးပလဲၤဝဲန့ၣ်နီၤ ဒ်သိးလၢဝဲလဲၤဝဲဒၣ်န့ၣ် ဝဲလဲၤလဲၤတုၤဝဲဒီးလၢနတဲထံကျိတဘိယဲနီၤ. ထံကျိတဘိန့ၣ်ဒုး ဘၣ်ဃးလၢဒ့ဖိညၣ်ဖိဆွဲဖိတဒီဖိဃံဒုးအိၣ်အါမးနီၤ. ဝဲစးထီၣ်ကဝဲၢ်ဒၣ်ဖဲန့ၣ်နီၤ ကဝဲၢ်န့ၣ်နီၤ ပှၤတၢ်ဘၣ်ဝဲဒၣ်ဒီး ဒ့ၣ်ဖိညၣ်ဖိဒီးတၢ်ဘၣ်ဂ့ၤမးနီၤ ထီၣ်ဝဲဝဲ ဒ်သိးနတဲတကုာ်တကုာ်နီၤ ကွဲဝဲဒ်က့ၤဒီးဒ့မုာ်ထီၣ်လီၤ. ဝဲလဲၤထီၣ်ဝဲ ဒ်သိးလၢနတဲဘူးဒီးညါလၢနတဲထံကွၢ်ခံလံနီၤ ဝဲလဲၤထီၣ်တုၤလၢ ထံကွၢ်ခံတဘျီညါန့ၣ်နီၤ ကနၣ်ဝဲဒၣ်ဒ်သိးလၢနီၤ တၢ်နၢဘၣ်လၢ အလီၤတိၢ်အလီၤဆီတမံၤနီၤ ဒ်သိးလၢတၢ်နၢဘၣ်လၢ ဘီသိၣ်အကၠိနီၤ ဝ့ၢ်ဒီးတဲဝဲ ဒ်သိးလၢအဘ့ၣ်ကုန့ၣ် ခိၣ်သၣ်ဃံန့ၣ် ကဖီထီၣ်အဘ့ၣ်တသံၣ် ထီၣ်မးရၤရၤရၤနီၤ ပှၤတဲဝဲ အိၣ်တကၠိဖိန့ၣ်နီၤ ဝဲကဝဲကဝဲကဝဲ ပှၤ တဲဝဲ န့ၢ်အီၤဒ့ၣ်ဖိညၣ်ဖိဒီးအိၣ်မးတစဲးဖိလံ. ဒ်ကဘၣ်က့ၤထီၣ်လီၤ လၢပကဃၣ်လီၤလီၢ်ခံဒီးကက့ၤန့ၣ် ဘီသိၣ်လၢအီၣ်ဝဲညီတဒုန့ၣ်နီၤ တၢ်ဟဲပိာ်ဝဲအီၤန့ၣ် တၢ်ဟဲပိာ်တဘျီညါန့ၣ်ဒီး တၢ်အီၣ်ဝဲဒၣ်နတဲအသွံၣ်န့ၣ် ဆိးအီၣ်ဝဲအသွံၣ်န့ၣ် အီၣ်ဝဲအသူၣ်အသး မ့မ့ၢ်လၢ အနီၢ်ကစၢ်န့ၣ်နီၤ အဝဲတအီၣ်ဝဲဒၣ်ဘၣ်နီၤ ပာ်တ့ၢ်ဒၣ်ဖဲန့ၣ်လီၤ. ဘီသိၣ်တဒုန့ၣ် အီၣ်ဒၣ်ဝံၤတဘျီညါလီၤန့ၣ် အဝဲက့ၤစံၣ်အိၣ်ကဒါက့ၤဒၣ်လၢနတဲပှၢ်ခိၣ်ပှၢ်လၢ်ကျါန့ၣ်နီၤ ဒ်သိးလၢနီၤ အဝၤဟီန့ၣ် အိၣ်ခိးဝဲဒၣ်မါလ့ဒဲန့ၣ်နီၤ အိၣ်ခိးအိၣ်ခိးဒီးပှၤ အအံၤဒုးမုၢ်လီၤနုာ်လံဒီး ဒီးသးမါတၢ်ဒုးတဲဝဲတထံၣ်တၢ်ဟးက့ၤဒ်လဲၣ်တဲဝဲ ပှၤအိၣ်ခိးအိၣ်ခိးဝဲအ့ၣ်ဒီး တၢ်အံၤဒီးမုၢ်ဟါဒီးမုၢ်ဝါလၢသီတဘ့ၣ် ပှၤအမါဒုးနီၤ တၢ်တဟးက့ၤပၢဒံးဘၣ်နီၤ ဆိကမိၣ်ဝဲဒၣ်ဒီး ဒီးမ့ၢ်သးမါတၢ်ဒုး အတၢ်လဲၤကဝဲၢ်ဒုးမ့ၢ် အတၢ်လဲၤတုၤက့ၤတုၤဖဲလဲၣ် အအံၤဒုး တထံၣ်ညါန့ၣ်နီၤ ဝဲက့ၤဝဲဒ်သိးလၢတဲ လၢတဝီပူၤန့ၣ်နီၤ အဝဲက့ၤစံးဝဲဒူဖိတဝီဖိ ဒီးမ့ၢ်သုထံၣ်ဘၣ်ယမါဝဲဟးက့ၤ ဒ်သိးလၢတဝီပူၤယၤ ပှၤတဲအီၤတထံၣ်ဘၣ် ခွါဧၢ တဲဝဲ ဒီးနမါန့ၣ်လဲၤဖဲလဲၣ်တဲဝဲ ဒီးတဲဝဲလၢနီၤ တၢ်ကလဲၤကဝဲၢ်အီၣ်ညၣ်တဲဝဲ တၢ်ကလဲၤဃုအီၣ်ဒ့ၣ်ဖိညၣ်ဖိလၢထံကျိတဘိန့ၣ်တဲဝဲ တုၤခါဒုးတထံၣ်ဟးက့ၤဒံးဘၣ် ဒ်သိးလၢနတဲတဝီသးပှၢ်န့ၣ်နီၤ ဖဲန့ၣ်ဆၢကတီၢ်န့ၣ် ဝဲကိးဖှိၣ်ဝဲဒူဖိတဝီဖိန့ၣ် ကဲကဲအအံၤ တဲဝဲဒူဖိတဝီဖိဧၢ ပကဘၣ်လဲၤဃုကဒါက့ၤ တဲဝဲအံၤ မုၢ်ဂၤရၤအံၤ တဲဝဲတၢ်လဲၤဒုးတဲဝဲလီၤမၢ်တသီခံသီလံနီၤ အဝၤတဲဝဲဒၣ် အအံၤဒုးမ့ၢ်အသံယၤဒုးမ့ၢ်အအိၣ်အီၤဒုးတဲဝဲပတသ့ၣ်ညါဘၣ် ဒီးနီၤ ဖဲန့ၣ်ဆၢကတီၢ်ဒုးပှၢ်ဒူဖိတဝီဖိတဲဝဲ ဒီးမ့ၢ်လဲၤလဲၤယၤတဲဝဲဖါတံၢ်တဝီသးပှၢ်ဧၢ ဒီးမ့ၢ်လဲၤလဲၤယၤ ပျးအသးခံဖဲန့ၣ်န့ၣ်ဒုး ခံဂၤသၢဂၤယဲနီၤ ဝဲလဲၤဝဲလၢ အမါလဲၤဃုအီၣ်ညၣ်ထံကျိတဘိန့ၣ်နီၤ ကွၢ်ဒၣ်ဒုး အခီလီၢ်ဒုးထီၣ်ဖဲနၤတဲဝဲ ထီၣ်ပၠးဒၣ်အခီလီၢ်န့ၣ်နီၤ ထီၣ်ပၠးထီၣ်ပၠးထီၣ်ပၠးတၢ်ဘူးလၢညါလၢတဲထံကွၢ်ခံန့ၣ်ဒီး ဒ်သိးလၢနတဲ တဝီဖိအိၣ်ဖဲန့ၣ် ကွၢ်ကၠိဝဲအ့ၣ်ဒီး တၢ်လီၢ်န့ၣ်မ့ၢ်အကဲမနုၤဒုလဲၣ်တဲဝဲ အိၣ်မး လီၤဂာ်မးဒ်သိးလၢပှၤမံနီၤတဲဝဲ ဒီးတဲဝဲ အအံၤတဲဝဲမ့ၢ်မံမ့ၢ်မံပလဲၤကွၢ်ကၠိပၠးဒံးနီၤ ဝဲဟိးထီၣ်ဝဲကယီကယီလဲၤကွၢ်ဒ်အ့ၣ်ဒီး ထံၣ်ဝဲဒၣ်မုၢ်ဂၤဒီးပသံဝဲဖဲန့ၣ်န့ၣ် ဝဲဖဲန့ၣ်ဆၢကတီၢ်ဒီးကိးသးန့ၣ် ဖါတံၢ်တဝီသးပှၢ် ဝဲတံၢ်တဝီသးပှၢ်ဧၢ လ့လ့လ့တဲဝဲ ပှၤထံၣ်လံထံၣ်လံတဲဝဲ ပှၤ ဖဲန့ၣ်ဆၢကတီၢ်န့ၣ်နီၤ တဝီသးပှၢ်ဒီးအဝၤန့ၣ်နီၤ ဝဲဟဲစံၣ်ဝဲန့ၣ်နီၤ ဟဲစံၣ်ဟဲစံၣ်ကွၢ်ဒၣ်အ့ၣ် ဒီးအမါဒီး ပသံဝဲန့ၣ်နီၤ ဘီသိၣ်ဆိးအီၣ်ဝဲအသွံၣ်န့ၣ် မ့မ့ၢ်လၢအသူၣ်အပှ့ၤန့ၣ် ပှၤန့ၣ်ဒီးဘီသိၣ်အီၣ်ဝဲလၢကၠီနီၤ ကွၢ်ဒၣ်အ့ၣ် ဒီးအဝၤဒီး ပှၤ တၢ်ဝဲအမါဒီးကစၢ်ဒုးဟီၣ်ဝဲဒီးနီၤ ကွၢ်လီၤဒီး အဝၤန့ၣ်ဟီၣ်ဝဲန့ၣ် ကဲ အအံၤဒုးတဝီသးပှၢ်တဲအမၤတဘၣ်ဘၣ်တဲဝဲ ကၠီၤထီၣ်က့ၤတဲဝဲ မုၢ်ဂၤကၠိတကျီအံၤနီၤ ပက့ၤမၤဂ့ၤမၤဝါက့ၤတဲဝဲ ဖဲန့ၣ်ဆၢကတီၢ်ဒီး ပှၤကၠီထီၣ်က့ၤဝဲန့ၣ်တဲမုၢ်ဂၤန့ၣ် အကၠိတကျီန့ၣ်နီၤ ပှၤကၠီထီၣ်ဝံၤတဘျီညါနီၤ ပှၤဟးက့ၤကၠီက့ၤကၠီဒီးတုၤဝဲလၢတဝီပူၤန့ၣ် ပှၤဟးက့ၤကၠီတုၤလၢတဝီပူၤတဘျီညါန့ၣ်ဒီး ပှၤမၤဂ့ၤမၤဝါက့ၤဝဲဒၣ်လၢကကနၤနၤနီၤ တုၤလၢနတဲပှၤမၤဂ့ၤမၤဝါဒၣ် ဝံၤတဘျီညါန့ၣ်နီၤ တဝီသးပှၢ်န့ၣ်ဒုးနီၤ ကိးအိၣ်ဖှိၣ်ကဒီး နတဲဒူဖိတဝီဖိလံနီၤ ကဲ အအံၤဒုးဒူဖိတဝီဖိဧၢ, သုဟဲဖှိၣ်တုၤလၢာ်လံဧါ တဲဝဲ, သုဟဲဖှိၣ်တုၤမ့ၢ်လၢာ်ဒုး ဘၣ်ဃးလၢတၢ်ဂ့ၢ်တၢ်ကျိၤဒုး အိၣ်ဖးဒိၣ်, အိၣ်ဖးဒိၣ်တခါညါ တဲဝဲအံၤ, ဒီး တၢ်ဂ့ၢ်တၢ်ကျိၤတခါဒုး သုကဘၣ်ကနၣ်မ့ၢ်လီၤတံၢ်, ဖဲန့ၣ်ဆၢကတီၢ်န့ၣ်နီၤ တဝီသးပှၢ်ဒုးစးထီၣ်တဲဝဲဒၣ်လံ ကဲ ဒူဖိတဝီဖိဧၢ, ဘၣ်ဃးလၢသုဟးဃုအီၣ်မ့ၢ်ဂ့ၤ, သုဟးဃးအီၣ်မ့ၢ်ဂ့ၤ, သုတဘၣ်ဟးတဂၤတဂ့ၤ တဲဝဲ, သုမ့ၢ်ဟးန့ၣ် ဟးခံဂၤသၢဂၤ တဲဝဲ, တဘၣ်လိၣ်ဟးကြီတဂၤဘၣ်. အအံၤဒုးမုၢ်ဂၤတဂၤဒုး ဘီသိၣ်အီၣ်ဖဲအိၣ်တနံၤဒုး သုထံၣ်လီၤမ့ၢ်ဧါ. ဘၣ်ဃးလၢပဒူပူၤပတဝီပူၤဒုး တထံၣ်ညါဒုး ပကဘၣ်အိၣ်ဒီးတၢ်ပလီၢ်တၢ်ပဒီလီၤ တဲဝဲ. ဘီသိၣ်တဒုဒုး ပမ့ၢ်တမၤသံအီၤဘၣ်ဒီး ခါဆူညါဒုးနီၤ, ဒ်သိးလၢပဒူပူၤတဝီပူၤမ့ၢ်ဂ့ၤဒုး ကပှဲၤဝဲဒီးတၢ်ဘၣ်ယိၣ် ကပှဲၤဝဲဒီးတၢ်ကီတၢ်ခဲ တဲဝဲအံၤဒုး, ပကဘၣ်ဃုန့ၢ်ပှၤကညီလၢနီၤ ကဲမိၤဆိ လၢအိၣ်ဒီးတၢ်သ့တၢ်ဘၣ်လၢဒိၣ်ကတၢၢ်တဂၤ တဲဝဲ. ဒီးမ့ၢ်ဝဲမ့ၢ်ဝဲ တဲဝဲ, အဝဲတဲဝဲဒၣ်အသးပှၢ်န့ၣ် ပှၤ ပမ့ၢ်မၤယါဒီး ယံာ်လၢနီၤ ပလဲၤက့ၤလၢပတီၤပဒဲသ့ၣ်နီၤ ပလဲၤတဂၤတဘူၣ်လၢၤဘၣ်တဲဝဲ ဖဲန့ၣ်ဆၢကတီၢ်ဒ်သိးလၢနတဲတဝီသးပှၢ်န့ၣ်ဒီး အိၣ်ဖှိၣ်ဒၣ်ဝံၤတဘျီညါတဂၤန့ၣ် ဒ်သိးလၢနီၤ ဒူဖိတဝီဖိဒီးက့ၤဝဲတဂၤလၢဟံၣ်တဂၤလၢဟံၣ်န့ၣ် ဒ်သိးလၢနတဲတဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲ ပှၤမိၤဆိန့ၣ် အိၣ်ဒီးတဂၤယ့နီၤ. တၢ်လၢနတဲမိၤဆိတဂၤဒီးကိးဒၣ်မံၤလၢနတဲမိၤဆိဖါထီးတံၢ်နီၤ, မိၤဆိဖါထီးတံၢ်, မိၤဆိဖါထီးတံၢ်န့ၣ် အိၣ်က့ၤဝဲဒၣ်ဒီးအမိၢ်လီၤနီၤ, အပၢ်ဒုးတအိၣ်လၢၤဘၣ်. တၢ်လၢမိၤဆိဖါထီးတံၢ်န့ၣ် အဝဲန့ၢ်တၢ်ကူၣ်ဘၣ်ကူၣ်သ့န့ၣ်လၢအပၢ်လၢညါန့ၣ်လီၤ. အပၢ်လၢညါန့ၣ်ဒုးကဲမိၤဆိယ့လီၤနီၤ, ဘၣ်ဃးဖဲအိၣ်ဖဲတဝီပူၤန့ၣ်နီၤ. ဒ်သိးလၢနတဲမိၤဆိဖါထီးတံၢ်ဒုး ပှၤတဲလီၤဘၣ်ဃးလၢဘီၣ်သိၣ်အဂ့ၢ်အကျိၤဒုးနီၤ, အဝဲတသ့ၣ်ညါဝဲဒၣ်ဘၣ်နီၤ. တၢ်တနံၤန့ၣ် အဝဲလဲၤဃုအီၣ်လဲၤဃးအီၣ်ဝဲဒ်သိးလၢနတဲပှၢ်ခိၣ်ပှၢ်ပူၤန့ၣ်နီၤ. တုၤလၢအဝဲဟးက့ၤတဘျီညါန့ၣ် အမိၢ်န့ၣ်တဲဘၣ်, ဖိခွါဧၢ, အအံၤဒုး နမ့ၢ်ဟးလၢပှၢ်ခိၣ်ပှၢ်ပူၤန့ၣ် ဘၣ်လိၣ်ဟးကြီလၢတဂၤ, တဘၣ်လိၣ်ဟးကြီတဂၤလၢၤတဂ့ၤ တဲဝဲ. အအံၤဒုး ဖဲမုၢ်ကီၢ်ဒုး ပလဲၤအိၣ်ဖှိၣ်ဒုး ဘၣ်ဃးလၢနီၤ တဝီသးပှၢ်ဒုးတဲလီၤဝဲဒၣ်ဒီး ဘီၣ်သိၣ်န့ၣ်ဒုး အီၣ်ဝဲမုၢ်ဂၤန့ၣ် ဖဲအိၣ်တနံၤန့ၣ်တဂၤ တဲဝဲ, တၢ်လဲၤဃုအီၣ်လဲၤဃးအီၣ်ဒ်သိးလၢထံကျိထံကွၢ်ခံန့ၣ် တဲဝဲ. အမ့ၢ်အမိၢ် တဲဝဲ, နတဲကြီတၢ်ဒီး, တဲကြီတၢ်ဘၣ် ဖိခွါဧၢ, တဲနၤလၢတၢ်မ့ၢ်တၢ်တီတၢ်မုာ်တၢ်နီၤလီၤ တဲဝဲ. ဒီးတဲဝဲ ယဟးမး တဲဝဲမိၢ် ယဘၣ်ထံၣ်လဲၣ် တဲဝဲ. အအံၤဒုးတဝီသးပှၢ်န့ၣ်သ့ၣ်န့ၣ် အတၢ်ကိၢ်တၢ်ဂီၤထီၣ်ဒ်အံၤ တဲဝဲ. ဒီးလိၣ်ဝဲလဲၣ် အအံၤဒုး အီၣ်မ့ၤအီထံမ့ၢ်ဝံၤဒီး ယကလဲၤဟးညီလၢ တဲဝဲ ဖါတံၢ်တဝီသးပှၢ်အိၣ်နီတဖျၢၣ်နီၤ. ဒ်သိးလၢနတဲမိၤဆိဖါထီးတံၢ်န့ၣ်နီၤ ဟးက့ၤအမိၢ်တဲပၠးဘၣ်ဃးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤတဘျီညါန့ၣ်နီၤ ကနၣ်ဝဲဒၣ်ဃဲနီၤ. တုၤလၢဝဲအီၣ်မ့ၤအီထံဝံၤတဘျီညါန့ၣ် ဝဲလဲၤဟးဝဲဒ်သိးလၢနတဲဖါတံၢ်တဝီသးပှၢ်န့ၣ်နီၤ. ဝဲလဲၤကိး အၢ ဖါတံၢ်တဝီသးပှၢ်, အၢ ဖါတံၢ်တဝီသးပှၢ် ဒီးဘၣ်လီၤဖိဒိၣ် ဒီးနဟဲလၢဖါတံၢ်အိၣ်ဒုးနီၤ တၢ်လိၣ်တၢ်ထးအိၣ်တမံၤမံၤဧါ တဲဝဲ. ဖါတံၢ်ဧၢ, အအံၤဒုးတၢ်လိၣ်တၢ်ထးအိၣ်ဝဲယၤ, လၢနအိၣ်ဖှိၣ်လီၤဒူဖိတဝီဖိမ့ၢ်ကွၢ်ဒီး ပှၤယတဟဲအိၣ်ဖှိၣ်ဘၣ်ဒီး, ဒီးမ့ၢ်နတဲယမတၤဒုးအဂ့ၢ်အကျိၤလဲၣ်နၤ တဲဝဲ. တဲတၢ်ဂ့ၢ်တၢ်ကျိၤအိၣ်ဝဲ ဒီးတဲဝဲမ့ၢ်မံၤမ့ၢ်မံၤဒီး နဟဲထီၣ်ဘုးအသးလၢဒီးပူၤဒီး တဲဝဲဖိဒိၣ်. ဖဲန့ၣ်ဆၢကတီၢ်ဒ်သိးလၢနတဲဖါထီးတံၢ်အီၤဒုးလဲၤထီၣ်ဝဲန့ၣ်နီၤ, လဲၤထီၣ်တုၤတဘျီညါန့ၣ်ဝံၤဒီး ဒ်သိးလၢနတဲ တဝီသးပှၢ်န့ၣ်နီၤ တၢ်တဲပၠးဖိဒိၣ်ဧၢ, အအံၤဒုးဘၣ်ဃးလၢ ပဒူပူၤတဝီပူၤဒုးခါန့ၣ်ဒုး တၢ်ကီတၢ်ခဲအိၣ်ထီၣ်လံ တဲဝဲ. ဒီးတၢ်ကီတၢ်ခဲအိၣ်ထီၣ်ဒီးမတၤဒုးလဲၣ်နၤ ဖါတံၢ် တဲဝဲ. တမ့ၢ်ဘၣ်, အံၤဒုးဖဲမဟါလါတဟါန့ၣ်နီၤ မုၢ်ဂၤန့ၣ် လဲၤဃုအီၣ်ဒၣ်ဒ်သိးလၢထံကွၢ်ခံန့ၣ် တဲဝဲ, ဘီၣ်သိၣ်န့ၣ်အီၣ်နီၤ, တၢ်လၢဘီၣ်သိၣ်တဒုန့ၣ် တဲဝဲ, တၢ်အီၣ်န့ၣ်ဒုး တမ့ၢ်လၢ တၢ်အီၣ်လၢအညူညၣ်ဘၣ် တဲဝဲ, ဆိးဝဲအီၣ်ဝဲဒၣ်သွံၣ်ဒီးအီၣ်ဒၣ်လၢအသူၣ်အပှ့ၤလီၤ တဲဝဲ. အီ တဲဝဲမ့ၢ်ဧါ, တမ့ၢ်ဒီးယၤလဲၣ် ဖိဒိၣ်ဧၢ, တၢ်ဝဲဒၣ်ပလဲၤထံၣ်လၢပမဲာ်ဒီး တဲဝဲ. အီ ဒီး ဘီၣ်သိၣ်တဒုန့ၣ်ဒီး အတၢ်အိၣ်လိၤဖဲလဲၣ်နၤ တဲဝဲ. အတၢ်အိၣ်လိၤလၢ ထံကွၢ်ခံတပၤန့ၣ်လီၤမၢ တဲဝဲ. အအံၤဒုးတဲဝဲ မ့ၢ်မံၤမ့ၢ်မံၤဒီး ပှၤတဲဝဲ ယမၢသးမၤစၢၤနၤမၢ တဲဝဲ တဝီသးပှၢ်ဧၢ. ဒီးဖိဒိၣ် ဒီးမ့ၢ်နမၤသ့ယၤ တဲဝဲ. ပှၤသ့တသ့ သ့တသ့ခါဒုးနီၤ ပတတဲဘၣ် တဲဝဲ ဖါတံၢ်တဝီသးပှၢ်ဧၢ. အအံၤဒုး ကယဲၢ်မ့ၢ်တၢ်သ့အိၣ်ဒီးယၤဒီး ယမ့ၢ်ဘၣ်မၤစၢၤနၤဒီး ယကမၤစၢၤနၤမၢ တဲဝဲ. ဂ့ၤလံ တဲဝဲ, နမၤစၢၤယၤမ့ၢ်န့ၢ်ဟီန့ၣ် ဘၣ်ဃးလၢကျိဖိစ့ဖိဒုးတလိၣ်ဘၣ် တဲဝဲ. ဒ်သိးလၢနလီၢ်ကီၢ်အသိးန့ၣ်ဒုး တဲဝဲ ယကဟ့ၣ်နၤလီၤ. တမ့ၢ်လၢ ယကမၢနလဲၤတဂၤယဲၢ်ဘၣ်. နမ့ၢ်မၤစၢၤယၤ ယကမၢဒီးဒူဖိတဝီဖိသ့ၣ်နီၤ ကလဲၤပျၢ်နခံယဲၢ်. မ့တမ့ၢ်ဘၣ်ဒီး လၢယကစၢ်သ့ၣ်န့ၣ် ယကလဲၤယဲၢ် တဲဝဲ. အၢ ဒီးတဲဝဲ မ့မ့ၢ်ယၤဒုးဂ့ၤလံ. ခဲမဟါဒုး နကိးအိၣ်ဖှိၣ်ပျး နဒူဖိတဝီဖိ နီတဖျၢၣ်ဒီး တဲဝဲ. အၢ ဒီးတဲဝဲ မ့ၢ်ဘၣ်ကိးအိၣ်ဖှိၣ်ဒီးကိးအိၣ်ဖှိၣ်ယၤနီၤ. ဒ်သိးလၢမုၢ်ဟါလီၤဒုးဝဲကိးအိၣ်ဖှိၣ်ဒီး နဒူဖိတဝီဖိဒီးလံနီၤ. ကဲ ဒူဖိတဝီဖိဧၢ, အအံၤဒုးပှၤကညီလၢကမၤဘီၣ်သိၣ်ဒုးအိၣ်လံ တဲဝဲ. ဒီးကဲဒီးမတၤလဲၣ် တဲဝဲ. အိၣ်သးဖိဒိၣ်န့ၣ်လီၤ တဲဝဲ. ဖိဒိၣ်ဖးထီးတံၢ် တဲဝဲ, ဖိဒိၣ်ဖးထီးတံၢ်. ဒီးခါကန့ၣ်ဒုး တဲဝဲ, ဝဲဟဲတဲလီၤသးဒီးယၤဒုးဝံၤလံ တဲဝဲ. ခဲမုၢ်ဆ့ၣ်ဒုးနီၤ ဝဲကစးထီၣ်လဲၤတၢ်က့ၤတၢ်လီၤ. ဘၣ်ဃးလၢဒူဖိတဝီဖိဒုးကဘၣ်လဲၤပျၢ်ခံယဲၢ် တဲဝဲ, သးကစၢ်သ့ၣ်န့ၣ် သးကလဲၤယဲၢ် တဲဝဲ. တမ့ၢ်လၢပလဲၤတဂၤဘၣ်. အၢ ဒီးမ့မ့ၢ်ယၤဒုးမ့ၢ်လဲၤဒီးလဲၤယၤနီၤ. တဲလီၤသးဖဲန့ၣ်ဝံၤတဘျီညါတဝီဒီး ပှၤဒ်သိးလၢနတဲဒူဖိတဝီဖိဒီး ပက့ၤဝဲတဂၤလၢဒၢးန့ၣ် လၢမုၢ်ဆ့ၣ်ထီၣ်န့ၣ်နီၤ ဒ်သိးလၢနတဲဖးထီးတံၢ်ဒုးဃိးလီၤလံနီၤ. အီၣ်မ့ၤအီထံဝံၤတဘျီညါ ကတီၤထီၣ်ဝဲဒၣ်နတဲအကျိအဝၣ်ဒီး လၢနတဲကကနးနးယံလီၤနီၤ. ကတီၤထီၣ်ကျိဝါဝံၤတဘျီညါန့ၣ် ဝဲလဲၤဝဲဒ်သိးလၢနတဲ ဖါတံၢ်တဝီသးပှၢ်ဝဲန့ၣ်, ဝဲဖါတံၢ်တဝီသးပှၢ်, ဝဲတံၢ်တဝီသးပှၢ် ဟၢ, နဘၣ်လီၤဖိဒိၣ်, ဒီးနပၢၢ်ထီၣ်ဂီၤဒီးလ့တဲဝဲတဂီၤညါ, အါဂီၤဝဲဒီးတဲဝဲ ပကဘၣ်လဲၤဂီၤဒီးတဲဝဲ, ဒီးလၢနဒူဖိတဝီဖိမး နဟဲနီတဂၤဒီးယၤ တထံၣ်ပၢၢ်ထီၣ်ဒံးဘၣ်ဒီးတဲဝဲ, အိၣ်တကၠိဖိဒီးဖဲန့ၣ်ဒီး ပှၢ်ဒူဖိတဝီဖိဒီးဟဲလံနၤ, ကဲ, အအံၤဒုး ဒ်သိးလၢဖါတံၢ်န့ၣ်ကတဲလီၤ, အအံၤတဲဝဲ ခွါဖိသ့ၣ်ဧၢ, ပမ့ၢ်ဟးဒုးနီၤ တၢ်လၢဘီၣ်သိၣ်တဒုန့ၣ်နီၤ ပကဘၣ်ဟးတၢ်လီၢ်တဂၤတပူၤလီၤတဲဝဲ, အအံၤဒုးပကတ့န့ၢ်ဒီး ဒီမီတဲဝဲ, မ့ၢ်ဒ်သိးလၢနီၤ ပကိးလီၤသးကဟူအဂီၢ်န့ၣ်နီၤ ပကအူသီၣ်တၢ်, ယမ့ၢ်အူသီၣ်ဒီး ကဲဒ်သိးသုမ့ၢ်နၢ်ဟူန့ၣ် သုကဘၣ်အူသီၣ်ဆၢက့ၤယၤမးတဲဝဲ, အၢ ဂ့ၤလံတဲဝဲ မ့ၢ်ယၤန့ၣ်ဒုး ပျးအီၣ်သးခံဒုး ပှၤကညီကအိၣ်ညီတဲအဂၤ 10 10 ဘျဲၣ်ယဲနီၤ, တုၤလၢနတဲပျးအီၣ်သးခံတဘျီညါန့ၣ် လဲၤ ခီလီၤလၢပှၢ်ဖးဒိၣ်ပူၤတဘျီညါန့ၣ်ဒီး လဲၤဝဲလၢတၢ်လီၢ် နတဲတဂၤတပူၤတဂၤတပူၤန့ၣ်နီၤ တထံၣ်ညါန့ၣ်ဒုး ထီၣ်တၢ်လူၢ်ထီၣ်တၢ်ကြီလံနီၤ, လဲၤလဲၤလဲၤပှၢ် တထံၣ်ညါန့ၣ်ဒုး ဒ်သိးလၢနတဲ တဝီဖိလၢန့ၣ်ခံဂၤသၢဂၤဒီးနီၤ တနၢ်ဟူဒီး အတၢ်ကလုၢ်သီၣ်သဲလံတဲဝဲ, ပှၢ်နတဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲမိၤဆိဖါထီတံၢ်န့ၣ်နီၤ အူထီၣ်သီၣ်ဝဲအမိၢ်န့ၣ် ဟူ ဝဲနီၤ ဒ်သိးလၢနီၤ အဝဲတနၢ်ဟူဘၣ်အူဆၢနီတဂၤဘၣ်နီၤ ဝဲ ဒီးတဲဝဲတၢ်တခါဒီးတၢ်လၢ်လၢ ဒူဖိတဝီဖိဒိၣ်ဒီး မ့ၢ်လဲၤတုၤက့ၤတုၤဖဲလဲၣ် တဲဝဲ ဖါတံၢ်တဝီသးပှၢ်ဧၢ, မ့ၢ်နၢ်ဟူတၢ်အူဆၢက့ၤသးလဲၣ်တဲဝဲ, အၢဒီးတဲဝဲ, ပှၢ်နတဲဖဲန့ၣ်ဆၢကတီၢ်ဒီး အဝဲစဲလဲၤလီၤနီၤ, ဝဲလဲၤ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 တၢ်န့ၣ် ခီလီၤညီလၢနတဲပှၢ်ဖးဒိၣ်တုၤညီလၢနတဲဘီၣ်သိၣ်တၢ်လီၢ်လံယဲနီၤ, တထံၣ်ညါဒုး ဝဲန့ၣ်ဒုးထိၣ်ဖိလံၣ်ဖိဧါ နတဲ တၢ်သူတၢ်ကဝဲၤဒုးနီၤ တၢ်တကိးဝဲနီတမံၤလၢၤဘၣ်စ့နီၤ တၢ်အိၣ်ဝဲဘှ့ၣ်ယုၢ်နီၤ တထံၣ်ညါဒုး တဲဝဲဖါတံၢ်တဝီသးပှၢ်ဧၢ, အအံၤဒုးတထံၣ်ညါဒုး ပကဘၣ်ပလီၢ်က့ၤပသးလီၤ. ပှၢ်ဒ်သိးလၢတဝီသးပှၢ်တဟဲဘၣ်ဝဲတဘျီဘၣ်ယါဒုး ပှၢ်ပျံၤယါယဲ, ကဲ အအံၤဒုးတဲဝဲဖိဒိၣ် ယၤဒုးယဟးဖးဒီးနၤ ဒုးတဘူၣ်လၢၤဘၣ် တဲဝဲ ယကအိၣ်ဒီးနၤလၢဘၢဘၢလီၤ တဲဝဲ, အဖါတံၢ်မ့ၢ်နတပံၤဘၣ်တဲဝဲ, အိၣ်ကၠီကၠိမ့ၢ်ယံၤဒီး နမၤယါဒုးတဲဝဲ, ပ့ၢ်ဘၣ်ပ့ၢ်ဘၣ်တဲဝဲ, တၢ်ဒုးပဟဲဒၣ်ဒီးဘူးအီၤလၢဘီၣ်သိၣ် အတၢ်လီၢ်တၢ်ကျဲလံတဲဝဲ, အိ ပှၢ်ဖဲဆၢကတီၢ်ဝဲ ဟးဟးတၢ်ဒီး ဒ်သိးလၢနတဲ မိၤဆိဖါထီတံၢ်န့ၣ်နီၤ အဝဲတပလီၢ်သူၣ် ဝဲတပလီၢ်သူၣ် တပလီၢ်သးအံၤဘၣ်နီၤ ပှၢ်အဝဲတပလီၢ်သူၣ်ပလီၢ်သးဘၣ်ဒီး ဒ်သိးလၢနတဲဘီၣ်သိၣ်တဒုန့ၣ် အိၣ်ခီၣ်ထံးခီၣ်ဘိဖဲလဲၣ်ဒုးသ့ၣ်ညါဘၣ်နီၤ အဝဲဟဲတၢ်ဖှူပှီၤဝဲနတဲ နတဲဖါထီတံၢ်န့ၣ်နီၤ ပှၢ်နတဲဖါထီတံၢ်န့ၣ် လီၤဃံမၤပြီဖဲန့ၣ်ဒီး ကျိန့ၣ်အဖျိးဝဲ ဖးနီၤဝ့ၢ် မ့မ့ၢ်လၢဖါတံၢ်တၢ်ဒုးနီၤ ပှၢ်ပျံၤတၢ်ဖုးတၢ်တကဲလၢၤဒီး အံၤ တၢ်ဒုးဒုးဖးဒိၣ်ကံဒီးတဲဝဲ အံၤနီၤ အဝဲစံၣ်ခိၣ်သိၣ်ညါလၢနတဲသ့ၣ်ချၢဃံန့ၣ် ဝဲညါဃိဒိၣ်နီၤ တနီၤတစုစု အံၤနီၤ ပဝဲကွၢ်လၢ ဒ်သိးလၢနတဲမိၤဆိဖါထီတံၢ် အံၤ သံယၤဒီး ဝဲဒုးဘီၣ်သိၣ်ဒုး ကမၤဖါထီတံၢ်ဒုးကဘၣ်သံယၤဝဲ ပှၢ် မ့မ့ၢ်လၢဖါထီတံၢ်အထုးဒီးပာ်ဒီးအဒီကနၤအံၤလီၤ ဝဲဒုးနီၤပှီၤဒုးယဖှီၣ်အံၤလီၤနီၤ လၢနတဲကပှီၤနတဲဖါထီတံၢ်န့ၣ်နီၤ ဒ်သိးလၢပှၤဟဲလၢအချၢဃံတၢ်နီၤ ဝဲခးဒၣ်ကျိဖဲန့ၣ် ဒီနီၤ ဘၣ်ဝဲနတဲဘီၣ်သိၣ်ဒုး တၢ်ရ့းလီၤညီပၢ်နီၤဖဲန့ၣ် ဝ့ၢ်နီၤ တဲမိၤဆိဖါထီတံၢ်ကွၢ်ဒီး ဒီးယၤလီၤတဲဝဲဘီၣ်သိၣ်ဒုးရ့းလီၤမးပၢ် ဝဲကွၢ်ဒီးလၢလီၢ်ခံနီၤ ပှၤဟဲဒီးတဂၤယဲနီၤ ပှၢ်နီၤ ဖဲန့ၣ်ဆၢကတီၢ်နီၤ ဒ်သိးလၢနတဲဖါထီတံၢ်န့ၣ်ဒုး သူၣ်လီၤပှီၤယုၢ်နီၤ နဘီၣ်သိၣ်ဖူအီၤန့ၣ် ပှၢ်တဲဒ်သိးလၢနတဲ အတကိးခွါတၢ်န့ၣ်အီၤဒုးနီၤ တထံၣ်ဘၣ်ဝဲနီတဘျီအံၤမး တသ့ၣ်ညါဝဲဒၣ်နီတဘျီအံၤဘၣ် တၢ်လဲၤမူဒါက့ၤအီၤနီၤ ပှၢ်ဒီး ခွါဧၢ ဒီးတဲဝဲနအိၣ်နဟဲဖဲလဲၣ် တဲဝဲနၤ တထံၣ်ဘၣ်နၤနီတဘျီ တမ့ၢ်ပှၤကညီဖဲနအိၣ်ဖဲဒူပူၤဝီပူၤဘၣ် တဲဝဲနၤ အ့ တမ့ၢ်ဘၣ်သးဒုးသးအိၣ်လၢန့ၣ်တဲဝဲ လၢတဝီကစၢၢ်ချၢလၢန့ၣ်ဖျၢၣ်န့ၣ်တဲဝဲ ဒီးတဲဝဲနဟဲဃုမၤ နဟဲဃုမၤမတၤဒုးလ့ၣ်လီၤတဲဝဲ ဒီးပဟဲဃုဘီၣ်သိၣ်ဒီးတဲဝဲ ဒီးနဟဲပှဲၤလဲၣ်တဲဝဲ အါ တဲဝဲဟဲတဂၤလဲၣ်တဲဝဲ ယဟးတဂၤလဲၣ် အိ နတဲနဟးတဂၤလီၤနီၤ မ့ၢ်ကိးဘၣ်ယၤဒီး ယကွၢ်ကၠိမၤဖျါခံယၤဒီးဖါတံၢ်ယၤမးတဲဝဲ ဒီးဖါ ဝဲ ကၠိဖိန့ၣ်ဝဲကိး ဝဲတံၢ်တဝီသးပှၢ် ဝဲတံၢ်တဝီသးပှၢ် ဘၣ်လီၤဖိဒိၣ် အါ ဟးက့ၤလံအီၤတဲဝဲ ဟးက့ၤလံအီၤ လိၣ်ပျံၤယါလၢၤဘၣ်တဲဝဲ လိၣ်ပျံၤယါလၢၤဘၣ် ပှၤဖဲန့ၣ်ဆၢကတီၢ်န့ၣ် တဝီသးပှၢ်န့ၣ် ဟးက့ၤဝဲန့ၣ်နီၤ ပှၤတဝီသးပှၢ်န့ၣ်တဲတထီၣ်လၢၤ တဲဝဲခွါဧၢ တဲနအိၣ်လၢတဝီလၢန့ၣ်ဖျၢၣ်နီၤ အၢ နတဲဝဲမ့ၢ်တဲဝဲ နဝဲဒၣ်ပဟဲမၤခံဂၤသၢဂၤ မ့ၢ်လၢအဝဲဒူၣ်ဒုးလဲၤဖဲလဲၣ်ဒုးသ့ၣ်ညါလၢၤဘၣ်တဲဝဲ အီ နတဲနဟဲဃုဘီၣ်သိၣ်ယဲလီၤနီၤ တၢ်လၢဘီၣ်သိၣ်တဒုတၢ် ယသးဆါပာ်လၢနတဲယနီၢ်ဆံးခါလံဧါခွါ ဘီၣ်သိၣ်တဒုလၢနီၤ ယနီၢ်ဆံးခါန့ၣ် ယဟဲဃုအီၣ်ဃးအီၣ်တၢ်ဒီးယမိၢ်န့ၣ် တဲဝဲ, ယဟဲဃုဃးတၢ်ဒီးယမိၢ်န့ၣ်ဒီး ယဟဲပျးဝဲယမိၢ်ခံန့ၣ်, ယဟဲပျးယမိၢ်ခံဝဲန့ၣ် ယမိၢ်န့ၣ်လဲၤထီၣ်လၢယမဲာ်ညါနီၤ, ယမိၢ်လဲၤထီၣ်တကုးဖိန့ၣ် အဝဲပှီၤဝဲယမိၢ် အီၣ်ဝဲယမိၢ်ယပၢ်န့ၣ်ခံဂၤဒဲးဒီး ယမိၢ်ယပၢ်န့ၣ်ဒီးပသံဝဲန့ၣ်နီၤ, မ့မ့ၢ်လၢသးဒီးသးစံၣ်အိၣ်ခိးသူၣ်ချၢ တဲဝဲ သးစံၣ်အိၣ်ခိးသူၣ်ဒ်သိးလၢနတဲသ့ၣ်ကိးပူၤန့ၣ်တဲဝဲ, တၢ်သ့ၣ်ကိးပူၤတခါဒီးဖးလဲၢ်ယဲတဲဝဲ, ဒ်သိးလၢဝၣ်လီၤကြီတၢ်မးတဲဝဲ သးဝၣ်လီၤအိၣ်ဖဲန့ၣ်ဃဲတဲဝဲ, သးကွၢ်န့ၣ် တၢ်အီၣ်ဝဲသးမိၢ်သးပၢ်ဒီးပှၤတဲဝဲ သးကွၢ်န့ၣ် တမုၢ်ခါန့ၣ်တဲဝဲ သးဆါသးအီၤန့ၣ်တဲဝဲ ဘီၣ်သိၣ်တဒု သးမ့ၢ်တမၤသံဘၣ်ဘၣ်ဒီး ပှၤသးအိၣ်တမုာ်ဘၣ်တဲဝဲ, အိ ဒ်န့ၣ်လီၤနီၤ, ဒီးခွါနၤန့ၣ် ပှၤကိးတမံၤညါလဲၣ်နၤတဲဝဲ, ယၤဒုးပှၤကိးမံၤယၤလၢတဲဝဲ, နပျၢ်ဖီမး တဲဝဲ နပျၢ်ဖီ, ဒီးနမံၤဖျၢၣ်အဟဲလီၤဂာ်လၢပိာ်မုၣ်လဲၣ်ခွါ, အါ တလိၣ်စးထီၣ်လၢၤဘၣ်ခွါ, အဒုးတဲဝဲကဲ, ပကလဲၤဃုက့ၤ နဒူဖိတဝီဖိလၢနကျါန့ၣ်တဲဝဲ, အၢဒီး မ့ၢ်လဲၤဃုဒီးလဲၤဃုယၤ, တကၠိဖိန့ၣ် ဝဲပျးထီၣ်လိာ်သးခံခံဂၤသၢဂၤန့ၣ်နီၤ ဟးအိၣ်ဝဲမါန့ၣ် ဝူ ဝ့ၢ် ဒ်သိးလၢနတဲဒူဖိတဝီဖိလၢန့ၣ်ခံဂၤသၢဂၤဒီး, အါ တဲဝဲလၢနတဲဝဲ, ခွါထီၣ်တံၢ်အိၣ်တဲဝဲ တၢ်အူမီၢ်သီန့ၣ်တဲဝဲ ကဲကဲအံၤဒုးပက့ၤပိာ်ကၠိဂီၤတဲဝဲ, ဖဲန့ၣ်ဆၢကတီၢ်န့ၣ်ဒီး အဝဲက့ၤဝဲန့ၣ် ဝဲက့ၤက့ၤတိလိာ်သးန့ၣ်နီၤ, ကဲ အံၤဒုး နလဲၤနတိတၢ်မံၤမံၤယါတဲဝဲ အၢ တိနီတမံၤဘၣ်တဲဝဲ ခွါထီၣ်တံၢ် ပှၤ ဝဲကွၢ်ဃီၤဝဲန့ၣ်ဒီးခွါထီၣ်တံၢ်, ဒီးခွါထီၣ်တံၢ်ဧၢ ဒီးနမၤယါလီၤ နသွံၣ်လီၤပှီၤယူၤမးနဘၢဘၢ, အ့ တဲဝဲအံၤ, မ့ၢ်တဂ့ၤလၢသးခွါတဂၤဘၣ်န့ၣ်, သးဒီးတဝီသးပှၢ်န့ၣ်ဒုး ကဘၣ်ကဲထီၣ်ဘီၣ်သိၣ်ဆၣ်တဲဝဲ, ဂ့ၤလၢပခွါတဂၤဟဲတုၤဆိတဲဝဲ, အိ ဒီးမ့ၢ်ယါသုလဲၤဒုးသုတိနီၤ, အတိဝဲဒုးတဲဝဲ တၢ်ဟဲတၢ်ဖိတဘျံးသးထံၣ်ဃီဒီးတဲဝဲ, လၢတဘျံးသးထံၣ်ဃီန့ၣ် သးကျိန့ၣ်ဖျိးဝဲပူဒီးတဲဝဲ, အိၣ်တ့ၢ်လၢသးဒီတဘ့ၣ်ဒီး တၢ်ကဟဲတဖိသးအံၤဒီးတဲဝဲ, လၢသးခွါတဂၤဒုး တၢ်ဟဲဃီၤလၢသးလီၢ်ခံဒီး, တၢ်ခးဆိန့ၢ်သးဒီးပှၤကိးညါတစဲးဖိလီၤတဲဝဲ, ကဲ အအံၤဒုး ပတလိၣ်တဲယံာ်တဲထီလၢၤဘၣ်, ပက့ၤဟီတဲဝဲ, ပျးသးခံခံဂၤသၢဂၤန့ၣ်ဒီးပက့ၤဝဲန့ၣ်နီၤ, ဝဲက့ၤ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 တုၤဝဲလၢတဝီပူၤန့ၣ်, က့ၤတုၤလၢတဝီပူၤတုၤလၢကျဲခွဲတဘျီညါန့ၣ်နီၤ, မ့မ့ၢ်လၢတဝီသးပှၢ်ဒီး ကဲဖိဒိၣ်ထီၣ်တံၢ်ဧၢ, အအံၤဒုး ယကဘၣ်က့ၤဒီးလီၤ, အၢဒီးကန့ၣ်ဒီးဖါတံၢ်, လိၣ်ဘၣ်, ဘီၣ်သိၣ်တဒု ခိးဝဲ, ခိးကနၣ်ဝဲနီတနွံခံနွံနီၤတဲဝဲ မ့တမံၤမ့တမံၤဒီးတဲဝဲ ပကဘၣ်ဟဲဘှီနီတထံၣ်ဒီးတဲဝဲ, အၢဒီး, မ့မ့ၢ်လၢနတဲအခွါတဂၤန့ၣ်ဒီးက့ၤပျးဝဲခံန့ၣ်နီၤ, ဝဲက့ၤက့ၤက့ၤဒီးတုၤဝဲလၢအဒၢးန့ၣ်, ဝဲက့ၤတုၤလၢအဒၢးတဘျီညါန့ၣ်န့ၣ် တဲဝဲခွါမုၣ်ဧၢ, အအံၤဒုးတဲဝဲ အိၣ်ဘှံးအိၣ်သါဆိလၢသးဒၢးအံၤ တဲဝဲ တဘၣ်တၢ်နီတမံၤဘၣ် တဲဝဲ သးအိၣ်ဒီးသးမိၢ်ခံဂၤလီၤ, မ့မ့ၢ်သးဒုးဘၣ်ပှၤဘၣ်ဒီးသးတချုးဘၣ် သးကလဲၤဟးညီလၢတဝီပူၤနီတတးဖိတဲဝဲ, အၢဒီး, မ့ၢ်လဲၤတလဲၤယၤတဲဝဲ, မ့မ့ၢ်လၢနတဲဖးထီၣ်တံၢ်အီၤန့ၣ် ဝဲလဲၤဝဲလၢတဝီသးပှၢ်အီၤန့ၣ်, ဝဲလဲၤတုၤလၢတဝီသးပှၢ်တဘျီညါန့ၣ် ကဲဖါတံၢ်တဝီသးပှၢ်ဧၢ, အအံၤဒုးဘီၣ်သိၣ်တဒုဒုးတဲဝဲ, ပှၤခးဘၣ်ဒိယၤဒုး ပမ့ၢ်တမၤဟးဒုး, ဘၣ်ဃးလၢဒူဖိတဝီဖိဒီး ကဘၣ်ပျံၤယၤဒိးမ့ၢ်အလီၢ်ဒံးတဲဝဲ, ခီတုၤလၢ ခးဘၣ်ဒိဝံၤယၤတဲဝဲ ပကဘၣ်မၤတုၤလၢအသံဒီးတဲဝဲ, မ့ၢ်တသံဘၣ်ဒီး ပှၤတၢ်ကီတၢ်ခဲဒုးကကဲထီၣ်ဖးဒိၣ်, ဒီးမ့ၢ်ဝဲယဲတဲဝဲဖိဒိၣ် တဲဝဲအံၤ ပကအိၣ်ခိးကနၣ်ဝဲနီတနွံတဲဝဲ, တနွံဒုးတဲဝဲ, ပကဘၣ်လဲၤလူၤကၠိလီၤ, ပမ့ၢ်တလူၤကၠိဘၣ်ဒုးတသ့ဘၣ်, အါ, မ့ၢ်လဲၤဒုးဖါတံၢ်ကလဲၤဒ်ယဲတဲဝဲ, လဲၤတခီဖါတံၢ်လိၣ်ဘၣ်တဲဝဲ, အအံၤဘၣ်ဃးလၢပမ့ၢ်လဲၤတၢ်တဝီညါဒုးနီၤ ပကမံတ့ၢ်ဒုးကဘၣ်ပှဲၤနံၤပှဲၤသီလၢဒုး ပတဲလီၤတံၢ်နၤသ့ဘၣ်ဖါတံၢ်ဧၢ, ပကမၤတုၤလၢဘီၣ်သိၣ်တဒုသံလီၤတဲဝဲ, မ့ၢ်တသံဘၣ်န့ၣ် လ့ၤတက့ၤဘၣ်တဟးက့ၤဘၣ်တဲဝဲ, အဝဲဘူးလံတဲဝဲ, ဘၣ်ဃးဒ်သိးလၢတၢ်အီၣ်တၢ်အီ ဘုဘ့ၣ်ဘုသးန့ၣ် ဖါတံၢ်န့ၣ်ကထုးခဲလၢာ်လီၤ ဘၣ်ဃးလၢတၢ်ကျါန့ၣ်တဲဝဲ, တလိၣ်နထုးနီတခါလၢၤဘၣ်ဖိဒိၣ်တဲဝဲ, တဲဝဲမ့မ့ၢ်ကါဒုးဂ့ၤလံတဲဝဲ, အအံၤဒုးဖါတံၢ်ဒုးပှၢ် ယတဲအါဒုးနၤဒုး တချုးအါယဲဘၣ်တဲဝဲ ယကဘၣ်က့ၤဒ်ယဲ တၢ်လၢနၤယခွါတဂၤန့ၣ် ဝဲဟဲသီယၤန့ၣ်ဒီး ခဲကီးမ့ၢ်တထံၣ်ဒီးယၤဘၣ်ဒီး အိၣ်ဝဲဒီးဝဲတမုာ်ဘၣ်တဲဝဲ, အၢဒီးမ့ၢ်ဒီးယဲတဲဝဲ, ပှၢ်ဖဲန့ၣ်ဆၢကတီၢ်န့ၣ်ဒုး အဝဲဟးက့ၤဝဲန့ၣ် ဝဲဟးက့ၤဟးက့ၤကထီၣ်ဃီဒီး ဒ်သိးလၢန နီၢ်ပျၢ်ဖီန့ၣ်နီၤ ရၤလီၤဝဲအခိၣ်သၣ်ဃံဆူၣ်န့ၣ်ဖးထီနီၤ ဝ့ၢ်ဝဲကွၢ်တၢ်ဒီး သးဟးက့ၤဒီး တဲဝဲမုၢ်ကီး တၢ်တထံၣ်ပှၤမုၣ်ကနီၤခိၣ်ဆူၣ်ဖးထီယါနီတဂၤဒီး အအံၤဒီးတဲဝဲသးထံၣ်ဒီးလၢပှၤမုၣ်ကနီၤဒီးခိၣ်ဆူၣ်သံတဖုဂီၤတဲဝဲ, ပှၤသ့ၣ်ညါ ဝဲကိးဝဲမိၢ်န့ၣ် အၢမိၢ် အမိၢ် ဒီးနမၤယဲ ဒီးမၤရၤပိာ်မုၣ်တၢ်လံ တဲဝဲ တၢ်ခိၣ်ဆူၣ်ဒီးတၢ်ဖုၣ်ဂီၤ တဲဝဲ. ဖိခွါ မ့ၢ်နတဲယၤနတနီၣ်သးဘၣ်ဟီ တဲဝဲ နဟးက့ၤကိးဝဲညီဒီး နကးဒီးလၢပှၤ တဲဝဲ. ဒီးယဟးက့ၤကိးဒီး တမ့ၢ်အခိၣ်ဆူၣ်ယါဒီး တဲဝဲ. နဟးက့ၤထီၣ်ကွၢ်ဝဲ တဲဝဲ. ပှၤဖဲန့ၣ်ဆၢကတီၢ်န့ၣ် ဝဲက့ၤထီၣ်ကွၢ်ဝဲဒၣ်န့ၣ် ဝဲကွၢ်အီၤဘၣ်လၢနတဲအခွါဒီး နတၢ်ကဲပိာ်မုၣ်ဒီး ဒီးခွါဧၢ တဲဝဲ, နကဲပိာ်မုၣ်အီၤ တဲဝဲ တသ့ၣ်ညါမး တဲဝဲ. ခွါယၤဒုးတမ့ၢ်ကဲလၢပိာ်ခွါဘၣ်နီၤ ယကဲလၢပိာ်မုၣ်လီၤ တဲဝဲ. ဒီးအံၤဒုး နအီလုၢ်ထံအီလုၢ်နိန့ၣ်ဝံၤလံဧါ တဲဝဲ. တဲဝဲ အီလုၢ်ထံဒုးဝံၤလံမး တဲဝဲ. ဒီးခွါဆိကမိၣ်သးနၤလၢနကဲပိာ်ခွါဒီး တဲဝဲ နကဲလၢပိာ်မုၣ်ဒီးနီၤ. ခွါဧၢ, ဘၣ်ဃးလၢယကဲပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ် ဘၣ်လိၣ်ဟးတဲပာ်အီၤ, ဒ်သိးလၢဒူပူတဝီပူၤမ့ၢ်ဂ့ၤန့ၣ် ဟးတဲဒ်တဂ့ၤ တဲဝဲ. အအံၤဒုး ပှၤသ့ၣ်ညါတၢ်ဒီးအိၣ်နၤဒီးနမိၢ်ခံဂၤလီၤ. ဒ်သိးလၢဒူဖိတဝီဖိဒုး တဘၣ်လိၣ်ဒုးသ့ၣ်ညါဒံးဘၣ် တဲဝဲ. တဲဝဲ, မ့ၢ်ကန့ၣ်ဒီးကန့ၣ် တဲဝဲ ပတဒုးသ့ၣ်ညါဘၣ် တဲဝဲ. တဲတဲဒၣ်ဖဲန့ၣ်ဝံၤတဘျီညါဒီး အီၣ်မ့ၤအီထံဝံၤတဘျီညါဝဲဒီး ဝဲမံဝဲ တုၤလၢနတဲမုၢ်ဆ့ၣ်ဒီးတဘျီညါန့ၣ်နီၤ အိၣ်ခိးကနၣ်ဝဲဒၣ်ဃဲဃဲဃဲ, အိၣ်ခိးကနၣ်တၢ်ဒုးပှၤ တၢ်တနံၤညါဒီးတၢ်လီၤတိၢ်လီၤဆီတအိၣ်ဘၣ်နီၤ. အိၣ်ဝဲဒၣ်ဖဲန့ၣ်န့ၣ်နီၤ ထီၣ်ဘးညါလၢ ဒီဒီနွံယဲနီၤ, ထီၣ်ဘးလၢဒီဒီနွံဘျီညါန့ၣ်နီၤ တဝီသးပှၢ်န့ၣ်ဒီး ပှၤ ကအိၣ်ဖှိၣ်ဒီးဒူဖိတဝီဖိယဲနီၤ, ဒူဖိ ဒ်သိးလၢနတဲဒူဖိတဝီဖိဒီးဟဲတုၤဒီးလံနီၤ. ကဲ အအံၤဒုး ဒူဖိတဝီဖိသ့ၣ်ဧၢ, ဘၣ်ဃးလၢဘီၣ်သိၣ်တဒုနီၤ ပမၤသံအီၤဒုးတန့ၢ်ဒံးဘၣ် တဲဝဲ. ခီမ့ၢ်လၢနီၤ ပှၤခးဘၣ်ဒိအီၤဝံၤန့ၣ်ဒုး တၢ်ဆိကမိၣ်ဒီး ဘီၣ်သိၣ်တဒုကဘၣ်ဒူဒီးကဘၣ်ကိးဒီးဒိၣ်မ့ၢ်အလီၢ်ဒံး ဘၣ်ဃးခဲမုၢ်ဆ့ၣ်န့ၣ်နီၤ ပကလဲၤတၢ်ဒီးလီၤ. ဒူဖိတဝီဖိလၢမ့ၢ်အဲၣ်ဒိးလဲၤသ့ၣ်တဖၣ်န့ၣ် ယိၤထီၣ်စုနီၤ. ဖဲန့ၣ်ဆၢကတီၢ်န့ၣ် ဒူဖိတဝီဖိန့ၣ် ယိၤထီၣ်စုကအိၣ်ညီအဂၤတဆံတဆံဘျဲၣ်ယဲနီၤ. တဲဝဲဂ့ၤလံ, သုမ့ၢ်လဲၤန့ၣ် ခဲမုၢ်ဆ့ၣ်န့ၣ် ဟဲအိၣ်ခိးပာ်တၢ်လၢဟံၣ်မဲာ်ညါအံၤ တဲဝဲ. ဒီးတဲဝဲ ဖဲန့ၣ်ဆၢကတီၢ်န့ၣ် တဲလီၤဒၣ်ဝံၤတဘျီညါန့ၣ်ဒီး ဒ်သိးလၢဒူဖိတဝီဖိန့ၣ်က့ၤလီၤနီၤ, မုၢ်ဆ့ၣ်ထီၣ်ဒီးလံနီၤ, တုၤလၢမုၢ်ဆ့ၣ်ထီၣ်ဂီၤခီတဘျီညါန့ၣ် ပှၤ ဒူဖိတဝီဖိမ့ၢ်ဂ့ၤနီၤ တဲမိၤဆိဖးထီတံၢ်နီၤ ဒီးတဲဒၣ်အခွါနီၢ်ပျၢ်ဖီန့ၣ်နီၤ ကတဲာ်ကတီၤထီၣ်ဝဲအကျိလၢနတဲကကနးနးယဲလီၤနီၤ. တထံၣ်ညါန့ၣ်ဒီး ပှၤဟဲကၠိဝဲတဝီသးပှၢ်လံနီၤ, ဖါတံၢ်တဝီသးပှၢ် တံၢ်တဝီသးပှၢ်, ဟဲ နဘၣ်လီၤဖိဒိၣ် တဲဝဲ. တဲဝဲ, တထံၣ်ညါဒီးဟဲတုၤလံ တဲဝဲ. ပကဘၣ်မၤလၢမုၢ်နီၢ်လီၤ တဲဝဲ, ပမၤကလီကလးဒုးတသ့ဘၣ် တၢ်လၢဘီၣ်သိၣ်တဒုအံၤ တဲဝဲ. ဒီး မ့မ့ၢ်ကန့ၣ်ဒုး တၢ်တဝီညါဒုး ပလဲၤဒ်သိးပတဲနၤန့ၣ်လီၤ, ဘၣ်ယံာ်ဘၣ်မွၤဒုးနီၤ တသ့ၣ်ညါဘၣ်. ဂ့ၤလံ တဲဝဲ, မ့မ့ၢ်ကန့ၣ် အိၣ်တကၠိဖိဒီးဒူဖိတဝီဖိဒီးဟဲတုၤဒီးလံနီၤ. ဒူဖိတဝီဖိဟဲတုၤဘၣ်ယါန့ၣ် ကဲ အအံၤဒုးပကစးထီၣ်လဲၤတၢ်လီၤ. ဖဲန့ၣ်ဆၢကတီၢ်န့ၣ် အဝဲစးထီၣ်ဒီးအဝဲလဲၤဝဲန့ၣ်နီၤ, အဝဲလဲၤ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 တုၤလီၤလၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤ, ဝဲခွဲးလီၤသးလံ. ကဲ, ဒူဖိတဝီဖိ လဲၤလံနီၤ လွံၢ်ဂၤယဲၢ်ဂၤ တဲဝဲ, လဲၤဒီးပကလဲၤဒီးလွံၢ်ဂၤယဲၢ်ဂၤ. ဂ့ၤလံနီၤ, မ့မ့ၢ်လၢတဝီသးပှၢ်ဒီး တဲဝဲယၤဒုးယကပျးနခံလီၤ တဲဝဲ ဖိဒိၣ်ထီၣ်တံၢ်ဧၢ, ယတပျးလၢဒူဖိတဝီဖိခံဘၣ်. ဒီးနသးပှၢ်သံဒီးတဝီသးပှၢ်တဲဝဲ နပျံၤတၢ်ဖုးတၢ်ဘၢဘၢအံၤဒီး နကမၤယါလီၤ တဲဝဲ. ဒီးတဲဝဲပပျံၤတၢ်ဝဲယါ, တဲဝဲပကသံဒီးပပျံၤတၢ်ယဲဒီး မ့ၢ်ပျးယခံဒ်ပျးနီၤ. ဖဲန့ၣ်ဆၢကတီၢ်ဝဲ လဲၤဝဲခံဂၤသၢဂၤ, ဝဲလဲၤလဲၤလဲၤတၢ်ဒီးခီလီၤဒီးလၢနတဲပှၢ်ဖးဒိၣ်လၢအခးဘၣ်ဒိဝဲဘီၣ်သိၣ်အလီၢ်န့ၣ်ဒီး ဝဲကွၢ်တၢ်ဒီး တၢ်တလိၣ်ဒီးဘီၣ်သိၣ်လီၢ်ဒီးဟဲဒံး တဲဝဲ. အအံၤဒုးဘၣ်ဃးလၢနီၤ တဝီသးပှၢ်ဧၢ, အိၣ်လၢတၢ်ပလီၢ်ပဒီပူၤ တဲဝဲအအံၤဒုး, ပမ့ၢ်တဲနၤဒုး နကဘၣ်ကနၣ်ပကလုၢ်ယဲနီၤ. ဝဲဟးစးထီၣ်စးထီၣ်ဖဲဒ်သိးလၢနီၤ မုၢ်ဘၣ်လီၤလံ, မုၢ်ဘၣ်လီၤတဘျီညါန့ၣ်ဒီး ဝဲဖီအီၣ်တ့ၤအီၣ်ဖဲတဲ ဘၣ်ဃးလၢပှၢ်တဘ့ၣ်န့ၣ်အပူၤန့ၣ်နီၤ, ဖီအီၣ်တ့ၤအီၣ်ဝံၤတဘျီညါန့ၣ်ဒီး အီၣ်တကိးဝဲဒၣ်မ့ၤန့ၣ်, အီၣ်တကိးမ့ၤ အီၣ်တကိးထံဝံၤတဘျီညါန့ၣ် အိၣ်တကၠိဖိအီၤဒီးတၢ်ခံးလီၤထီၣ်ဒီး ယီၢ်ယုာ်ယီၢ်ယုာ်ယဲ. ကဲ အအံၤဒုးတဝီသးပှၢ်ဧၢ, ပကဘၣ်ထီၣ်မံၤလၢသ့ၣ်ခံလီၤ တဲဝဲ. တၢ်တနၤညါဒုးဘၣ်ဃးလၢဟီၣ်ခိၣ်ဒ့တပမံတဘူၣ်ဘၣ်. ဒီးတဲဝဲ ပဘၣ်ထီၣ်မံၤလၢသ့ၣ်ခံအီၤ တဲဝဲ. နတသ့ၣ်ညါနီတဘျီ တၢ်လၢနဟးလၢပှၢ်ဒိၣ်ပှၢ်ယီၤပူၤန့ၣ် နကမံလၢဟီၣ်ခိၣ်ခိၣ်န့ၣ် နဃုန့ၢ်နကဲဘီၣ်သိၣ်ဆၣ်န့ၣ် နဖးထီၣ်တံၢ်တဲအီၤ. ဒီးပသ့ၣ်ညါဘၣ်န့ၣ် ဒီးတဲဝဲ ဖိဒိၣ်ပကၢ်နၤ တဲဝဲ. အဟံၣ်တဲဝဲ ထီၣ်အိၣ်နၤသ့ၣ်လ့တခိၣ် တဲဝဲ, ယဲဒၣ်န့ၣ် ယကထီၣ်ခိးလ့တခိၣ်အံၤ. တဲဝဲ ပဘၣ်အိၣ်တပူၤဃီဒီး တဲဝဲ ပအိၣ်တဂၤပအိၣ်ဘူၣ်ဝဲလဲၣ်, ပှၤဖါတံၢ်ဧၢ ဖါတံၢ်ဧၢ, တၢ်ပျံၤမးဘၣ်ပျံၤမးဘၣ်ဘၣ်လဲၣ် တဲဝဲ, တၢ်သ့ၣ်ဆံးဆံးဖိဒီး နကအိၣ်ဒီးခံဂၤဒီး နကအိၣ်ခိးဒၣ်ယဲလဲၣ် တဲဝဲ ဒီးပအိၣ်တဂၤပအိၣ်တဘူၣ်ဘၣ်န့ၣ် တဲဝဲ ဖိဒိၣ်ထီတံၢ်ဧၢ တဲဝဲ ပကအိၣ်ဒီးနၤတခိၣ်ဃီအံၤ, တဲဝဲ နမ့ၢ်အိၣ်ဒီးအိၣ်, ပှၤတဲ ဒ်သိးလၢနတဲ မိၤဆိဖါထီတံၢ်အီၤန့ၣ်နီၤ တဲဃုာ်တဲဂီၢ်ဒိၣ်ဒိၣ်ယဘၣ်နီၤ, ဝဲထီၣ်အိၣ်ဝဲဒၣ်ဖဲန့ၣ်နီၤ ဒ်သိးလၢနတဲဖါထီတံၢ်အီၤဒီး အိၣ်ခိးဒၣ်ဘၢဘၢလီၤနီၤ, အိၣ်ခိးအိၣ်ခိးအိၣ်ခိးဝဲဒၣ်ဒီး ပှၤ တထံၣ်ညါန့ၣ် ဘၣ်ယၤလၢတဲဖးဖီမုၢ်အီၤတကွၢ်မုၢ်အီၤလံနီၤ, ဒ်သိးလၢဘီၣ်သိၣ်လၢအဝံအနါနီၤ လၢအီၣ်ပှၤကညီတဒုတၢ်ဟဲလံ, တၢ်ဟဲန့ၣ် လိၣ်ကဲထီၣ်သးလၢနတဲဖါထီတံၢ်မိၢ်န့ၣ်နီၤ, ဟဲကိးဝဲ အၢ ဖိခွါ, အၢ ဖိခွါ ဝ့ၢ် ဒ်သိးလၢနတဲဖါထီတံၢ်န့ၣ်ကွၢ်လီၤဝဲဒီး ပှၤတဂၤလီၤဂာ်မၤသးမိၢ်အံၤဒီး ဒ်သိးလၢတဝီသးပှၢ်ကွၢ်လီၤဝဲ အ့ဒီးတၢ်တဂၤဒီးနမိၢ်မၢ တဲဝဲ ဖိဒိၣ်ထီတံၢ်, အ့ သဲဘၣ်ဆိ တဲဝဲ ဖါတံၢ်တဝီသးပှၢ်ဝဲ, ဒီးဖိခွါဧၢ ဒီးနဟဲဒၣ်ဒီး ဆိကမိၣ်သးလၢ ဒီးနကက့ၤတကၠိဖိ အံၤဒီးမုၢ်ဟါတၢ်ခံးလံဒီး တဲဝဲ နတက့ၤဒံးယၤ ပှၤဘၣ်ဒီးသးတက့ၤဒံးဘၣ် တဲဝဲ မိၢ်, မုၢ်မ့ၢ်ဝါမး ဆိကမိၣ်သးသးက့ၤ, တဲဝဲ ဟဲက့ၤလီၤခါအံၤ က့ၤခါအံၤ တဲဝဲ, တဲဝဲ မ့ၢ်ညါဒုးတက့ၤဘၣ်, ဝဲအိၣ်တကၠိဖိန့ၣ် ဒ်သိးလၢတဝီသးပှၢ်န့ၣ် ဝဲတဲဒၣ်ယဲနီၤ, ဒီး နမိၢ်ကိးနၤဒီးက့ၤလီၤဒီး, ဖါတံၢ် ဖါတံၢ် ပှၤတတဲဒၣ်ယၤန့ၣ်ဘၣ် တၢ်လၢတၢ်ဟဲလိာ်သးလၢမုၢ်နၤခီယါအံၤန့ၣ် တဲဝဲ နဘၣ်ပလီၢ်သးဒိၣ်မး တဲဝဲ, မ့ၢ်ပှၤကူဧါ မ့ၢ်ပှၤကညီဧါန့ၣ်ဒုး နတဲလီၤတံၢ်တသ့ဘၣ် တဲဝဲ, ယမ့ၢ်တဲတၢ်န့ၣ် ကနၣ်ယကလုၢ် ဘၣ်ဃးလၢ ပကဲမူဆိန့ၣ် အိၣ်ဒီးပတၢ်သိၣ်တၢ်သီ တဲဝဲ, ပတဘၣ်လိၣ်ဟးနၤအီၣ်ကြီပှၤကညီဘၣ်, အအံၤဒုး တလိၣ်စံၣ်လီၤဘၣ်, နမ့ၢ်စံၣ်လီၤန့ၣ် မ့ၢ်ကဲထီၣ်တၢ်ကီတၢ်ခဲဒီး ကဲဝဲဒၣ်ပလူၤနၤတချုးဘၣ် ဖါတံၢ်ဧၢ ဂ့ၤလံနီၤ. ဖဲန့ၣ်ဆၢကတီၢ်န့ၣ် အဝဲတဲပၠးဖါတံၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဝံၤတဘျီယၤနီၤ, ပှၤအဖါတံၢ်န့ၣ်ဒုးတသဲလၢယဲဒၣ်နီၤ, ဝဲကိးဝဲဒၣ် အဖိခွါထီတံၢ်န့ၣ် တဲအမူတက့ၢ်ဒံးဘၣ်, အိၣ်တကၠိဖိန့ၣ် ပှၤဝဲသးပှံၤဒီးတၢ်ယဲနီၤ, ဝဲကိးပသူလီၤလၢကီးလူ တကၠိဖိန့ၣ်နီၤ ဝဲကဲဝဲလၢ ဘီသိၣ်ဖးဒိၣ်တဒုနီၤ, ဘီသိၣ်ဖးဒိၣ်နွံပျၢ်ပှဲၤပှဲၤတဒု ဝ့ၢ်တထံၣ်ညါဒ်သိးလၢနတဲ ဖါတံၢ်တဝီသးပှၢ်န့ၣ်နီၤ ကွၢ်လီၤဒ်အဖၢမးညီသးအ့ ဒီးဖိဒိၣ် ဒီးနမိၢ်ဒီးကဲထီၣ်ပသ့မၤထံၣ်ရၤလီၤဒီး ယတဲနၤလံမ့ၢ်ယၤန့ၣ်, တၢ်လၢဘီသိၣ်န့ၣ် တုၤလၢအီၣ်ဘၣ်ပှၤကူပှၤကညီညါ မ့ၢ်ပှဲၤထီၣ်ခံဂၤသၢဂၤဘျီန့ၣ် ဟဲလိာ်သးလၢပှၤကညီ ဒ်သိးလၢဝဲဝံဝဲနါထီၣ်လံ. တထံၣ်ညါန့ၣ်နီၤ ဝဲဒ်သိးလၢနတဲဖါထီတံၢ်န့ၣ်နီၤ ဂီၤလီၤဝဲကျိခိၣ်လိၤလိၤန့ၣ်ဒီး ပာ်ခွဲးလီၤဒၣ်ဖဲန့ၣ်န့ၣ် ဒါ ဝ့ၢ်တထံၣ်ညါန့ၣ်နီၤ ဘီသိၣ်တဒုန့ၣ် ဝဲဘၣ်ဝဲဒၣ်ဒီးကျိန့ၣ်နီၤ ဝ့ၢ်ဂဲၤပျုၢ်ဂဲၤစးဒၣ်ဖဲန့ၣ်တကၠိဖိဒီးပှၤ ဝဲက့ၤစံၣ်ဝဲန့ၣ်နီၤ က့ၤစံၣ်ဝဲတဘျီညါန့ၣ်လီၤမၢ်နီၤ ပှၤက့ၤစံၣ်လီၤမၢ်တဘျီညါန့ၣ် ဒ်သိးလၢနတဲဖါထီတံၢ်နီၤဒီး အအံၤ ဖါတံၢ်ဧၢ, ယတဲနၤလံ, နအိၣ်လၢသ့ၣ်ခံဒုး တလိၣ်စံၣ်လီၤလၢဟီၣ်ခိၣ်ဒံးဘၣ်, မ့ၢ်စံၣ်လီၤမုၢ်ဂီၤဒီး နကဲထီၣ်ဘီၣ်သိၣ်ဆၣ်လံ, မ့ၢ်နၤဒီး မ့ၢ်ဝဲယၤ တဲဝဲဖိဒိၣ်ထီတံၢ်, အအံၤဒုး နမ့ၢ်တဲယၤလၢခံဒီး ပှၤယကနၣ်နကလုၢ်ခဲလၢာ်လီၤ. နခိးကွၢ်ဝဲအံၤ ခဲမနၤန့ၣ် တၢ်ကဘၣ်ဟဲဒံး တဲဝဲ, မ့ၢ်တသံဘၣ်ဒီး လ့ၤတက့ၤဒီး ပှၤက့ၤတသ့ဘၣ်ဒီး တၢ်လၢဘီၣ်သိၣ်တဒုဒီး ဒ်သိးယခးမုၢ်ဂီၤဒီး ယခးလၢကျိချံယိယိန့ၣ်ဒီး နကွၢ်န့ၣ် တဘၣ်တၢ်နီတမံၤဘၣ် တဲဝဲ. ဘီၣ်သိၣ်တဒု နကဘၣ်ခးကျိချံလၢကဘၣ်မ့ၢ်လၢ ကျိချံလၢအိၣ်ဒီးတၢ်အူတၢ်ပီလီၤ တဲဝဲ. ဒီးဖဲန့ၣ်ဆၢကတီၢ်န့ၣ် ဝဲတဲတဲဒၣ်အိၣ်တကၠိဖိဒီး နတဲမုၢ်ဝါထီၣ် နတဲယဲယံာ်ယဲယံာ်, ကဲ အအံၤဒုးဖါတံၢ်ဧၢ, လၢမုၢ်မ့ၢ်ဝါမုၢ်နီၢ်မး တဲဝဲပက့ၤစံၣ်လီၤ. မ့မ့ၢ်တဲမိၤဆိဖါထီတံၢ်န့ၣ်ဒီး ဖဲန့ၣ်လၢတၢ်မံဘၣ်ဝဲဒဲးနီတစဲးဖိဘၣ်နီၤ. ဝါ တုၤလၢမုၢ်ဝါထီၣ်တဘျီညါန့ၣ်ဒီး ဝဲဟဲက့ၤစံၣ်လီၤလံနီၤ, ဝဲဟဲက့ၤစံၣ်လီၤလၢသ့ၣ်ခီၣ်ထံးန့ၣ်, လၢနတဲနီၢ်ပျၢ်ဖီန့ၣ် လဲၤအိၣ်ခိးသ့ၣ်လၢအဂၤတခိၣ်ယဲနီၤ, ဒ်သိးလၢနတဲ အခွါမိၤဆိထီတံၢ်ခးကျိဒီး အဝဲနၢ်ဟူဝဲဒၣ်နီၤ, ထံၣ်ညါလၢအဝဲဟဲက့ၤတိၢ်ဖှိၣ်လိာ်သးလံနီၤ, ဒီးဒူဖိတဝီဖိလီၤ, ဒီးတဲဝဲ ခွါထီတံၢ် ဒီးမနၤဒီး ဘၣ်ယၤ နခးကျိမသီမးထံၣ်မးဒီး ယခးကျိသီဝဲယၤ, ဘီၣ်သိၣ်တဒုန့ၣ် တၢ်ဟဲလၢသးအိၣ်ဒီး တၢ်ဟဲဝဲန့ၣ် တၢ်လိၣ်ကဲထီၣ်သးလၢသးမိၢ်န့ၣ်တဲဝဲ, တၢ်ကိးလီၤသးမ့ၢ်ဟဲက့ၤလီၤလၢသ့ၣ်ခီၣ်ထံးန့ၣ်, ဝါ တဲဝဲသးက့ၤလီၤဘူၣ်ဝဲလဲၣ် မုၢ်ဟါတၢ်ခံးဒီး တဲဝဲတၢ်လီၢ်တၢ်ကျဲကျါဒီး ပမိၢ်ဟဲတတုၤနီတဘျီ တဲဝဲ. အီ နၤဒုး နဖးသ့ၣ်ညါဘၣ်ဃးလၢမူဆိအဂ့ၢ်အကျိၤတၢ်သိၣ်တၢ်သီယံမၢ တဲဝဲ. သ့ၣ်ညါဒုးသ့ၣ်ညါဒီးအါယံဘၣ် တဲဝဲခွါ သ့ၣ်ညါမ့ၢ်တစဲးတမှဲးဖိလီၤမၢ တဲဝဲ. ကဲ အအံၤဒုး တဲဝဲမၤတဘၣ်ဘၣ် ပအီၣ်မ့ၤအီထံအီၤနီၤ ဖီတ့ၢ်အီၣ်ဝဲအီၣ်မ့ၤအီထံ ဝံၤတဘျီညါအီၤဒုး ဟးပိာ်ထီၣ်ဝဲနဲဘီၣ်သိၣ်ဒုးန့ၣ်အလီၢ်န့ၣ်နီၤ ဟးပိာ်ဝဲဖဲမနၤခးဘၣ်ဒိဝဲအလီၢ်ဖဲန့ၣ် လူၤပျးဝဲဒၣ်န့ၣ်. ကဲ အအံၤဒုး ပကဘၣ်လူၤပိာ်တၢ်က့ၤအလီၢ်မ့ၢ်ဘၣ် တဲဝဲ. မ့ၢ်အတၢ်က့ၤစံၣ်တုၤဖဲလဲၣ်န့ၣ်ဒုး ခဲကိာ်ဒုး ပတမ့ၢ်တပျီၢ်သးဘၣ်ဒီး မ့ၢ်မၤတၢ်က့ၤပှၤဒီး ပှၤတပ့ၢ်ဘၣ် တဲဝဲ. ဝဲဟးလူၤကွၢ်လူၤကွၢ် ဟးဟးဒၣ်ဖဲန့ၣ်န့ၣ် ဒ်သိးလၢတဲမုၢ်ဟါန့ၣ်ဒီးလၢသီတဘ့ၣ်နၤ မုၢ်ဟါန့ၣ်ဒီးလၢသီတဘ့ၣ်တဘျီညါဒီး ပှၤ အဟံၣ်တဲဝဲ ဖါတံၢ်တဝီသးပှၢ် ပကဘၣ်ခိးက့ၤက့ၤသ့ၣ်ဒုးတဂၤတထူၣ်လီၤ တဲဝဲ. ပကဘၣ်ထီၣ်မံဒုး တဲဝဲ. အါ ယမံတဂၤတဘူၣ်ဘၣ်ဒီး တဲဝဲ. ဖိဒိၣ်ထိးတံၢ်တဂၤအံၤ တဲဝဲ မံမ့ၢ်ဘူၣ်န့ၣ် ပှၤနၤတဂၤဒုး ယသးလၢာ် ဒီးနဟဲယ့ၢ်မးလဲၣ်နၤ တဲဝဲ. ဒီးပမ့ၢ်သးဟဲယဲၢ် တဲဝဲ. ဂ့ၤလံ တဲဝဲ. အမ့မ့ၢ်ယါန့ၣ် ကဲ ခွါ နဒၣ်ဒုးခိးနၤသ့ၣ်လံတခိၣ် တဲဝဲ. ယဒၣ်ယခိးလံတခိၣ်. ဂ့ၤလံခွါ တဲဝဲ. အအံၤဒုးခဲမနၤတၢ်ကဘၣ်ဟဲဖဲလီၤ တဲဝဲ. သးသ့ၣ်ညါလံဒီး ဘီၣ်သိၣ်တဒုဒုး အတၢ်အိၣ်တယံၤတဘူးဘၣ်အံၤ ပတဲဒၣ်န့ၣ်ဒုး အနၢ်ဟူဝဲခဲလၢာ်ကၠီပျီလီၤအံၤ. ပှၤဖဲန့ၣ်ဆၢကတီၢ်မုၢ်ဟါလီၤဝဲဒီး ဝဲထီၣ်အိၣ်ဒီးဝဲလၢတဲသ့ၣ်ခံန့ၣ်, ထီၣ်အိၣ်ဒီးဝဲလၢသ့ၣ်ခံန့ၣ်ဒုး အိၣ်ဒီးဝဲဒ်သိးလၢနီၤ ဖးဖီမုၢ်ဂၤတကွၢ်မုၢ်ဂၤန့ၣ်နီၤ, ဒွဲၣ်ဖိတကံဖိ တၢ်တကိးသီၣ်ဝဲနီတမံၤလၢၤဘၣ်နီၤ, တၢ်အိၣ်ဝဲလၢဘှ့ၣ်ယုၢ် ပှၤအိၣ်ဒီးကၠိဖိဒီးဘီၣ်သိၣ်တဒုနီၤ, ပှၤတၢ်ဟဲသီၣ်ယုၢ်နၤ ကြး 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 ကြး, ထံၣ်ညါတၢ်ဟဲတုၤတဘျီညါဒီး ပှၤ မ့မ့ၢ်လၢတဲမုၢ်ဆိဖးထီးတယီၤနီၤ ကွၢ်ဒၣ် ဘီၣ်သိၣ်တဒုယခးမဟါဒီး တၢ်ဟဲဒီးတဲဝဲတၢ်တဘၣ်နီတမံၤလဲၣ်နၤ, ပှၤဖဲန့ၣ်ဆၢကတီၢ်န့ၣ်ဒီး ဝဲဂီၢ်ထီၣ်ဒီးအကျိလၢဘၣ်ဘၣ်န့ၣ်နီၤ ဝဲခးဒီးဝဲဒၣ်ဖဲန့ၣ် ဒါ ဝ့ၢ်ကွၢ်ဒၣ်ဒီး တၢ်တဘၣ်နီတမံၤဘၣ်နၤ, မ့မ့ၢ်လၢနတဲ အခွါနီပျၢ်ဖီန့ၣ် ဂီၢ်ထီၣ်ဒီးအကျိယ့လီၤ, ဂီၢ်လီၤဝဲဘူးဘူးအံၤလီၤ ပခးတံၢ်ဒီးဖဲန့ၣ် ထံၣ်ဒၣ်ဒါ ဝ့ၢ် ဘီၣ်သိၣ်တဒုဒီး ပှၤခးဒီးအိၣ်ဒီးတၢ်ဒုး ပှၤတထံၣ်ညါန့ၣ်ဒုး ဒ်သိးလၢ မုၢ်ဆိဖးထီးတံၢ်န့ၣ်နီၤ အပၢ်န့ၣ်နီၤ ဟ့ၣ်ယုၢ်ဟ့ၣ်သးလၢကျိချံလၢ ကဲတၢ်အူတၢ်ပီန့ၣ် အိၣ်တဖျၢၣ်ယ့ၤနီၤ, အပၢ်ဟ့ၣ်ယုၢ်ဟ့ၣ်သးန့ၣ် အပၢ်တဲအီၤ နကဘၣ်ခးဒ်သိးလၢနီၤ ဘီၣ်သိၣ်လၢအဝံအနါ, ဘီၣ်သိၣ်ဒ်သိးလၢအိၣ်ဒီးအကၠိအကမီၤတဲဝဲ, တဘၣ်လိၣ်သူအီၤဒ်သိးလၢကျိချံမုၢ်ဆ့ၣ်မုၢ်ဂီၤဘၣ်, နကဘၣ်သူအီၤလၢအတၢ်လၢအရ့ဒိၣ်တဲဝဲ. နီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲထုးထီၣ်ဝဲကျိချံတဖျၢၣ်န့ၣ်နီၤ ထုးကဖးသးကမဲာ်လီၤဝဲ ကကနၤနၤ ပၢနုာ်ဝဲဒၣ်လၢနီၤ ကျိခိၣ်ထီၣ်ဝဲန့ၣ် တၢ်လီၤသီညါခရံာ် တထံၣ်ညါန့ၣ် ဝဲဂီၢ်လီၤဒီးဝဲအကျိလိၤလိၤန့ၣ်နီၤ ဂီၢ်လီၤကျိလိၤလိၤတဘျီညါန့ၣ် ပခးဒီးဝဲဒၣ်ဖဲန့ၣ်န့ၣ် ဒီး ဝ့ၢ် တုၤလၢဘီၣ်သိၣ်တဒုနီၤ ပှၤခးညီနတဲကျိချံလၢတၢ်အူတၢ်ပီန့ၣ် တထံၣ်ညါန့ၣ် ဂဲၤပျုၢ်ကိးဝဲသူယီၤ ဝ့ၢ်ဒ်သိးလၢနတဲနီၤ ပျၢ်ဖီန့ၣ်နီၤ အကျိချံဘၣ်ဃးလၢတၢ်အူတၢ်ပီန့ၣ် တၢ်အိၣ်တဖျၢၣ်ဒီးယ့ၤနီၤ, ကျိချံတၢ်အူတၢ်ပီတဖျၢၣ်န့ၣ်နီၤ ကဲဝဲဒ်သိးလၢ ကျိချံလၢပှၤတ့န့ၢ်ဝဲလၢစ့ညါန့ၣ် အိၣ်ညီမ့ၢ်လိၣ်ကိၢ်ယ့ၤလီၤ. သးဝဲထုးထီၣ်ဒီးယ့ၤနီၤ, ဝဲထုးထီၣ်တထံၣ်ညါန့ၣ် ဝဲမၤလီၤတၢ်အူတၢ်ပီကကနၤနၤ ဝံၤတဘျီညါန့ၣ်နီၤ ဝဲဂီၤလီၤဝဲလိၤလိၤယ့ၤလီၤနီၤ, ဝဲခးတံၢ်လီၤဝဲဒၣ်ဖဲန့ၣ်တထံၣ်ဒီးနီၤ ဒါ ဝ့ၢ် ဘီၣ်သိၣ်တဒု ဝ့ၢ်ထံၣ်ညါန့ၣ်ဒုး မၤသ့မၤဘၣ်ဘၣ်နီၤ, ဂဲၤပျုၢ်ဂဲၤပျုၢ်ဘၣ်ဒၣ်ဒီးကျိချံတၢ်အူတၢ်ပီန့ၣ်, ဂဲၤပျုၢ်ဂဲၤပျုၢ်အိၣ်တကၠိဖိဒီးနီၤ ပရ့းလီၤဒၣ်ဖဲန့ၣ်ဒုး ပၢ်နီၤ, လဲၤတတုၤက့ၤတုၤနီတပူၤလၢၤဘၣ် နတဲတၢ်လၢဘီၣ်သိၣ်တဒုန့ၣ်နီၤ, ဝါ နဖဲန့ၣ်ဆၢကတီၢ်န့ၣ်ဒုး မ့မ့ၢ်လၢတဝီသးပှၢ်ဒီး ကဲ အဟံၣ်ဖိဒိၣ်တဲဝဲ ပစံၣ်လီၤကွၢ်ယၤ, ပှၤအံၤ ဖါတံၢ်တဝီသးပှၢ်တၢ် တၢ်လၢနၤရၤ ကဲဘၣ်ဖိသၣ်လဲၣ်, ယတဲဒၣ်ဒီးနၤဝံၤဒီး နမၤဒီးခါအံၤဒီး ယတဲနၤလံ မုၢ်မ့ၢ်တဝါဘၣ်န့ၣ် စံၣ်လီၤတဂ့ၤ စံၣ်လီၤတဂ့ၤ, အံၤန့ၣ်မ့ၢ်အသံမူနီၢ်တမူနီၢ်န့ၣ် ပတသ့ၣ်ညါဘၣ် ပကအိၣ်ခိးကွၢ်ပျးတုၤလၢမုၢ်ဝါမး ဒီး ပတဲနတၢ်ဝံၤခါဒီးနမၤခါအံၤ ပတဲနၤဝံၤခါဒီးနမၤခါအံၤ ပှၤနၤရၤဒုးယကသးလၢာ်မးအံၤလီၤ. တဲဝဲ မ့မ့ၢ်ကန့ၣ်ဒီး မ့ၢ်စံၣ်လီၤလၢမုၢ်ဝါဒီးမုၢ်ဝါယၤဒီး ဖဲန့ၣ်ဒီးဒ်သိးလၢနတဲဖးထီၣ်သံအီၤဒီး ဘၣ်ကိးမံဒၣ်နၤအါယၤဒီး အဝဲမ့ၢ်သးမံယဲနီၤ, တကၠိဖိန့ၣ် အဝဲတီၢ်လီၤဝဲဒီး အဝဲမံ ကမၣ်ဘၣ်သးန့ၣ် ဒ်သိးလၢနတဲဖါတံၢ်တဘိသးပှၢ်ဒီး ပှၤအိၣ်ခိးကွၢ်တၢ်ဒီး ပှၤပျံၤတၢ်ဖုးတၢ်ယဲနီၤ, သီတဘူၣ်သဲတဘူၣ်ဘၣ်, ဒ်သိးလၢနတဲ ဖးထီၣ်သံအီၤဒီး အဝဲမံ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 ဒီးမုၢ်ဝါန့ၣ်, တုၤလၢမုၢ်ဝါထီၣ်တဘျီညါန့ၣ်ဝဲန့ၣ်နီၤ တဝီသးပှၢ်ကိး ဖိဒိၣ်, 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 တဲဝဲဃိးဒီးဃိးဒီး မုၢ်ဝါဖျိလၢတဲဝဲ မုၢ်ဆဲးလီၤလံဒီးတဲဝဲ, ဝဲသ့ၣ်ညါဒ်သိးဖါသးတံၢ်န့ၣ် ဃိးဒီးဝဲဒၣ်န့ၣ် ဃိးဒီးဝဲဒၣ်ဒီးကွၢ်လီၤဝဲဒၣ်, ဒီးဘီၣ်သိၣ်တဒုအိၣ်ဖဲဒၣ်တၢ်ဒီးလွဲၤလံဧါဒီး, ကဲ အအံၤဒုးဖါတံၢ်ဧၢ စံၣ်လီၤဟီ မ့ၢ်သးစံၣ်လီၤမ့ၢ်ဧါအံၤ စံၣ်လီၤန့ၢ်လံတဲဝဲ, သ့ၣ်ညါန့ၣ်ဝဲဟးက့ၤစံၣ်လီၤဝဲဒၣ်န့ၣ် ဟးက့ၤစံၣ်လီၤဝဲဒၣ်, ဒီးနတဲမိၤဆိဖါထီၣ်တံၢ် ဒီးနတဲနီၢ်ပျၢ်ဖီန့ၣ် ပှၤဝဲကွၢ်ဘီၣ်သိၣ်တဒုန့ၣ်, ပှၤသံလံ တဲဝဲဘီၣ်သိၣ်တဒုဖါတံၢ်ဧၢ, ဝဲထုးထီၣ်ဝဲအပူၤမီၤန့ၣ် ဝဲအူဝဲအူ, ပှၤသ့ၣ်ညါဒူဖိတဝီဖိလၢလဲၤအိၣ်ခိးဒၣ်လၢန့ၣ်တပၤဒီးနီၤ, ကဲ အအံၤဒုးဖါတံၢ်တဝီသးပှၢ်ဒီးကိးက့ၤပှၤလံ, ကဲ ပကဘၣ်က့ၤကၠိအီၤလီၤနီၤ. အိၣ်ဒီးကၠိဖိဒီးသုသ့ၣ်န့ၣ် ဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤဒီးတုၤဝဲလၢဖါတံၢ်တဝီသးပှၢ်န့ၣ်, ဟးက့ၤတုၤလၢဖါတံၢ်တဝီသးပှၢ် တုၤလၢဖါထီၣ်တံၢ်အိၣ်ဘျီန့ၣ် ကွၢ်လီၤဝဲ အ့ ကစၢ်ဧၢ, ဘီၣ်သိၣ်တဒုတၢ်တပျံၤအီၤဒီးတဲဝဲ ဖးဒိၣ်တဒုဒီးတဲဝဲ ဒ်သိးလၢတဝီသးပှၢ်ဒီး ပှၤနဆိကမိၣ်ထီၣ်ဝဲဒၣ်တၢ်, ကဲ အအံၤဒုးဘၣ်ပိာ်လီၤတဲဝဲ, ဘၣ်ဃးလၢဘီၣ်သိၣ်တဒု ပကဟံးဒၣ်ဘ့ၣ် ပကဟံးဒၣ်မဲတဲဝဲ, ပကဟံး ပကအီၣ်ဒၣ်ညါ ပှၤမ့မ့ၢ်လၢဖါထီၣ်တံၢ်အီၤတၢ်တဲ ဘၣ်ဃးလၢဘီၣ်သိၣ်တဒု တဲဝဲနဟံးတသ့ဘၣ် တဲဝဲဖါတံၢ်တဝီသးပှၢ်, နဘၣ်လီၤတဲဝဲဟံးတသ့, ဘီၣ်သိၣ်တဒု တမ့ၢ်ဘီၣ်သိၣ်ယိယိဘၣ် တဲဝဲ ဘီၣ်သိၣ်လၢအိၣ်ဒီးတၢ်အူ, ဘီၣ်သိၣ်လၢအဝံအနါ တဲဝဲ တၢ်ဘီၣ်သိၣ်လၢအစိကမီၤအိၣ်တဲဝဲ, အအံၤတဲဝဲ နအီၣ်ဒီးနအီၣ်တသ့ဘၣ်တဲဝဲ နဟံးအဘ့ၣ်ကွံာ်အါဒီးတဲဝဲ နဟံးတသ့ဘၣ် အိၣ်တၢ်တမံၤလၢတဲဝဲ အကစၢ်အိၣ်အိၣ်န့ၣ် အကစၢ်ကလီၤမၢ်လီၤတဲဝဲ, ဒီးတဲဝဲအိၣ်လီၤမၢ်န့ၢ်ဝဲလဲၣ်နၤ တဲဝဲဖါတံၢ်, ဟ့, တဲဝဲဖိဒိၣ်ထီၣ်တံၢ်, ဒီးမ့ၢ်တန့ၢ်ဝဲဒီး တဲဝဲယကမၤကွၢ်ပၠးနၤဒီးနီၤ ဖဲန့ၣ်ဆၢကတီၢ်န့ၣ် ဝဲထုးထီၣ်ဝဲဒ်သိးလၢ နတဲ တၢ်အူတၢ်ပီဒ်သိးလၢအပၢ်ဟ့ၣ်ယုၢ်ဟ့ၣ်သးန့ၣ်နီၤ ဝဲထုးထီၣ်ဝဲဒ်သိးလၢတၢ်ကမူၣ်တဘိနီၤ ဝဲဘှဲၣ်လီၤဝဲဒၣ်လၢနတဲဘီၣ်သိၣ်တဒုနၤလိၤန့ၣ်နီၤ အိၣ်တကၠိဖိန့ၣ် ဘီၣ်သိၣ်တဒု ဝဲကသုဒီးကသုဒီး ခုၣ်ဒီးခုၣ်ဒီးခုၣ်ဒီး ဒီးလီၤမၢ်ဝဲလၢာ်, တုၤလၢလီၤမၢ်ဝဲလၢာ်တဘျီညါန့ၣ် အိၣ်တ့ၢ်ဝဲဖဲ အလီၢ်တလီၢ်န့ၣ်ဒီး ကဲထီၣ်ဝဲနတဲလၢဖးဆါန့ၣ်ခဲလၢာ်န့ၣ်နီၤ ပှၤဖဲန့ၣ်ဆၢကတီၢ်န့ၣ်နီၤ ဖါတံၢ်တဝီသးပှၢ်န့ၣ် ကွၢ်လီၤဝဲဒ်ဖုး ဘၣ်ညီအသးဒီးဖိဒိၣ် ဒီးတဲဝဲ အမၤသးသ့ဒ်လဲၣ်နၤ တဲဝဲဒၣ်, ဒီးယတဲနၤလံ တဲဝဲဖါတံၢ်, ဘၣ်ဃးလၢနီၤ ဘီၣ်သိၣ်န့ၣ် မ့မ့ၢ်လၢ အဝံအနါန့ၣ် အစိကမီၤအိၣ်န့ၣ်နီၤ နမၤဘၣ်ယၤန့ၣ်ကိးဒုလီၤ, မ့မ့ၢ်ဘီၣ်သိၣ်ယိယိန့ၣ် နမၤယၤန့ၣ် အတဘၣ်နီတမံၤဘၣ် တဲဝဲ, အိ တဲဝဲမ့ၢ်ဧါ, မ့ၢ်ဝဲ တဲဝဲ, တၢ်လၢနၤဒီးယမ့ၢ်တဲနၤန့ၣ် တနာ်ယၤနီတဘျီ, ကဲ အအံၤဒုး ပမၤယံာ်မၤနီၢ်လၢၤဘၣ် တဲဝဲ ပဟဲမံလၢပှၢ်ပူၤဒုးန့ၣ် ညီခံသီလံ တဲဝဲ, ပကဘၣ်က့ၤထီၣ်လီၤ တဲဝဲ ဘၣ်ဃးလၢဘီၣ်သိၣ်တဒုဒီး ပမၤသံအီၤဒုးဝံၤလံ တဲဝဲ, ဒီးမ့ၢ်က့ၤတက့ၢ်ယၤနီၤ ဖဲန့ၣ်ဆၢကတီၢ်န့ၣ် ဝဲပျးထီၣ်လိာ်သးခံ ခံဂၤသၢဂၤန့ၣ် ဒီးဒူဖိတဝီဖိန့ၣ်ဒီး ပဟးက့ၤဝဲန့ၣ်, ဟးက့ၤ ဟးက့ၤ ဟးက့ၤဒီးတုၤဝဲလၢအဒၢးန့ၣ်, တုၤလၢအဒၢးတဘျီညါဒီးက့ၤဝဲလၢတဂၤလၢကစၢ်ဟံၣ်န့ၣ်နီၤ ဒ်သိးလၢနတဲတဝီသးပှၢ်န့ၣ် က့ၤလၢအဟံၣ်တုၤတဘျီညါန့ၣ်ဒီး, ဝါ, အအံၤဒုးတဲဝဲလီၤခုၣ်လီၤကဘၣ်ညီတစဲးဖိ, သးဒုးဘၣ်ဃးလၢသးတၢ်လိၣ်တၢ်တဲဒုးအိၣ်ညီဒီး ဖးထီၣ်တံၢ်တစဲးဖိတဲဝဲ, ဘၣ်ဒီးယကဘၣ်လဲၤဟးညီလၢအအိၣ်ဒံးတဲဝဲ, ဖဲန့ၣ်ဆၢကတီၢ်န့ၣ် ဝဲက့ၤတုၤအိၣ်တကၠိဖိန့ၣ် ဝဲဟဲလီၤနၤ ဝဲဟဲလၢနတဲဖးထီၣ်တံၢ်လီၤ, ဝဲဟဲဟဲတုၤတဘျီညါကိး, အိ ဖိဒိၣ်ထီၣ်တံၢ် အၢ ဖိဒိၣ်ထီၣ်တံၢ်, ဟၢ ဒီးဘၣ်လီၤတဲဝဲဖါတံၢ်, အဟး တဲဝဲယဟဲလၢနအိၣ်ဒီး ယတၢ်လိၣ်တၢ်ထါအိၣ်တမံၤနီၤ, ဝဲဟဲထီၣ်တုၤဒီး ဝဲထံၣ်ဝဲဒ်သိးလၢနတဲနီၢ်ပျၢ်ဖီန့ၣ်နီၤ ထံၣ်ညါန့ၣ်ဒီး ကဲဝဲပှၤပိာ်မုၣ်တဂၤယဲလီၤနီၤ လၢဒိၣ်တၢ်ဂ့ၤဂ့ၤဝါသံလီၤနီၤ, ထံၣ်ညါန့ၣ်ဒီး ပှၤနတဲဖါတံၢ်တဝီသးပှၢ်ထံၣ်လီၤ အ့ ဒီးတဲဝဲဖိဒိၣ်ထီၣ်တံၢ်, ဒီးလဲၤန့ၢ်ဒီးပှၤပိာ်မုၣ်တဂၤဖဲလဲၣ်နၤတဲဝဲ, ဒီးပှၤပိာ်မုၣ်တဂၤဒီး ပျၢ်မၢနခံကိးမုၢ်နံၤမးတဲဝဲ လဲၤမၢတၢ်တနၤတပူၤဃီမးတဲဝဲ, နတသ့ၣ်ညါနီတဘျီဒံးဧါ, ဒီးတဲဝဲသ့ၣ်ညါဝဲလဲၣ်တဲဝဲ ဒီးအလဲၤခိးမခါမၢ တဲဘီၣ်သိၣ်ဒီးပှၤတလိၣ်ဃီဒီးတဲဝဲ, ဒီးအပိာ်ခွါတမ့ၢ်အီၤ ဆိကမိၣ်တရၣ်န့ၣ်, တမ့ၢ်ဘၣ်, အံၤနဖိဒိၣ်မုၣ်တဂၤအံၤလီၤ တဲဝဲအံၤ, အမံၤန့ၣ်နီၢ်ပျၢ်ဖီတဲဝဲ, အိ တဲဝဲသးဖိဒိၣ်မုၣ်တဂၤအံၤလီၤနီၤ, အ့ ကစၢ်ဧၢ တဲဝဲ လီၤဝဲ, ပှၤပိာ်မုၣ်ဒူသံကိးသံယါဒီး တထံၣ်ဘၣ်နီတဘျီတဲဝဲ, အ့ ဒီးဖိဒိၣ်မုၣ်တဲဝဲ, ပှၤနၤရၤဒီး နဖးဒူဖးကိးညါမးတဲဝဲ အ့ တဘၣ်နီတမံၤဘၣ်တဲဝဲဖါတံၢ်ဧၢ, အအံၤဒုးတဲဝဲတၢ်လၢဖးထီးတံၢ်န့ၣ်, လၢပထံၣ်လိာ်သးသီသီန့ၣ်လံ တဲဝဲ ပကွၢ်လိာ်သးဒီးဘၣ်မဲာ်ဘၣ်နါလိာ်သးတဲဝဲ, အအံၤဒီးပဆိကမိၣ်သးလၢဘၣ်ဃးလၢဘီၣ်သိၣ်တဒုဒီး ပမၤသံအီၤဒုးဝံၤလံနီၤ, ပမၤသံအီၤဝံၤတဘျီညါန့ၣ်ဒီး ပတၢ်ဖံးတၢ်မၤဒုးစ့လံတဲဝဲ ပဆိကမိၣ်သးလၢပခံဂၤဒီး ပကအိၣ်ဃုာ်လိာ်သးလီၤတဲဝဲဖါတံၢ်ဧၢ, ဒီးလိၣ်ဝဲလဲၣ်တဲဝဲ မ့ၢ်အိၣ်ဃုာ်ဒီးဘၣ်ဃးလၢ တၢ်အီၣ်တၢ်အီန့ၣ် ဖါတံၢ်ကထုးခဲလၢာ်လီၤ တဲဝဲတလိၣ်ဘၣ်တဲဝဲဖိဒိၣ်, ဘၣ်ဃးလၢကျိၣ်ဖိစ့ဖိန့ၣ်အံၤ လၢသုမၤသံဘီၣ်သိၣ်တဒုန့ၣ် ဖါတံၢ်န့ၣ်ကဟ့ၣ်သုလၢ ကွၢ်လၢသုဘၣ်သူၣ်ဘၣ်သးလီၤတဲဝဲ, တဘၣ်နီတမံၤဘၣ်တဲဝဲဖါတံၢ်ဧၢ ပဆိကမိၣ်သးဒီး ပဆိကမိၣ်သး ပဟးက့ၤအိၣ်ဖဲခံသီသၢသီဒီး ဘၣ်ဒီးပကတ့ဃုာ်သးလီၤတဲဝဲ, ဒီးမ့ၢ်တ့တတ့ယၤ မ့ၢ်တ့ ဒ်သိးဖါတံၢ်တဲလီၤ ဖါတံၢ်ကမၤစၢၤနၤခဲလၢာ်လီၤတဲဝဲ, ဖဲန့ၣ်ဆၢကတီၢ်ဝဲတဲလိာ်သးဒီးသဝီသးပှၢ်ဝံၤတဘျီညါန့ၣ်ဝဲန့ၣ်နီၤ ဝဲဟးက့ၤဝဲန့ၣ် ဒ်သိးလၢသဝီသးပှၢ်န့ၣ် ဝဲဟးက့ၤက့ၤတုၤလီၤဒီးတဘျီညါန့ၣ် ဝဲကိးအိၣ်ဖှိၣ်တဒါလံနီၤ ဝဲကိး, ကဲဒူဖိတဝီဖိဧၢ တခါကန့ၣ်ဒုးဟဲအိၣ်ဖှိၣ်အီၤတဲဝဲ, ဘၣ်ဃးလၢယကတဲဒၣ်ဒုး အလီၤတိၢ်လီၤဆီဒုးအိၣ်တစဲးဖိနၤ, တကၠိဖိဒူဖိတဝီဖိဟဲလံနီၤ ဒူဖိတဝီဖိဟဲတုၤဘျီညါန့ၣ် ကဲ အအံၤဒုး ဘၣ်ဃးလၢဘီၣ်သိၣ်တဒုဒုး ပမၤသံအီၤဝံၤလံနီၤ အအံၤဒုး တၢ်ဂ့ၢ်တၢ်ကျိၤဒုး အိၣ်ဒ့တမံၤလံတဲဝဲ, ဒီးအိၣ်တ့ၢ်က့ၤမနုၤဒုးလဲၣ်နၤတဲဝဲ ဖါတံၢ်တဝီသးပှၢ်, လၢမိၤဆိဖးထီးတံၢ်န့ၣ် သုသ့ၣ်ညါမ့ၢ်ဧါတဲဝဲ, ဒီးသ့ၣ်ညါဝဲတဲဝဲ ပခွါဖးထီးတံၢ်န့ၣ်, ဘၣ်ဃးလၢနီၤ အလဲၤခးဘီၣ်သိၣ်န့ၣ်ဒီး အလဲၤခးဘီၣ်သိၣ်န့ၣ် အလဲၤတၢ်တၢ်န့ၣ် တမ့ၢ်အပိာ်ခွါဘၣ်အီၤတဲဝဲ ပှၤန့ၣ်ကဲပိာ်မုၣ် လီၢ်ဝဲပှၤခံဂၤန့ၣ်နီၤ ကွၢ်ဘၣ်မဲာ်လိာ်သးန့ၣ် ဖးယံာ်လံဒီးတဲဝဲတသ့ၣ်ညါတဲဝဲ, လၢအမၤသံဘီၣ်သိၣ်တဒုဝံၤမး အဝဲဟးက့ၤတဲဝဲပခံဂၤဒီး တဲဝဲကအိၣ်ဃုာ်လိာ်သးလီၤ. အအံၤဒုး ဒူဖိတဝီဖိလၢမ့ၢ်အဲၣ်ဒိးမၤစၢၤအီၤမ့ၢ်ဂ့ၤ, မ့ၢ်သူၣ်အိၣ်သးအိၣ်အီၤန့ၣ် ကဲဝဲဒၣ်သုမၤစၢၤအီၤသ့လီၤ တဲဝဲ ဘၣ်တၢ်နီတမံၤဘၣ်. အါ တဲဝဲ မ့ၢ်ဘၣ်မၤစၢၤဒုးမၤစၢၤသ့ဝဲဒီး တဲဝဲ လိၣ်ဝဲလဲၣ်နၤ တဲဝဲ, မ့ၢ်ဘၣ်ဒုးတ့ဒုးဖျီဒီး အါ တၢ်ဂ့ၢ်ကီအိၣ်ဝဲလဲၣ် ပမၤစၢၤအီၤသ့ဒၣ်တၢ်လီၤ. ပှၤဖဲန့ၣ် ဒ်သိးလၢနတဲဒူဖိတဝီဖိန့ၣ်နီၤ စူးဖှိၣ်ထီၣ်လိာ်သးဘၣ်ဃးလၢကျိၣ်ဖိစ့ဖိ တဂၤတဆံ တဂၤတဘး တဂၤတပီအံၤနီၤ စူးစူးဖဲန့ၣ်န့ၣ် တၢ်ဂၤအါဘျီဒုးတၢ်န့ၢ်အါဒၣ်ယဲနီၤ တုၤလၢန့ၢ်အါတဘျီညါမး ပှၤသဝီသးပှၢ်န့ၣ် ဘၣ်ဃးလၢဝဲထုးဘၣ်ဃးလၢတၢ်အီၣ်တၢ်အီတပၤမးဝဲန့ၣ် တထံၣ်ညါန့ၣ်ဒုးနီၤ ပှၤနီၤ ဝဲလဲၤတဲဝဲ တဲဒ်သိးလၢနတဲဖးထီးတံၢ်လံ ကဲဖိဒိၣ်ဧၢ, နတဲမးနကစးထီၣ်နတၢ်ဖံးတၢ်မၤလီၤတမ့ၢ်ဧါ. ပဆိကမိၣ်ခဲမုၢ်ဆ့ၣ်ဒုးနီၤ ပကစးထီၣ်လီၤ. ဘၣ်ဃးလၢနီၤ ဒူဖိတဝီဖိဒုး ပှၤသူၣ်အိၣ်နၤသးအိၣ်နၤဒီး ဒီဒူၣ်ဒီထၢညါတဲဝဲ, ဟ့ၣ်လီၤပာ်ကျိၣ်ဖိစ့ဖိလၢယအိၣ်န့ၣ် လၢ နတ့နဖျီသးမ့ၢ်ဝံၤမ့ၢ်စ့မးဒီး ယကဟ့ၣ်လီၤက့ၤနၤ တဲဝဲ. န့ၣ်လီၤတဘၣ်နီတမံၤဘၣ်. ပှၤတဲမုၢ်ဟါလီၤဒီး ပှၤလၢသဝီသးပှၢ်ဟံၣ်န့ၣ် ပှၤတ့အီၤ ပှၤဖီအီၤနီၤ ပှၤမၤဝဲ မ့ၢ်ထီးညၣ်ဆီညၣ်ကျီညၣ်ဒီး မၤပာ်ဝဲဒၣ်လၢတဲကကနးနးယဲလီၤနီၤ. ဒ်သိးလၢတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ ပှၤတ့ဃုာ်ဖျီဃုာ်ဝဲနတဲဖးထီးတံၢ်ဒီးနီၢ်ပျၢ်ဖီန့ၣ်နီၤ, ပှၤခံဂၤန့ၣ်ဒုး အဝၤကဲမိၤဆိနီၤ အမါကဲမိၤဆိနီၤ, ပှၤတ့ဃုာ်ဖျီဃုာ်ဝဲဒၣ်ဝံၤတဘျီညါနီၤ ပှၤအီၣ်ပှၤအီဒၣ်န့ၣ်နီၤ ဒူဖိတဝီဖိန့ၣ်ဒုး ပှၤသူၣ်ခုသးခုက့ၤ သူၣ်ခုသးခုက့ၤဝဲဒၣ်ယဲနီၤ. သ့ၣ်ညါဒၣ်လၢမၤသံဘီၣ်သိၣ်တဒုဝံၤတဘျီညါန့ၣ် မ့မ့ၢ်လၢနတဲ ဖးထီးတံၢ်န့ၣ် သဝီသးပှၢ်န့ၣ် လဲၤဟ့ၣ်က့ၤဝဲဒၣ်ကျိၣ်ဖိစ့ဖိလၢနီၤ ပှၤမၤစၢၤအီၤသ့ၣ်တဖၣ်န့ၣ် ဒ်သိးလၢသဝီသးပှၢ်ဒီးတဲဝဲဒၣ် ပှၤဖိဒိၣ်ထီးတံၢ်ဧၢ, ဘၣ်ဃးလၢနီၤ ပှၤကဲသဝီသးပှၢ်ဒီးဘၣ်ဒီးဖါတံၢ်ဒီး သးပှၢ်ထီၣ်ဖးဒိၣ်လံ, အအံၤဒီးဖါတံၢ်ဒုးမၤတကဲမၤတကီလၢၤဘၣ်. လၢနၤန့ၣ်ဖါတံၢ်န့ၣ် ကပာ်ထီၣ်က့ၤနၤဒ်သိးလၢသဝီသးပှၢ်န့ၣ်တဲဝဲ, အိၣ်ကွၢ်ဆွဲက့ၤဒူဖိတဝီဖိတဲဝဲ မ့မ့ၢ်လၢနၤဒီးမၤသးနတၢ်သ့တၢ်ဘၣ်ဒီးအိၣ်ယဲ, လၢမိၤဆိတပၤဒီးနတၢ်လဲၤခီဖျိဒီးအိၣ်ယဲတဲဝဲ, အအံၤဒုးဖါတံၢ်ဒုးနီၤ တကဲညီသဝီသးပှၢ်လၢၤဘၣ်နီၤ, ဖါတံၢ်ဒုးကပာ်ထီၣ်က့ၤလၢနၤလီၤတဲဝဲ. ဖဲန့ၣ်ဆၢကတီၢ်တဲဝံၤဒီးပှၤပာ်တၢ်က့ၤဝဲနတဲမိၤဆိဖးထီးတံၢ်န့ၣ်နီၤ ကဲထီၣ်က့ၤဝဲလၢသဝီသးပှၢ်န့ၣ်လီၤ. ဘၣ်ဃးလၢနီၤ သဝီဖဲန့ၣ်ဒုး ပှၤပာ်က့ၤဝဲလၢဖးထီးတံၢ်န့ၣ်ဒုးဒိၣ်ကတၢၢ်လီၤနီၤ. တဲဖါထီးတံၢ်န့ၣ်ဒီး အဲၣ်ဘၣ်က့ၤဝဲဒၣ်ဒီးနတဲ နီၢ်ပျၢ်ဖီန့ၣ်နီၤ မၤသံဝဲဘီၣ်သိၣ်လၢအီၣ်ပှၤကညီတဒု အဂ့ၢ်အကျိၤနီၤ ကတၢၢ်ဝဲဖဲလီၤနီၤ. ပသးခုစံးဘျုးဘၣ်က့ၤနီၤ မုၢ်ဂၢ်ဖါတံၢ် ဖံဖံဖုဖုလၢဟဲကနၣ်စၢၤပတၢ်လၢပျၢၤသ့ၣ်တဖၣ် လၢလဲၤဟ့ၣ်ဂံၢ်ဟ့ၣ်ဘါစၢၤပှၤသ့ၣ်တဖၣ်နီၤ. သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကလဲၣ်ကလီၤဒီး သုဟဲကွဲးလီၤန့ၢ်ပှၤလၢ comment ဒီး ပကဟဲတဲဘၣ်ဝံၤသု. မ့မ့ၢ်လၢနတဲဖါထီးတံၢ်ဒီးနီၢ်ပျၢ်ဖီဒီး အဂ့ၢ်အကျိၤဒီးကတၢၢ်ဝဲဖဲလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤဆၢဝါဘၣ်သုလီၤနီၤ. တၢ်ဘျုး.